အၤမ့ၣ်. ခဲအံၤဖံးလီၤတၢ်ဆၢကတီၢ်လၢသရၣ်ဒိၣ်စုပူၤနီၤ. မ့ၢ်, မ့ၢ်, မ့ၢ်. ဟါလၢအဂ့ၤကိးဂၤဒဲးလီၤနီၤ. စံးဘျုးက့ၤကစၢ်ယွၤလၢ ပန့ၢ်ဘၣ်ကဒီးတၢ်ခွဲးတၢ်ယာ်နီၤ လၢပကဟ့ၣ်ခီဟ့ၣ်နီၤလီၤပသးနီၤ. တမ့ၢ်တၢ်သိၣ်လိဘၣ်ဒီးပသ့ၣ်ညါ ဒ်ပမ့ၢ်ခရံာ်ဖိလံၤပျဲၢ်ဘီၣ်အသိးဒီး ပမ့ၢ်စ့ၢ်ကီး တၢ်အိၣ်ဖှိၣ်သ့ၣ်တဖၣ် ဘၣ်တၢ်သူၣ်ထီၣ်ဒီး အိၣ်ဒီးတၢ်အိၣ်ဖှိၣ်ခိၣ်နၢ် အိၣ်ဒီးတၢ်အိၣ်ဖှိၣ်ဖိ. အဃိန့ၣ် လၢတၢ်အိၣ်ဖှိၣ်တဖုဘၣ်တဖုအပူၤ တၢ်အိၣ်ဖှိၣ်ဖိကိးဒ်နီၢ်ဂၤဒဲး ပှၤကိးဂၤဒဲးန့ၣ် အိၣ်ဒီးမူဒါလီၤ. ဒ်ပမ့ၢ်ပှၤမၤသကိးတၢ်အသိးန့ၣ် မဟါကတဘျီန့ၣ် ပတဲဘၣ်ဃးဒီးတၢ်ဂ့ၢ်ဃုခါမးလၢ အဝဲဒၣ်သရၣ်တဂၤအံၤကွဲးပာ်ဖျါဝဲန့ၣ် ခီပညီတၢ်မ့ၢ်ဝဲဒၣ်တၢ်အိၣ်ဖှိၣ်ဖိနီၤ တၢ် church member န့ၣ် တၢ်ဂ့ၢ်အိၣ်ဝဲဒၣ်ဃုခါလၢ ကမ့ၢ်ဝဲဒၣ် ယကမ့ၢ်တၢ်အိၣ်ဖှိၣ်ဖိလၢအဟူးအဂဲၤ လၢတၢ်အိၣ်ဖှိၣ်အပူၤ, ဒီးကမ့ၢ်တၢ်အိၣ်ဖှိၣ်ဖိလၢအဃူအဖိးဒီးမၤဃူမၤဖိးတၢ်, ဒီးကမ့ၢ်တၢ်အိၣ်ဖှိၣ်ဖိလၢ ယသုတဃုထဲယတၢ်ဘၣ်သးတဂ့ၤ လၢတၢ်အိၣ်ဖှိၣ်ပူၤန့ၣ်, ထဲယတၢ်ဘၣ်သးယတၢ်မိၣ်န့ၢ်သးလီတဂ့ၤ ဒီးလွံၢ်ခါတခါန့ၣ် ယကဘါထုကဖၣ်လၢတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်အဂီၢ်, ယဲၢ်ခါတခါန့ၣ် ယကဆှၢဝဲဒၣ်ယဟံၣ်ဖိဃီဖိဒ်သိးဒီးကမ့ၢ်ဝဲဒၣ် တၢ်အိၣ်ဖှိၣ်ဖိလၢအအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ လၢနီၢ်ခိနီၢ်သး, ဒီးဃုခါတခါန့ၣ် ယကမၤထူးထီၣ်တီၤထီၣ်ယတၢ်အိၣ်ဖှိၣ်လၢတၢ်ဟ့ၣ်န့ၣ်လီၤ. ပတဲအီၤဒုးဝံၤလွံၢ်ခါ သၢခါလံနီၤ, နာ်က့န့ၣ် တဟါညါအံၤ ပကတဲက့ၤအီၤ လွံၢ်တုၤလၢနီၣ်ဂံၢ်ဃုန့ၣ်, တဲဒၣ်ယတပျဲယတၢ်အိၣ်ဖှိၣ်မ့ၢ်ထဲတၢ်ဘၣ်ယသးဘၣ်, မၤဒ်ယတၢ်ဘၣ်သးအသိး ခီပညီယတပျဲလၢကမ့ၢ်ဒ်ယတၢ်ဘၣ်သးအသိးဘၣ်. တဘျီတခီၣ်န့ၣ် အါစုအါဘျီန့ၣ် ပအဲၣ်ဒိးလၢပှၤကမၤပတၢ်ဘၣ်သးလီၤ လၢတၢ်အိၣ်ဖှိၣ်ပူၤန့ၣ်, လူၤထွဲဒ်ပတၢ်ဆိကမိၣ်အသိးလီၤ. တၢ်လၢပဘၣ်သ့ၣ်ညါတခီန့ၣ် တၢ်အိၣ်ဖှိၣ်ဖိန့ၣ် တမ့ၢ်ထဲယၤတဂၤဘၣ်. မ့ၢ်ဝဲဒၣ်ပှၤစူၢ်က့ၤနာ်က့ၤခရံာ်အါဂၤ, တၢ်အိၣ်ဖှိၣ် ပှၤစူၢ်က့ၤနာ်က့ၤခရံာ်အါဂၤပာ်ဖှိၣ်ထီၣ်အသး လၢတၢ်အိၣ်ဖှိၣ်အပူၤ, ဒီးတၢ်အိၣ်ဖှိၣ်န့ၣ် မ့ၢ်ဝဲဒၣ်ခရံာ်အတၢ်အိၣ်ဖှိၣ်အဃိန့ၣ် ကဘၣ်မၤဒ်ခရံာ်အတၢ်ဘၣ်သးအသိးန့ၣ်လီၤ. ပဝဲတနီၤဒုးပကလဲၤခီဖျိဘၣ်နီၤ, ပဝဲတနီၤဒုးပတသ့ၣ်ညါဘၣ် လၢတၢ်အိၣ်ဖှိၣ်အပူၤန့ၣ်, အခီပညီစံးတၢ်လၢ ယတပျဲ ယတၢ်အိၣ်ဖှိၣ်မ့ၢ်ထဲတၢ်ဘၣ်ယသးဘၣ် စံးတၢ်န့ၣ် ခီပညီတၢ်ရဲၣ်တၢ်ကျဲၤတၢ်ဖံးတၢ်မၤသ့ၣ်တဖၣ်န့ၣ် တဘၣ်မ့ၢ်ထဲယၤတဂၤအံၤတၢ်ဆိကမိၣ်, ယၤတဂၤယဘၣ်ဘၣ်. ခီပညီ ပကဘၣ်ထိၣ်သတြီၤလီၤပသးယၤခီယၤခီ, ပကဘၣ်ကွၢ် ပှၤကိးဂၤဒဲးအတၢ်ဘၣ်သး အဃိန့ၣ် ခီဖျိလၢယမ့ၢ်တၢ်အိၣ်ဖှိၣ်ဖိနီၤ, ယသးပှၢ်ယမၤတၢ်ဖဲအံၤယံာ်လံအဃိန့ၣ် ပှၤကဘၣ်လူၤထွဲပိာ်ထွဲဒ် ယတၢ်ဘၣ်သးယတၢ်နဲၣ်ကျဲ ကန့ၣ်န့ၣ် တမ့ၢ်တၢ်လၢအဘၣ်တခါဘၣ်. အဃိန့ၣ် ပကဘၣ်ပာ်သူၣ်ပာ်သး, အဝဲမ့ၢ်တၢ်တခါလၢအဒုးသ့ၣ်နီၣ်ထီၣ်က့ၤပှၤလီၤ. အဃိန့ၣ် ပဘၣ်သ့ၣ်ညါလၢတၢ်အိၣ်ဖှိၣ်ဖိန့ၣ် တအိၣ်ထဲယၤတဂၤဘၣ်အဃိန့ၣ် ပှၤဂၤအိၣ်စ့ၢ်ကီးဝဲ, ပှၤဂၤနာ်က့အတၢ်ဘၣ်သးကအိၣ်လီၤ. နာ်သက့န့ၣ် ဒ်သိးဒီးတၢ်ဃူတၢ်ဖိးတၢ်ဘၣ်လီၢ်ဘၣ်စးကအိၣ်အဂီၢ်တခီန့ၣ် တဘျီဘျီဒုးယကဘၣ်, တဘျီဘျီဒုးယကကမၣ်လီၤ. ဘၣ်ဆၣ်သနာ်က့န့ၣ် တဘၣ်မ့ၢ်ထဲယဘၣ်ထီဘိတဂ့ၤ, ပှၤဂၤနာ်က့အဘၣ်ဝဲလီၤ. အဃိန့ၣ် ပကဘၣ်ထိၣ်ဃူထိၣ်ဖိးပသးလီၤ. တၢ်အဒိၣ်ကတၢၢ်ခီန့ၣ် တၢ်အိၣ်ဖှိၣ်န့ၣ် ပဘၣ်သ့ၣ်ညါလၢ တမ့ၢ်ပတၢ်အိၣ်ဖှိၣ်ဘၣ်, မ့ၢ်ဝဲဒၣ်ခရံာ်အတၢ်အိၣ်ဖှိၣ်အဃိန့ၣ် ပကဘၣ်မၤဒ်ခရံာ်အတၢ်ဘၣ်သးအသိးန့ၣ်လီၤ. အဃိန့ၣ် တၢ်ခရံာ်အတၢ်ဘၣ်သးမ့ၢ်တၢ်မနုၤလဲၣ်. ကစၢ်ခရံာ်မၤလိာ်တ့ၢ်ဝဲဒီး အိၣ်မူပာ်ဖျါထီၣ်တ့ၢ်ဝဲတၢ်ဒိတၢ်တဲာ်န့ၣ် တၢ်တထံၣ်န့ၣ် အိၣ်ဒီးတၢ်ခ့တၢ်ပှၤအတၢ်ပာ်သး, ကစၢ်ယ့ၣ်ၡူးခရံာ်န့ၣ် မ့မ့ၢ်ယွၤဘၣ်ဆၣ်သနာ်က့န့ၣ် ဟဲလီၤလၢဟီၣ်ခိၣ်ချၢန့ၣ် အဝဲဒၣ်တဲဝဲဒၣ် ယတဟဲဒ်သိးဒီးတၢ်ကမၤယၤလၢတၢ်ခ့တၢ်ပှၤအဂီၢ်ဘၣ်. မ့မ့ၢ်တခီ ယဟဲဒ်သိးဒီးယကမၤတၢ်ခ့တၢ်ပှၤအတၢ်မၤအဂီၢ်လီၤ. ကစၢ်ခရံာ်တဟဲဒ်သိးဒီးပှၤကမၤအီၤလၢတၢ်ခ့တၢ်ပှၤအဂီၢ်ဘၣ်. မ့မ့ၢ်တခီဟဲဆီၣ်လီၤအသး, မ့မ့ၢ်ယွၤဘၣ်ဆၣ်သနာ်က့န့ၣ် ဟံးန့ၢ်ဟီၣ်ခိၣ်ဖိက့ၢ်ဂီၤဆီၣ်လီၤအသး, အိၣ်ဒီးတၢ်ပာ်သးလၢမ့ၢ်ဝဲဒၣ်တၢ်ခ့တၢ်ပှၤအသးန့ၣ်လီၤ. အဃိန့ၣ် လံာ်စီဆှံအပူၤန့ၣ် တၢ်ခ့တၢ်ပှၤ မ့ၢ်တၢ်လၢအရ့ဒိၣ်ဝဲလီၤ. Servant, တၢ်ခ့တၢ်ပှၤမ့ၢ်တၢ်လၢအရ့ဒိၣ်ဝဲလီၤ. တၢ်ခ့တၢ်ပှၤအတၢ်ပာ်သူၣ်ပာ်သးန့ၣ် အဝဲဒၣ်ပာ်ပှၤဂၤဂ့ၤန့ၢ်အနီၢ်ကစၢ်ဒၣ်ဝဲလီၤ. ခီပညီဟ့ၣ်ပှၤဂၤအလီၢ်လၢညါ, ဦးစားပေးဝဲဒၣ်ပှၤဂုၤပှၤဂၤသ့ၣ်တဖၣ်လၢညါ, မ့မ့ၢ်ဒီးအဝဲဒၣ်မၤဆိန့ၢ်တၢ်လၢပှၤဂၤအဂီၢ်, အဝဲမ့ၢ်ဝဲဒၣ် တၢ်ခ့တၢ်ပှၤအတၢ်ပာ်သူၣ်ပာ်သး, ဒီးကစၢ်ခရံာ်မၤဝဲ ဒီးအဲၣ်ဒိးစ့ၢ်ကီးဝဲဒၣ်လၢ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တၢ်အိၣ်ဖှိၣ်ဖိသ့ၣ်တဖၣ် မၤထွဲဝဲဒၣ်န့ၣ်လီၤ. လၢတၢ်အိၣ်ဖှိၣ်အပူၤန့ၣ် တၢ်လၢအဘၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ကအိၣ်ဝဲအါမးနီၤ. တၢ်အိၣ်ဖှိၣ်မ့ၢ်ဒိၣ်ဒီးတၢ်ဂ့ၢ်ကအိၣ်ဝဲဒၣ်အါ, အါတက့ၢ်န့ၣ် ပှၤမၤဝဲဒၣ် research ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤတခီန့ၣ် ပကကွၢ်အဒိ တနီၤဒုးကဘၣ်လိာ်အသးဒီးပှၤ တနီၤဒုးကလီၤဆီလိာ်အသးကအိၣ်ဝဲဒၣ် လၢတၢ်အိၣ်ဖှိၣ်အပူၤန့ၣ် ပဘၣ်အိၣ်ဒီးတၢ်ခ့တၢ်ပှၤအတၢ်ပာ်သူၣ်ပာ်သး, ပဘၣ်အိၣ်ဒီးတၢ်ပာ်သးလၢ တၢ်ပာ်သးလဲၤလဲၤ လၢတၢ်ပာ်သးလၢပှၤဂၤန့ၣ် ပဘၣ်ပာ်ပှၤဂၤဂ့ၤန့ၢ်ပနီၢ်ကစၢ်. တၢ်ဂ့ၢ်တၢတထံၣ်န့ၣ် လၢတၢ်ဘူၣ်တၢ်ဘါ အတၢ်ဘၣ်ဂံာ်ဂူာ်, ခီပညီလၢပပာ်ဖှိၣ်ထီၣ်သးပှၤအါဂၤ ပဘူၣ်ထီၣ်ဘါထီၣ်ကစၢ်ယွၤ, ပစံးလၢပလဲၤဘါယွၤလီၤ. ပဘါယွၤန့ၣ် ပဘါယွၤဟဲပာ်ဖှိၣ်ထီၣ်သးလၢတၢ်ဘူၣ်တၢ်ဘါလီၤ. နာ်သက့န့ၣ် ဒ်ပမ့ၢ်ပှၤစူၢ်က့ၤနာ်က့ၤခရံာ်ဖိကိးဂၤဒဲး တၢ်အိၣ်ဖှိၣ်ဖိကိးဂၤဒဲးလီၤ. ဘၣ်ဆၣ်သနာ်က့န့ၣ် တၢ်ဘၣ်ဂံာ်ဂူာ်အိၣ်ဝဲဒၣ်လီၤ. ခီပညီအဒိန့ၣ် လိၣ်ဘၣ်တၢ်ဆီတလဲဒ်အံၤဒ်နုၤ, လၢတၢ်ဘူၣ်တၢ်ဘါအ program န့ၣ် ကဘၣ်ဆီတလဲသးဒ်အံၤ, ကဘၣ်မၤအီၤဒ်အံၤ, ကဘၣ်မၤအီၤဒ်န့ၣ်, တနီၤကတဲဝဲထီတလၢ, တနီၤကတဲဖုၣ်တလၢ, တနီၤန့ၣ် ကတဲတၢ်ဘိးဘၣ်သ့ၣ်ညါန့ၣ် အါတလၢအဒိမး ကန့ၣ်မ့ၢ်. အဃိန့ၣ် တၢ်ဘၣ်ဂံာ်ဂူာ်လၢတၢ်ဘူၣ်တၢ်ဘါအဆၢကတီၢ်ဒ်အံၤန့ၣ် ပကဘၣ် ပကမၤအီၤဒ်လဲၣ်. ခီပညီ ကအိၣ်လီၤလၢပသိးပကျါတနီၤန့ၣ် ကအိၣ်ဝဲ ဘၣ်သ့ၣ်သ့ၣ်တနီၤန့ၣ် တအိၣ်ဝဲဘၣ်. ပအိၣ် တၢ်အိၣ်ဖှိၣ်မ့ၢ် ပှၤဂၤမ့ၢ်အါဟီဒုဒီးတၢ်ဒ်သိးအံၤကအိၣ်ဝဲလီၤ. ဘၣ်ဆၣ်မ့ၢ်စှၤဟီဒုဒီးကစှၤဝဲလီၤ. အဃိန့ၣ် ဒ်သိးဒီးတၢ်ဘၣ်ဂံာ်ဂူာ်အံၤန့ၣ် ကလဲၤသးဘၣ်ဂ့ၢ်ဘၣ်ဝီဘၣ်လီၢ်ဘၣ်စးအဂီၢ်န့ၣ် ပဝဲကိးဒ်နီၢ်ဂၤဒဲး ပကဘၣ်အိၣ်ဒီးတၢ်ဆီၣ်လီၤသးလၢမ့ၢ်တၢ်ခ့တၢ်ပှၤအသးန့ၣ်လီၤ. ခီပညီယမၤဒ်အံၤ ပှၤမ့ၢ်တဲယါန့ၣ်ဒီး ယတူၢ်တန့ၢ်ဘၣ်ဒီး အဝဲန့ၣ်ဒုးနၤဖျိးယၤဖျိးဒီး အဝဲတကဲထီၣ်ဘၣ်. အဃိန့ၣ် ပဘၣ်အိၣ်ဒီးတၢ်ခ့တၢ်ပှၤအသး ခီပညီတၢ်ဘၣ်ဂံာ်ဂူာ် တၢတခါန့ၣ် တၢ်ဘၣ်ဂံာ်ဂူာ်လၢတၢ်ဘူၣ်ထီၣ်ဘါထီၣ်ယွၤအတၢ်ရဲၣ်တၢ်ကျဲၤန့ၣ် ကအိၣ်ဝဲ. ခံန့ၣ် တၢ်အိၣ်ဖှိၣ် တၢ်အိၣ်ဖှိၣ်သကိး ဖးထီလၢအဘျုးတအိၣ်, တုၤမ့ၢ်ပအိၣ်ဒီးတၢ်အိၣ်ဖှိၣ်န့ၣ် ခီပညီတၢ်အိၣ်ဖှိၣ်စံးဒၣ်န့ၣ် meeting နီၤ, ခီပညီတမ့ၢ် church ဘၣ်. တၢ်အိၣ်ဖှိၣ်တဘျီတခီၣ်န့ၣ် တၢ်ပကိးတၢ်အိၣ်ဖှိၣ်န့ၣ် ပအိၣ်ဖှိၣ်န့ၣ် တၢ်အိၣ်ဖှိၣ်န့ၣ် လဲၤသးဖးထီ, နာ်က့န့ၣ်ဒီး တုၤလၢတၢ်အိၣ်ဖှိၣ်ဝံၤန့ၣ် တၢ်ဂ့ၢ်တၢ်ကျိၤလၢပတဲအီၤသ့ၣ်တဖၣ်န့ၣ် အဘျုးအဖှိၣ်န့ၣ်တအိၣ်အါအါဘၣ်. အဃိန့ၣ် တၢ်သ့ၣ်တဖၣ်အံၤန့ၣ် ကဲထီၣ်စ့ၢ်ကီးတၢ်လၢအဘၣ်ဂံာ်ဂူာ်သ့ဝဲ. အဃိန့ၣ် အလီၢ်မ့ၢ်အိၣ်လၢပဘၣ်ဘှီဘၣ်ဒီး ပဘၣ်ဘှီဘၣ် ပဘၣ်မၤဘၣ်န့ၣ်လီၤ. ဒီးသၢခါတခါန့ၣ် လၢတၢ်အိၣ်ဖှိၣ်ပူၤန့ၣ် တၢ်သူၣ်ထီၣ်ဘှီထီၣ်အတၢ်ဖိတၢ်လံၤသ့ၣ်တဖၣ်န့ၣ် တၢ်ကဘၣ်အံးထွဲကွၢ်ထွဲကတဲာ်ကတီၤစ့ၢ်ကီးလီၤ. အဃိန့ၣ် တၢ်လၢ တၢ်အိၣ်ဖှိၣ်မ့ၢ်ဒိၣ်ဒီး တၢ်သူၣ်ထီၣ်ဘှီထီၣ်တၢ်သူၣ်ထီၣ်သ့ၣ်တဖၣ်ကအိၣ်ဝဲအါဝဲ, ဒ်န့ၣ်အသိးတၢ်ဖိတၢ်လံၤလၢတၢ်အိၣ်ဖှိၣ်ပူၤသ့ၣ်တဖၣ်န့ၣ် ကအါဝဲ. အဃိန့ၣ် ဒ်ပမ့ၢ်တၢ်အိၣ်ဖှိၣ်ဖိအသိးန့ၣ် ပအိၣ်စ့ၢ်ကီးဒီးမူဒါလၢ တၢ်သ့ၣ်တဖၣ်အံၤန့ၣ် တမ့ၢ်ထဲတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်အမူဒါဘၣ်. ပကဘၣ်အံးထွဲကွၢ်ထွဲကတဲာ်ကတီၤစၢၤ, ပကဘၣ် ကတီၤစၢၤ ဒ်သိးဒီးသုတဟးဂီၤ သုတလီၤမၢ်, သုတရှုံးဂီၤပာ်ဂီၤတဂ့ၤအဂီၢ်န့ၣ် ဝဲမ့ၢ်ဝဲဒၣ်တၢ်တခါလၢအဝဲဒၣ်ပာ်ဖျါထီၣ်စ့ၢ်ကီးဝဲဒၣ်လၢ တၢ်အိၣ်ဖှိၣ်အပူၤတၢ်ဂ့ၢ်လၢအိၣ်ထီၣ်သ့ၣ်တဖၣ်စ့ၢ်ကီးန့ၣ်လီၤ. အဃိန့ၣ် ပမ့ၢ်တၢ်အိၣ်ဖှိၣ်ဖိအဃိန့ၣ် တၢ်လၢတၢ်အိၣ်ဖှိၣ်တၢ်န့ၣ် ပဘၣ်ပာ်ဒ်အဘၣ်ထွဲဒီးပှၤ, ဒီးတမ့ၢ်လၢပကဘၣ်ဟံးန့ၢ်တၢ်စိတၢ်ကမီၤလၢဖီခိၣ်ဘၣ်, ပဘၣ်ကွၢ်ထွဲဒ်သိးဒီး ကကဲထီၣ် သုတဟါမၢ်တဂ့ၤ ဒီးကကဲထီၣ်တၢ်ဘျုးတၢ်ဖှိၣ်အဂီၢ်န့ၣ် လွံၢ်ခါတခါန့ၣ် တၢ်ဘူၣ်တၢ်ဘါအတၢ်ရဲၣ်လီၤကျဲၤလီၤ မ့ၢ်တၢ်လၢအမၤညီနုၢ်အသးစ့ၢ်ကီးလီၤ. တၢ်ဘူၣ်တၢ်ဘါအတၢ်ရဲၣ်လီၤကျဲၤလီၤန့ၣ် ပှၤတနီၤန့ၣ်အဲၣ်ဒိးကါအံၤ တနီၤအဲၣ်ဒိးကါန့ၣ်, နာ်သက့န့ၣ် ပကဘၣ် ဒ်သိးအခီၣ်ထံးအီၤဒုးပာ်ပှၤလၢပကဘၣ်အိၣ်ဒီးတၢ်ခ့တၢ်ပှၤအသးလီၤ. သးလၢလီၢ်ဝဲဒီးကစၢ်ခရံာ်လီၤ. တၢ်ခဲလၢာ်ခဲဆ့န့ၣ် တၢ်ရဲၣ်တၢ်ကျဲၤန့ၣ် ကလဲၤအသးဘၣ်ဂ့ၢ်ဘၣ်ဝီဘၣ်လီၢ်ဘၣ်စး, ဒီးတၢ်ဘူၣ်တၢ်ဘါန့ၣ် ကကဲထီၣ်ဒ်ကစၢ်ယွၤအလၤကပီၤအဂီၢ်, သုတကဲထီၣ်တၢ်ကီတၢ်ခဲလၢ ပှၤနီတဂၤအဂီၢ်တဂ့ၤအဂီၢ်န့ၣ် ပဘၣ်ရဲၣ်ကျဲၤအီၤန့ၣ်လီၤ. တၢ်လၢအဘၣ်ဂံာ်ဂူာ်တၢ်န့ၣ် မ့ၢ်ဝဲဒၣ် တၢ်ရဲၣ်တၢ်ကျဲၤ program သ့ၣ်တဖၣ်အံၤစ့ၢ်ကီး ဒုးဘၣ်ဂံာ်ဂူာ်ဝဲဒၣ် ပှၤဟဲဘါယွၤတၢ်အိၣ်ဖှိၣ်ဖိသ့ၣ်တဖၣ်သ့ဝဲစ့ၢ်ကီးန့ၣ်လီၤ. ဒီးအဂၤတမံၤန့ၣ် တၢ်သူတၢ်စွဲ ပကတဲန့ၣ်မးလၢကျိၣ်စ့ တၢ်လၢာ်ဘူၣ်လၢာ်စ့သ့ၣ်တဖၣ်န့ၣ်, အဃိန့ၣ် တၢ်အိၣ်ဖှိၣ်အတၢ်သူတၢ်စွဲစ့ၢ်ကီး ဒ်ယမ့ၢ်တၢ်အိၣ်ဖှိၣ်ဖိတဂၤအသိးန့ၣ် ခီပညီယအိၣ်ဒီးတၢ်ခွဲးတၢ်ယာ်လၢယကသ့ၣ်ညါထွဲစ့ၢ်ကီး, ဘၣ်ဆၣ်သနာ်က့န့ၣ် ယကဘၣ် ယကဘၣ်တဲပှၤညီလၢသူကါအံၤသူကါန့ၣ် ထဲအံၤတၢ်ဘၣ်သးတဂၤဒုးတမ့ၢ်ဘၣ်. ပကဘၣ်ကွၢ်သကိး လၢပှၤကိးဒံနီၢ်ဂၤဒဲး တၢ်ပာ်သူၣ်ပာ်သး တၢ်သးလီၤပလိာ်ဒီးတၢ်ကြၢးဝဲဘၣ်ဝဲ ဒ်သိးဒီး ကမ့ၢ်တၢ်လၢအဂ့ၤဝဲလၢတၢ်အိၣ်ဖှိၣ်အဂီၢ်န့ၣ် အဝဲန့ၣ်တၢ်သူတၢ်စွဲ ပကဘၣ် မၤအီၤဘၣ်လီၢ်ဘၣ်စးစ့ၢ်ကီးန့ၣ်လီၤ. အဃိန့ၣ် တၢ်သ့ၣ်တဖၣ်အံၤန့ၣ် ဒုးကဲထီၣ်တၢ်သဘံၣ်ဘုၣ်လၢတၢ်အိၣ်ဖှိၣ်အပူၤသ့ဝဲစ့ၢ်ကီးန့ၣ်လီၤ. တၢ်သူတၢ်စွဲမ့ၢ်တဘၣ်ဒီး ခီပညီပှၤကတဲအၢ သူတၢ်လၢအတလီၤသူဘၣ် ကန့ၣ်မျိုးန့ၣ် ကအိၣ်ဝဲမး. အဃိန့ၣ်အဒုဒီး ပဘၣ်ပာ်သူၣ်ပာ်သး ပှၤမ့ၢ်တဲပှၤဒီး လၢတၢ်ဆီၣ်လီၤသး လၢတၢ် ရှဲနၢ်ပၢၢ်က့ၤ ရှဲရှဲပျီပျီဒီးတၢ်လၢအမ့ၢ်လိၣ်ဘှီဒီးပကဘၣ်ဘှီတၢ်သ့ၣ်တဖၣ်န့ၣ်, တၢ်လၢအဒုးအိၣ်ထီၣ်တၢ်ကီတၢ်ခဲန့ၣ် တၢ်ဂ့ၢ်သ့ၣ်တဖၣ်အံၤ ပာ်ဃုာ်စ့ၢ်ကီးန့ၣ်လီၤ. ဃုခါတခါန့ၣ် တဲဒၣ်တၢ်အိၣ်ဖှိၣ် သရၣ်အတၢ်အံးထွဲကွၢ်ထွဲတၢ်အိၣ်ဖှိၣ်, တၢ်အိၣ်ဖှိၣ်ဖိ, ခီပညီကိးဝဲဒၣ်လၢ pastoral care, တမ့ၢ်လၢတၢ်အိၣ်ဖှိၣ်သရၣ် အဘၣ်ကဟုကယာ်ဝဲဒၣ်တၢ်အိၣ်ဖှိၣ်ဖိန့ၣ်, အဝဲတၢ်အိၣ်ဖှိၣ်သရၣ်အိၣ်ဒီးအမူဒါ, တၢ်အိၣ်ဖှိၣ်မ့ၢ်ဆံးအီၤဒုဒီး နလူၤကွၢ်ထွဲကဝၣ်ကစီဒီ, တၢ်အိၣ်ဖှိၣ်ဖိတဂၤအံၤ အတၢ်လိၣ်ဒ်လဲၣ်, မ့ၢ်ဆူးမ့ၢ်ဆါ မ့တမ့ၢ်တခီ လိၣ်ဘၣ်တၢ်မၤစၢၤဒ်လဲၣ်, မ့ၢ်တခီလိၣ်ဘၣ်တၢ်ဟ့ၣ်ဂံၢ်ဘါဒ်လဲၣ်. တၢ်အိၣ်ဖှိၣ်မ့ၢ်ဒိၣ်ဃီဒု နကွၢ်တဝၣ်ဘၣ်, နကွၢ်မ့ၢ်တဝၣ်ဘီန့ၣ် အဝဲဒၣ် တၢ် complain န့ၣ်ဟဲထီၣ်လီၤ. အဃိန့ၣ် ပှၤကတဲနၤ ဒီးပှၤကဆိကမိၣ်ဝဲအိၣ်ကလုာ်ကလုာ်လီၤ. ကဆိကမိၣ်ဝဲဒီးတၢ်အိၣ်ဖှိၣ်သရၣ်တဂၤအံၤနီၤ ပဆူးကံဆါဘီဒီး တဟဲအံးထွဲကွၢ်ထွဲပှၤ တဟဲဘါစၢၤပယွၤ, ဒီတနံၣ်ညါဟဲလၢပဟံၣ်တတုၤနီတဘျီန့ၣ် ကအိၣ်လီၤ. အဃိန့ၣ် တၢ်ဝဲန့ၣ် မ့ၢ်တၢ်တခါလၢ ပကဲတၢ်အိၣ်ဖှိၣ်ဖိစ့ၢ်ကီး ပဘၣ်သ့ၣ်ညါ ပတၢ်အိၣ်ဖှိၣ်သရၣ် မၤအသး အတၢ်အိၣ်သးအိၣ်ဒ်လဲၣ်, အချုးဧါတချုးဧါမ့ၢ် အဝဲနာ်က့အတၢ်ဂ့ၢ်ကီကအိၣ်ဧါန့ၣ် ပဘၣ်သ့ၣ်ညါ. ဒ်န့ၣ်အသိးလၢတၢ်အိၣ်ဖှိၣ်သရၣ်စ့ၢ်ကီး ဘၣ်သူၣ်ပာ်သး လၢပဖိပလံၤတၢ်အိၣ်ဖှိၣ်ဖိသ့ၣ်တဖၣ် အတၢ်လိၣ် အတၢ်ကွၢ်ဆၢၣ်မဲာ်အိၣ်ဒ်လဲၣ် ပကဘၣ်ကွၢ်ထွဲအီၤ, ကိးဝဲဒၣ်လၢ pastoral care ခီပညီတၢ်အိၣ်ဖှိၣ် ကွၢ်ထွဲလိာ်သးယၤခီယၤခီန့ၣ်လီၤ. နွံခါတခါန့ၣ် တၢ်ပာ်သူၣ်ပာ်သးလၢတၢ်လီၢ်တၢ်လၤအဖီခိၣ် အဃိန့ၣ် ပကဲတၢ်အိၣ်ဖှိၣ်ဖိန့ၣ် တမ့ၢ်ထဲလၢယကဲတၢ်အိၣ်ဖှိၣ်ဖိယံာ်လံဒီး ယကဘၣ်ကဲထီၣ်တၢ်အိၣ်ဖှိၣ်ခိၣ်နၢ် ယကဘၣ်ကဲထီၣ် ခိၣ်နၢ်လၢတၢ်လီၢ်ဝဲန့ၣ်ဝဲအံၤန့ၣ် တၢ်ပာ်သူၣ်ပာ်သးဒ်န့ၣ်တအိၣ်ဘၣ်. နာ်သက့န့ၣ် မူဒါလၢအလီၤဘၣ်ပှၤတခီန့ၣ် ပဘၣ်မၤ မၤအီၤလၢတၢ်သူၣ်ခုသးခုအပူၤလီၤ. တမ့ၢ် ပတဘၣ်အိၣ်ဒီးတၢ်ပာ်သးလၢ ပကဃုန့ၢ်တၢ်လီၢ်တၢ်လၤတၢ်ခွဲးတၢ်ယာ်သ့ၣ်တဖၣ်န့ၣ်ဘၣ်. ဒီးဃိးခါတခါန့ၣ် တဲဒၣ်အိၣ်ဒီးသးလၢအအဲၣ်ဒိးဆီတလဲတၢ် အါန့ၢ်တၢ်သးခုကစီၣ်. ခီပညီတၢ်အိၣ်ဖှိၣ် အတၢ်ဖံးတၢ်မၤန့ၣ် မ့ၢ်ဝဲဒၣ် တၢ်မၤတၢ်သးခုကစီၣ်အတၢ်မၤ. အဃိန့ၣ် တဘျီတခီၣ်န့ၣ် ပကဲတၢ်အိၣ်ဖှိၣ်ဖိန့ၣ် ပအဲၣ်ဒိးဆီတလဲတၢ်လီၤ. တၢ်မၤတခါတခါန့ၣ် ပအဲၣ်ဒိးဆီတလဲလီၤ. တၢ်မၤ တၢ်ဖံးတၢ်မၤန့ၣ် ပအဲၣ်ဒိးမၤကအံၤကန့ၣ်အါတက့ၢ်. ဘၣ်ဆၣ်သနာ်က့န့ၣ် ပတၢ်သးဆူၣ်လၢတၢ်ဆီတလဲအံၤန့ၣ် တဘၣ်အါန့ၢ်ဒံး တၢ်သးဆူၣ်လၢတၢ်ကမၤတၢ်သးခုကစီၣ်အတၢ်မၤန့ၣ်ဘၣ်. အဃိန့ၣ် တၢ်အိၣ်ဖှိၣ်အတၢ်မၤခိၣ်သ့ၣ်မ့ၢ်ဝဲဒၣ်တၢ်မၤတၢ်သးခုကစီၣ်, တၢ်ဆီတလဲမ့ၢ်အိၣ်ဒီးပကဘၣ်ဆီတလဲ, ဘၣ်ဆၣ်သနာ်က့န့ၣ် ခီပညီတၢ်ဂုၤတၢ်ဂၤန့ၣ် တဘၣ်ဒိးန့ၢ်ဒံး တၢ်သးခုကစီၣ်အတၢ်ဖံးတၢ်မၤအဃိန့ၣ် ခွံခါတခါန့ၣ်မ့ၢ်ဝဲဒၣ် တၢ်သူၣ်ထီၣ်သးဟ့, sorry, တၢ်သူၣ်ထီၣ်သးဟ့သူၣ်က့ၣ်သးကါ, ဒ်ပမ့ၢ်တၢ်အိၣ်ဖှိၣ်ဖိတဂၤအသိး, ပအိၣ်ဘၣ်တၢ်အိၣ်ဖှိၣ်မ့ၢ်စှၤဒုဒီး, တၢ်အိၣ်ဖှိၣ်ဖိလံာ်ပျဲၢ်ဘီၣ်မ့ၢ်စှၤဒုဒီး ခီပညီတၢ်သ့ၣ်တဖၣ်အံၤကစှၤ ဘၣ်ဆၣ်သနာ်က့ မ့ၢ်အါတခီန့ၣ် တၢ်သ့ၣ်တဖၣ်အံၤန့ၣ် တအိၣ်ဘၣ်န့ၣ် ပတဲတသ့ဘၣ် အိၣ်ဝဲဒၣ်သ့လီၤ. တၢ်အိၣ်ဖှိၣ်ဖိကဒဲကဒဲန့ၣ် သူၣ်က့ၣ်သးကါလိာ်သး, သးထီၣ်လိာ်သး, သးဟ့လိာ်သးအိၣ်ဝဲလီၤ. အဃိန့ၣ် ဒ်ယမ့ၢ်တၢ်အိၣ်ဖှိၣ်ဖိတဂၤအသိးအဃိန့ၣ် တၢ်သ့ၣ်တဖၣ်အံၤန့ၣ် တဘၣ်အိၣ်လၢယသူၣ်ကံၢ်သးလဲပူၤဘၣ်. ကစၢ်ယ့ၣ်ၡူးခရံာ်တဲဒၣ် ပျၢ်လၢ်ပကမၣ်ဒ်ပပျၢ်ကွံာ်ပှၤဂၤအကမၣ်, သုမ့ၢ်တပျၢ်ကွံာ်သုဒီပုၢ်ဝဲၢ်အလီၢ်ကမၣ်တၢ်ဘၣ်ဒီး သုပာ်အီၤလၢမူခိၣ်တပျၢ်ကွံာ်စ့ၢ်ကီးသုတၢ်ကမၣ်ဘၣ်. ခီပညီ ပအိၣ်အါဒီးပမၤကမၣ်လီၤဘၣ်သးကအိၣ်လီၤ. တဘျီတခီၣ်လၢတၢ်စံးတၢ်ကတိၤ ပှၤတနီၤနီၤ နမ့ၢ်တဲတၢ်မ့ၢ်ကမၣ်တစဲးဒီး အဝဲသးက့ၣ်နၤ စၢဃာ်နတၢ်ကမၣ်ဖဲန့ၣ်အိၣ်ဝဲဒ်န့ၣ်လီၤ. သးက့ၣ်ဘီဒုတမၤဃုာ်လၢတၢ်ဘၣ်ကအိၣ်ဝဲဒ်န့ၣ်. အဃိန့ၣ်တၢ်သ့ၣ်တဖၣ်န့ၣ် တဘၣ်အိၣ်ဘၣ်. တၢ်သူၣ်ထီၣ်သးဟ့ တၢ်သူၣ်က့ၣ်သးကါ, ပမ့ၢ်ကမၣ်ဒီးပဘၣ်ဘှီဘၣ်, ပမ့ၢ်လိၣ်ဒီးပဘၣ်ဃ့ဝံသးစူၤ, ဒီးပဘၣ်တဲလိာ်သးရှဲရှဲပျီပျီ, ပတဲအီၤညီလီၤ နာ်က့ပကမၤအီၤန့ၣ် မ့ၢ်တၢ်လၢအကီဝဲလီၤ. နာ်က့ အဝဲဟ့ၣ်ပှၤတၢ်နဲၣ်ကျဲဒ်သိးဒီး တၢ်အိၣ်ဖှိၣ်န့ၣ် ကဒိၣ်ထီၣ်ထီထီၣ်အဂီၢ် ကလဲၤထီၣ်လဲၤထီအဂီၢ်န့ၣ် တၢ်ဂ့ၢ်သ့ၣ်တဖၣ်အံၤန့ၣ် အါဒီးအစှၤန့ၣ် အါတက့ၢ်ဘၣ်ထွဲဒီးပှၤန့ၣ်လီၤ. နီၣ်ဂံၢ် 10 န့ၣ် တၢ်သးအိၣ်ဟ့ၣ်နီၤလီၤတၢ်သးခုကစီၣ် ကစၢ်ယ့ၣ်ၡူးခရံာ်မၢလိာ်ဝဲဒၣ် ဖဲလံာ်မးသဲ 28 န့ၣ် အဆၢဖိ 19, 20 န့ၣ်တဲဒၣ်, လဲၤဒုးကဲထီၣ်ပှၤကလုာ်ခဲလၢာ်လၢယပျဲၢ်ယဘီၣ်. ကစၢ်ယ့ၣ်ၡူးခရံာ်အတၢ်မၢလိာ်ဝဲဒၣ်တၢ်အိၣ်ဖှိၣ်န့ၣ် မ့ၢ်ဝဲဒၣ် အပျဲၢ်အဘီၣ်သ့ၣ်တဖၣ်န့ၣ် ကဘၣ်ဒုးကဲထီၣ် ပှၤဂၤလၢကစၢ်ယ့ၣ်ၡူးခရံာ်အပျဲၢ်အဘီၣ်. အဃိန့ၣ် ပကဲထီၣ်တၢ်အိၣ်ဖှိၣ်ဖိလံ, ပကဲထီၣ်ခရံာ်အပျဲၢ်အဘီၣ်လံ, ပကဘၣ်အိၣ်ဒီးသးလၢအသ့ဟ့ၣ်နီၤလီၤတၢ်သးခုကစီၣ်ဆူပှၤဂၤ ပမၤတၢ်အိၣ်ဖှိၣ်အတၢ်မၤဒ်လဲၣ်ကူၣ်လီၤနာ်က့န့ၣ်, လၢတၢ်သးခုကစီၣ်အီၤဒီး ပတဟ့ၣ်နီၤလီၤဆူပှၤဂၤဘၣ်န့ၣ်, တမ့ၢ်တၢ်လၢအလၢပှဲၤဒံးဘၣ်. အဃိန့ၣ် ပာ်ဖျါထီၣ်မုၢ်မဆါတနံၤညါအံၤ, ပှၤစူၢ်က့ၤနာ်က့ၤတၢ်အါဂၤလၢအဟ့ၣ်နီၤ, ပှၤစူၢ်က့ၤနာ်က့ၤတၢ်အိၣ်ဝဲဒၣ်ထဲစှၤဂၤ, မျးကယၤစှၤကိာ်ဖိလၢ အဟ့ၣ်နီၤလီၤဝဲဒၣ်တၢ်သးခုကစီၣ်ဆူပှၤလၢအခိၣ်ဃၢၤန့ၣ်လီၤ. ဒီးယကနၣ်ဒီးမ့ၢ်စ့ၢ်ကီးတၢ်တခါလၢအဘၣ်ဝဲလီၤ. ပှၤကိးဂၤဒဲးမ့ၢ်ဟ့ၣ်နီၤလီၤတၢ်သးခုကစီၣ် မ့ၢ်အုၣ်သးလၢခရံာ်အဂ့ၢ်ဒုဒီး, တၢ်အိၣ်ဖှိၣ်န့ၣ် ကဒိၣ်ထီၣ်ချ့မးလီၤ. အဃိန့ၣ်မ့ၢ်တၢ်တခါလၢအလိၣ်ဝဲန့ၣ်လီၤ. အဝဲအံၤနီၣ်ဂံၢ်တၢ်ဂ့ၢ်အထံၣ် 10, လၢအမ့ၢ်ဝဲဒၣ်တၢ်ဘၣ်ဂံၢ်ဂူာ်သ့ၣ်တဖၣ်လၢအအိၣ်ဝဲဒၣ်လၢ တၢ်အိၣ်ဖှိၣ်အပူၤ လၢ ပှၤကွဲးတၢ်ပာ်ဖျါထီၣ်ဝဲဒၣ် လၢအမၤညီနုၢ်အသးသ့ၣ်တဖၣ်အံၤန့ၣ်လီၤ. မုၢ်ကၢၢ်န့ၣ် ဒ်ပတဲတ့ၢ်အသိးန့ၣ် ပကဘၣ်အိၣ်ဒီးခရံာ်အသးလီၤ. အိၣ်ဒီးတၢ်ခ့တၢ်ပှၤအသး, သးလၢအလီၤဂာ်ဒီးကစၢ်ခရံာ်, ခံခါတခါန့ၣ်အိၣ်ဒီးခရံာ်အသး. လံာ်ဖံလံးပံးအဆၢဒိၣ် 2 အဆၢဖိ 5 တုၤလၢ 11 န့ၣ် ပကပာ်သူၣ်ပာ်သးသကိးလၢ လံာ်ဖံလံးပံးအဆၢဒိၣ် 2 အံၤန့ၣ် တမ့ၢ်ထဲတၢ်ကွဲး ပာ်ဖျါထီၣ်ဝဲဘၣ်ဃးဒီးခရံာ်အတၢ်ဒိကနၣ်အဂ့ၢ်ဘၣ်. မ့ၢ်ဝဲဒၣ်တၢ်ဒိတၢ်တဲာ်တခါလၢပကဘၣ်မၤထွဲအီၤန့ၣ်လီၤ. ပကဘၣ်ကဲထီၣ်တၢ်ခ့တၢ်ပှၤ, ပကဘၣ်အိၣ်ဒီးတၢ်ဒိကနၣ်, ပကဘၣ်ပာ်ပှၤဂၤဆိန့ၢ်ပနီၢ်ကစၢ်, ဆိန့ၢ်ပနီၢ်ကစၢ်, ဂ့ၤန့ၢ်ပနီၢ်ကစၢ်, ပကဘၣ်မၤတၢ်တမံၤလၢ်လၢ်လၢ ကဒုးအိၣ်ထီၣ်တၢ်အိၣ်ဖှိၣ်အတၢ်ဃူတၢ်ဖိးန့ၣ်လီၤ. အဃိန့ၣ် တၢ်လၢပမၤအီၤတမံၤလၢ်လၢ် ကဘၣ်မ့ၢ်တၢ်လၢဒုးအိၣ်ထီၣ်တၢ်အိၣ်ဖှိၣ်အတၢ်ဃူတၢ်ဖိး, ပမ့ၢ်ဃုကဲထီၣ်တၢ်အိၣ်ဖှိၣ်ဖိလၢ ပကန့ၢ်ဘၣ်တၢ်လီၢ်တၢ်လၤတခီ, ဒုးမ့ၢ်ဝဲဒီး ပမၤတၢ်လၢ ပမၤခိၣ်ခံဝဲဒၣ်တၢ် ဒ်ပမၤတၢ်အံၤန့ၣ် တဘၣ်လီၤအသးဒီးလံာ်စီဆှံအတၢ်မ့ၢ်တၢ်တီဘၣ်န့ၣ်လီၤ. ပကဲထီၣ်တၢ်အိၣ်ဖှိၣ်ဖိန့ၣ် တမ့ၢ်လၢပကဃုန့ၢ်တၢ်လီၢ်တၢ်လၤ ဃုန့ၢ်တၢ်ခွဲးတၢ်ယာ်လၢ ပဟဲကဲတၢ်အိၣ်ဖှိၣ်ဖိအဂီၢ်ဘၣ်. မ့မ့ၢ်တခီပကဘၣ် အိၣ်ဒီးတၢ်ဒိကနၣ်ဒ် လံာ်ဖံလံးပံးအဆၢဒိၣ် 2 ပာ်ဖျါဝဲခရံာ်အနီၢ်ကစၢ်ဒၣ်ဝဲန့ၣ် ကဲထီၣ်တၢ်ဒိတၢ်တဲာ်ဝဲန့ၣ် တမ့ၢ်ထဲအပာ်ဖျါန့ၣ်ဘၣ်, ပကဘၣ်အိၣ်ဒီးတၢ်ဒိကနၣ်ဒ်န့ၣ်အသိးန့ၣ်လီၤ. ပကဘၣ်ပာ်ပှၤဂၤဂ့ၤန့ၢ်ပနီၢ်ကစၢ်, ဒီးပကဘၣ်မၤတၢ်တမံၤလၢ်လၢ်န့ၣ် ကဒုးဒိၣ်ထီၣ်ထီထီၣ်တၢ်အိၣ်ဖှိၣ်, ကဒုးကဲထီၣ်တၢ်အိၣ်ဖှိၣ်လၢအတၢ်ဃူတၢ်ဖိးကအိၣ်ထီၣ်အဂီၢ်န့ၣ်လီၤ. အဝဲမ့ၢ်ဝဲဒၣ်နီၣ်ဂံၢ်လွံၢ်ထံၣ်တထံၣ်, တၢ်နီၣ်ဂံၢ်လွံၢ်ထံၣ်တထံၣ်လၢပတဲသကိးအီၤန့ၣ်လီၤ. တၢ်ဂ့ၢ်လွံၢ်ဘီတဘီ, တၢ်ဂ့ၢ်ယဲၢ်ဘီတဘီခီန့ၣ် ယကဆှၢယဟံၣ်ဖိဃီဖိဒ်သိးဒီးကကဲထီၣ်တၢ်အိၣ်ဖှိၣ်ဖိလၢအဂ့ၤ. ခီပညီတၢ်အိၣ်ဖှိၣ်န့ၣ် သူၣ်ထီၣ်အသးန့ၣ် စးထီၣ်ဒၣ်လၢဟံၣ်ဖိဃီဖိလီၤ. ခီပညီဟံၣ်ဖိဃီဖိမ့ၢ်ဂ့ၤဒီးတၢ်အိၣ်ဖှိၣ်န့ၣ် ဒိၣ်ထီၣ်ဝဲဒၣ်လီၤ. ဟံၣ်ဖိဃီဖိမ့ၢ်ဃူမ့ၢ်ဖိးဒီးတၢ်အိၣ်ဖှိၣ်န့ၣ် အဂံၢ်အဘါဆူၣ်ဝဲဒၣ်လီၤ. ဟံၣ်ဖိဃီဖိပကတဲန့ၣ်မး မ့ၢ်ဘၣ်လီၢ်ဘၣ်စး ဟံၣ်ဖိဃီဖိတၢ်ကိးကပၤဒဲး မ့ၢ်ဘၣ်လီၢ်ဘၣ်စးန့ၣ် မ့ၢ်ဝဲဒၣ်တၢ်အိၣ်ဖှိၣ်အဂံၢ်အဘါလီၤ. တၢ်ဂ့ၢ်ယဲၢ်ထံၣ်တထံၣ်န့ၣ် တဲဘၣ်ပှၤလၢ ယကဆှၢယဟံၣ်ဖိဃီဖိ, ယဟံၣ်ဖိဃီဖိန့ၣ် ဒ်သိးဒီးကမ့ၢ်ဝဲဒၣ်တၢ်အိၣ်ဖှိၣ်အဂံၢ်အဘါအဂီၢ်န့ၣ် ယကဘၣ်ဆှၢအီၤ အရ့ဒိၣ်ကတၢၢ်လၢယဟံၣ်ဖိဃီဖိန့ၣ်လီၤ. အဃိန့ၣ် တၢ်ဂ့ၢ်တၢတထံၣ်န့ၣ် တဲဒၣ်တဘၣ်ကွၢ်ပှၤဂၤအဟံၣ်ဖိဃီဖိတဂ့ၤ, ကွၢ်လီၤဆိလၢပနီၢ်ကစၢ်တက့ၢ်. အစုအဘျီပကထံၣ်ဝဲဒၣ်ဟံၣ်ဖိဃီဖိလၢန့ၣ်တဒူၣ် လၢဟံၣ်တဒူၣ် တဟဲမၤသကိးတၢ်လဲၣ်. ခီပညီပကနဲၣ်စုနဲၣ်ခီၣ်ကန့ၣ်ကအိၣ်ဝဲ, ဘၣ်ဆၣ်သနာ်က့န့ၣ် ပှၤကွဲးတၢ်ပာ်ဖျါဒၣ်လၢပကဘၣ်ကွၢ်လီၤဆိလၢပနီၢ်ကစၢ်လီၤ. အဃိန့ၣ် လံာ်မးသဲအဆၢဒိၣ် 7 အဆၢဖိ 3 တုၤလၢ 5 န့ၣ် ပမ့ၢ်ထံၣ်ဒီးပကဖးတဂၤမး. ကၠီဒုနဖးလီၤဘၣ် ကၠီဒု. လံာ်မးသဲအဆၢဒိၣ် 5 လီၤ. လံာ်မးသဲအဆၢဒိၣ် 7 အဆၢဖိ 3 တုၤလၢ 5. လံာ်မးသဲအဆၢဒိၣ် 7 အဆၢဖိ 3 တုၤလၢ 5 န့ၣ်, ဒီးကျိာ်တဘိအိၣ်လၢနမဲာ်သၣ်အပူၤန့ၣ် နတဆိကမိၣ်ဘၣ်ဒီး ဘၣ်မနုၤနကွၢ်ထံတၢ်အလ့ၣ်အဒ့လၢနဒီပုၢ်ဝဲၢ်အမဲာ်သၣ်အပူၤန့ၣ်လဲၣ်. ဒီးနစံးဘၣ်နဒီပုၢ်ဝဲၢ်, ဟ့ၣ်ယခွဲးထီၣ်ကွံာ် တၢ်အလုၢ်အဒ့အိၣ်လၢနမဲာ်သၣ်အပူၤတက့ၢ်န့ၣ်ဒ်လဲၣ်. ဒီးကွၢ်ကွၢ်, ကျိာ်တဘိအိၣ်မးလၢနမဲာ်သၣ်အပူၤန့ၣ်လဲၣ်. ပှၤလီတၢ်ဧၢ, ခွဲးထီၣ်ကွံာ်ဆိကျိာ်တဘိ, ခွဲးထီၣ်ကွံာ်ဆိကျိာ်တဘိအိၣ်လၢနမဲာ်သၣ်အပူၤန့ၣ်တက့ၢ်. အန့ၣ်ဒီးနကထံၣ်တၢ်ထံထံဆးဆး, ဒ်သိးနကခွဲးထီၣ်ကွံာ်တၢ်အလ့ၣ်အဒ့အိၣ်လၢနဒီပုၢ်ဝဲၢ်အမဲာ်သၣ်အပူၤန့ၣ်လီၤ. သုတဟ့ၣ်တၢ်စီဆှံလၢထွံၣ်တဂ့ၤ, ဒီးသုတကွံာ်လီၤသုတၢ်မျၢ်ပလဲလၢထိအမဲာ်ညါတဂ့ၤ. ကယီၢ်တံၢ်အီၤလၢအခီၣ်, ဒီးကဒါလီၤအသးဒီးအ့ၣ်ဖီဘၣ်ကွံာ်သုလီၤ. ဃ့တၢ်တက့ၢ်ဒီးတၢ်ကဟ့ၣ်သုလီၤ. ဃုတၢ်တက့ၢ်ဒီးသုကထံၣ်န့ၢ်တၢ်လီၤ. ဒိတကျိၤတၢ်တက့ၢ်ဒီးတၢ်ကအိးထီၣ်န့ၢ်သုအီၤလီၤ. တုၤဖဲအဆၢဖိ 5 တၢ်ဘျုးနီၤ. အဝဲဒၣ် အဝဲန့ၣ်ပာ်ဖျါထီၣ်န့ၢ်ပှၤလၢ တဘၣ်ကွၢ်ပှၤဂၤအဟံၣ်ဖိဃီဖိတဂ့ၤ. ခီပညီတချုးလၢပကွၢ်လၢပှၤဂၤဟံၣ်ဖိဃီဖိန့ၣ် ပကဘၣ်ကွၢ်လီၤဆိပဟံၣ်ဖိဃီဖိ လၢပကဆှၢအီၤလၢကမ့ၢ်ဝဲဒၣ်တၢ်အိၣ်ဖှိၣ်ဖိလၢအဂ့ၤ, ကမ့ၢ်ဝဲဒၣ်တၢ်အိၣ်ဖှိၣ်ဖိသ့ၣ်တဖၣ်လၢအကဲထီၣ် တၢ်အိၣ်ဖှိၣ်အဂံၢ်အဘါန့ၣ် ပကဘၣ်ကွၢ်လီၤဆိပဟံၣ်ဖိဃီဖိလီၤ. ကစၢ်ခရံာ်ကတိၤဒိဝဲဒၣ် ပသု အဝဲန့ၣ် ပှၤဟီၣ်ခိၣ်ဖိအန့ဆၢၣ်လီၤ. ထီဘိန့ၣ် ပကွၢ် ပှၤတဂၤန့ၣ် ကၢအံၤ ပှၤတဂၤအံၤ ကၢန့ၣ် ဘီဒုဒီး လၢပတၢ်ဖံးသကိးမၤသကိးအဂီၢ်န့ၣ် ကဲထီၣ်တၢ်လၢအဆံးလီၤစှၤလီၤလီၤ. မ့ၢ်တခီပကဘၣ်ကွၢ်လီၤဆိပဟံၣ်ဖိဃီဖိ ဒ်သိးဒီး ကကဲထီၣ်တၢ်အိၣ်ဖှိၣ်အဂံၢ်ဘါန့ၣ်လီၤ. အဃိန့ၣ် ဟံၣ်ဖိဃီဖိကဘၣ်အိၣ်လၢခရံာ်အတၢ်ပၢတၢ်ဆှၢအဖီလာ်, ခရံာ်ဖိဟံၣ်ဖိဃီဖိစံးတၢ်န့ၣ် ကဘၣ်အိၣ်လၢခရံာ်အတၢ်ပၢတၢ်ဆှၢအဖီလာ်န့ၣ်လီၤ. စံးတၢ်န့ၣ် ပၢ်လၢအလီၢ်, မိၢ်လၢအလီၢ်ဒီးဖိလၢအလီၢ် အဝဲဒုးပသ့ၣ်ညါလံ, ခီပညီမိၢ်ပၢ်သ့ၣ်တဖၣ်န့ၣ် ကဘၣ်အိၣ်လၢအလီၢ်, မိၢ်လၢအလီၢ်, ပၢ်လၢအလီၢ်, ဖိလၢအလီၢ်. အဃိန့ၣ် ပဆီလီၤအလီၢ်အကျဲမ့ၢ်တဘၣ်စ့ၢ်ကီး မ့ၢ်တၢ်တခါလၢ အကဲထီၣ်စ့ၢ်ကီး တၢ်ဘံဘူစၢၤသၢလီၤ. ပအိၣ်လၢကီၢ်အမဲရကၤအပူၤန့ၣ် ဆၢကတီၢ်မုၢ်မဆါတနံၤညါအံၤ တၢ်သ့ၣ်တဖၣ်အံၤ ဘံဘူစၢၤသၢလီၤအသးသ့. အဃိန့ၣ် မိၢ်အီၤဒီးအလီၢ်တဘၣ်ဘၣ်, ပၢ်အီၤဒီးအလီၢ်တဘၣ်ဘၣ်, ဖိအီၤဒီးအလီၢ်တဘၣ်ဘၣ်. အဃိန့ၣ် တုၤမ့ၢ်အလီၢ်မ့ၢ်တဘၣ်ဒီး ပကတဲတ့ၢ်မး တၢ်ဘံဘူစၢၤသၢ တၢ်ကဲထီၣ်တၢ်ဟးဂီၤလီၤ. ဟံၣ်ဖိဃီဖိမ့ၢ်ဟးဂီၤဒီး တၢ်အိၣ်ဖှိၣ်စ့ၢ်ကီး ဟးဂီၤစ့ၢ်ကီးန့ၣ်လီၤ. ခီပညီတၢ်အိၣ်ဖှိၣ်လီၤဆံးလီၤစှၤလီၤ. အဝဲမ့ၢ်တၢ်တခါလၢအရ့ဒိၣ်ဝဲဒၣ်. အဃိန့ၣ် ပဟံၣ်ဖိဃီဖိပကဘၣ်ကတဲာ်ကတီၤအီၤဂ့ၤဂ့ၤဘၣ်ဘၣ်. ပသုတကွၢ်ပှၤဂၤအဆိတဂ့ၤ, ပကကွၢ်လီၤဆိလၢပသး, ဒီးပက ကတဲာ်ကတီၤပဟံၣ်ဖိဃီဖိဂ့ၤဂ့ၤဘၣ်ဘၣ် ဒ်သိးဒီး ကမ့ၢ်ဝဲဒၣ်တၢ်အိၣ်ဖှိၣ်အဂံၢ်ဘါန့ၣ်တက့ၢ်. ဒီးနီၣ်ဂံၢ်ခံခါတခါခးကဝီၤန့ၣ် တဲဒၣ်ဘါထုကဖၣ်သကိးတပူၤဃီ ဒ်ဟံၣ်ဖိဃီဖိအသိးလၢတၢ်အိၣ်ဖှိၣ်အဂီၢ်. ခီပညီပဝဲလၢအမ့ၢ်မိၢ်ပၢ်သ့ၣ်တဖၣ်ဒီး ပကဘါထုကဖၣ်လီၤ လၢပတၢ်အိၣ်ဖှိၣ်အဂီၢ်ဒီး ဘၣ်ဆၣ်သနာ်က့န့ၣ် တဲဝဲဒၣ် အလီၢ်အိၣ်လၢပကပာ်ဖှိၣ်ထီၣ်သးဃုာ်ဒီးပဖိပလံၤသ့ၣ်တဖၣ်. ဘၣ်မနုၤလဲၣ်, ပဖိပလံၤန့ၣ် ကမ့ၢ်ဝဲဒၣ်ပှၤလၢခံတစိၤ လၢအဝဲသ့ၣ်တဖၣ်ကဘၣ်ကဲထီၣ်ဝဲဒၣ်တၢ်အိၣ်ဖှိၣ်အဂံၢ်အဘါ, ကဲထီၣ်ဝဲဒၣ်တၢ်အိၣ်ဖှိၣ်ဖိသ့ၣ်တဖၣ်လၢအဂ့ၤ, ဒီးကကဲထီၣ်ဝဲဒၣ် တၢ်ပှၤလၢအမၤတၢ်အိၣ်ဖှိၣ်တၢ်ဖံးတၢ်မၤသ့ၣ်တဖၣ်အဃိန့ၣ် အဝဲသ့ၣ်တဖၣ်ကဘၣ်အဲၣ်ဝဲဒၣ်တၢ်အိၣ်ဖှိၣ်လၢ အဘၣ်ထွဲဒီးအီၤန့ၣ်. အဃိန့ၣ် လၢအနီၢ်ဆံးလံၤလံၤဖဲအဒိၣ်ထီၣ်ဂ့ၤဂ့ၤန့ၣ် တဲဝဲဒၣ်ပကဘၣ် ဘါထုကဖၣ်သကိးတပူၤဃီဃုာ်ဒီးအဝဲသ့ၣ် လၢတၢ်အိၣ်ဖှိၣ်အဂီၢ်န့ၣ်, ဒ်သိးဒီးအဝဲသ့ၣ်တဖၣ်ကသ့အဲၣ်ဝဲဒၣ်တၢ်အိၣ်ဖှိၣ်အဂီၢ်န့ၣ်လီၤ. ကထံၣ်ဘၣ်ဒၣ်လၢမိၢ်ပၢ်သ့ၣ်တဖၣ်အံၤအဲၣ်ခရံာ်တၢ်အိၣ်ဖှိၣ်အဃိန့ၣ် တၢ်သကဲးပဝးအဂ့ၢ်ဝဲအံၤကဘၣ်ကူဘၣ်ဂာ်အဝဲသ့ၣ်ဒီး အဝဲသ့ၣ်ကအဲၣ်တၢ်အိၣ်ဖှိၣ်. အဃိန့ၣ် လၢပစိၤလၢပလဲၤပူၤကွံာ်ဒီး အဝဲသ့ၣ်တဖၣ်န့ၣ် ကအဲၣ်စ့ၢ်ကီးတၢ်အိၣ်ဖှိၣ်ဒီး ကမၤဝဲတဆီဘၣ်တဆီဒီး ပကတဲဒ်မးတၢ်အိၣ်ဖှိၣ်န့ၣ် တကတၢၢ်ကွံာ်ဖဲပစိၤဘၣ်, မ့မ့ၢ်တခီကလဲၤသးတဆီတဆီန့ၣ်လီၤ. အဃိန့ၣ် ဘၣ်ဘါထုကဖၣ်လၢတၢ်အိၣ်ဖှိၣ်အဂီၢ်ခီန့ၣ် တၢ်ဂ့ၢ်အိၣ်ဝဲဒၣ် ခွံထံၣ် တဲလၢနီၢ်သးအတၢ်ဒီသဒၢအဂီၢ် မ့ၢ်တၢ်လၢအရ့ဒိၣ်လီၤ. ဖဲယကွၢ်ဆိကမိၣ်က့ၤ တၢ်သ့ၣ်တဖၣ်အံၤလၢမုၢ်မဆါတနံၤညါ နီၢ်သးအတၢ်ဒီသဒၢအဂီၢ် spiritual warfare နီၢ်သးအတၢ်ဒုးတၢ်ယၤသ့ၣ်တဖၣ်န့ၣ် ဆၢကတီၢ်ခဲအံၤမၤသးအါမးလၢတၢ်အိၣ်ဖှိၣ်အပူၤန့ၣ်. အဃိန့ၣ် ပကဘၣ်ဘါထုကဖၣ် နီၢ်ခိတၢ်ဒုးတၢ်ယၤဒုးဒီးပတတဲဘၣ် လၢသူၣ်လၢသးတကပၤန့ၣ် တၢ်အိၣ်ဖှိၣ်န့ၣ် ဒ်သိးဒီးကအိၣ်ဒီးတၢ်ဘံၣ်တၢ်ဘၢ ဒ်သိးဒီး မုၣ်ကီၤလံၢ်အစုၣ်အပျၢ်တၢ်ဂီၤစုဂီၤခီၣ်သ့ၣ်တဖၣ် ဟဲနုာ်လီၤမၤဟးဂီၤတန့ၢ်အသိးန့ၣ် ပဝဲပ family န့ၣ် ပကပာ်ဖှိၣ်ထီၣ်ပသးဒီး ပကဘါထုကဖၣ်လၢတၢ်အိၣ်ဖှိၣ် လၢတၢ်ဒီသဒၢအဂီၢ်န့ၣ်လီၤ. ခံခါတခါန့ၣ် တၢ်အိၣ်ဖှိၣ် တၢ်အိၣ်မူလုၢ်လၢ်သကဲးပဝးအဂီၢ် လၢတၢ်အိၣ်ဖှိၣ်ပူၤန့ၣ် တၢ်အိၣ်ဖှိၣ်ပှၤမၤသကိးတၢ်ခဲလၢာ် တၢ်အိၣ်ဖှိၣ်ဖိလံၤပျဲၢ်ဘီၣ်ခဲလၢာ် ဒီးတၢ်အိၣ်ဖှိၣ်အတၢ်မူတၢ်ဂဲၤအလုၢ်အလၢ်သကဲးပဝးခဲလၢာ် ကလဲၤသးဘၣ်ဂ့ၢ်ဘၣ်ဝီဘၣ်လီၢ်ဘၣ်စးန့ၣ် မ့ၢ်တၢ်လၢအလိၣ်ဝဲ. ဒ်ပတဲအသိး ဟံၣ်ဖိဃီဖိန့ၣ် မ့ၢ်ဒၣ်တၢ်အိၣ်ဖှိၣ်အဂံၢ်ဘါလီၤ. ဟံၣ်ဖိဃီဖိပှၤတဂၤဘၣ်တဂၤ တၢ်အိၣ်ဖှိၣ်ဖိကိးဂၤဒဲးန့ၣ် မ့ၢ်ဒၣ်တၢ်အိၣ်ဖှိၣ်အဂံၢ်ဘါလီၤ. အဃိန့ၣ် ဒ်သိးဒီးလၢတၢ်အိၣ်ဖှိၣ်ပူၤန့ၣ် တၢ်အိၣ်မူလုၢ်လၢ်သကဲးပဝးသ့ၣ်တဖၣ် ကဂ့ၤဝဲအဂီၢ်န့ၣ် ပဘၣ်ဘါထုကဖၣ်စ့ၢ်ကီး. သၢခါတခါန့ၣ် လၢတၢ်ရၤလီၤတၢ်သးခုကစီၣ်အဂီၢ်, တၢ်အိၣ်ဖှိၣ်အမူဒါဖးဒိၣ်လၢကဘၣ်ရၤလီၤတၢ်သးခုကစီၣ်လီၤ. ဒ်သိးဒီး ရၤလီၤတၢ်သးခုကစီၣ်ကန့ၢ်ကသ့, တၢ်တြီကျဲသုတန့ၢ်တဂ့ၤအဂီၢ်န့ၣ် ပကဘၣ်ဘါထုကဖၣ်စ့ၢ်ကီးန့ၣ်လီၤ. ခီဖျိတမ့ၢ်ထဲလၢပတဲဒီးပှၤကဲထီၣ်ပှၤစူၢ်က့ၤနာ်က့ၤတၢ်ဘၣ်. သးစီဆှံမ့ၢ်တမၤတၢ်လၢပှၤတဂၤဘၣ်တဂၤအပူၤဘၣ်န့ၣ် တမ့ၢ်ဝဲဒၣ် အဝဲဒၣ်ပှၤသ့ၣ်တဖၣ်န့ၣ် ကဲထီၣ်ပှၤစူၢ်က့ၤနာ်က့ၤ ကဲထီၣ်တၢ်အိၣ်ဖှိၣ်ဖိလၢအဂ့ၤတသ့ဘၣ်. အဃိန့ၣ် ပဘၣ်ဘါထုကဖၣ်ဒ်သိးဒီးတၢ်အိၣ်ဖှိၣ် အတၢ်မၤမိၢ်ပှၢ်လၢ တၢ်ရၤလီၤတၢ်သးခုကစီၣ်န့ၣ် ကမၤဝဲဒၣ်အသးဒိၣ်ဒိၣ်အါအါလၢပပှၤတဝၢပူၤန့ၣ်လီၤ. လွံၢ်ခါတခါန့ၣ် လၢတၢ်အိၣ်ဖှိၣ်ဖိဟံၣ်ဖိဃီဖိ ဟံၣ်ဒူၣ်ဃီထၢတဖၣ်အဂီၢ်, ဒ်ယတဲတ့ၢ်မူကၢအသိးန့ၣ် တၢ်အိၣ်ဖှိၣ်ဖိတဒူၣ်ဘၣ်တဒူၣ်လၢပာ်ဖှိၣ်ထီၣ်သးန့ၣ် မ့ၢ်ဝဲဒၣ်တၢ်အိၣ်ဖှိၣ်အဂံၢ်ဘါလီၤ. ဒီးအဝဲသ့ၣ်တဖၣ်န့ၣ် မ့ၢ်အိၣ်ဆူၣ်အိၣ်ချ့ မ့ၢ် ခီပညီမ့မ့ၢ် a healthy family တၢ်အိၣ်ဟံၣ်ဒူၣ်ဃီထၢလၢအိၣ်ဆူၣ်အိၣ်ချ့ဒီး မ့ၢ်ဝဲဒၣ်တၢ်အိၣ်ဖှိၣ်ဝဲဒၣ်အဂံၢ်အဘါလၢအဆူၣ်ဝဲလီၤ. ဟံၣ်ဖိဃီဖိတၢ်အိၣ်ဖှိၣ်ဖိဒူၣ်ဖိထၢဖိဟံၣ်ဃီဒူၣ်ထၢသ့ၣ်တဖၣ်အံၤန့ၣ် မ့ၢ်တအိၣ်ဆူၣ်အိၣ်ချ့ဒီးမ့ၢ်တ ဘၣ်လီၢ်ဘၣ်စးန့ၣ် မ့ၢ်ဝဲဒၣ် တၢ်အိၣ်ဖှိၣ်အတၢ်ဆံးလီၤစှၤလီၤစ့ၢ်ကီးန့ၣ်လီၤ. အဃိန့ၣ် ပဘၣ်ဘါထုကဖၣ်ဒ်န့ၣ် ဒီးယဲၢ်ခါတခါန့ၣ် လၢတၢ်ဟ့ၣ်ဂံၢ်ဟ့ၣ်ဘါလိာ်သးအဂီၢ်, ဒ်ပတဲတ့ၢ်မူကီးအသိးန့ၣ် ပဝဲတဒူၣ်ဘၣ်တဒူၣ်န့ၣ် ပဘၣ်ဟ့ၣ်ဂံၢ်ဟ့ၣ်ဘါလိာ်သးယၤခီယၤခီ, ပမၤတၢ်သ့တဒ်သိးလိာ်အသးဘၣ်. ခဲကနံၣ်န့ၣ် ကဖျါထီၣ်ဝဲစ့ၢ်ကီး, ဒီးပအိၣ်ဒီးတၢ်ဂံၢ်ဆူၣ်ဘါဆူၣ်တဒ်သိးလိာ်အသးဘၣ်. အဃိန့ၣ် နၤလၢနလီၢ်ယၤလၢယလီၢ် ဒ်သိးတၢ်အိၣ်ဖှိၣ်ဖိသ့ၣ်တဖၣ်ကဟ့ၣ်ဂံၢ်ဟ့ၣ်ဘါလိာ်သးကဒဲကဒဲ, ကဆီၣ်ထွဲမၤစၢၤလိာ်သးအဂီၢ်န့ၣ် ပဘၣ်ဘါထုကဖၣ်န့ၣ်လီၤ. ဃုကးတခါလၢနီၢ်ခိတၢ်ဂံၢ်တၢ်ဘါအဂီၢ်, အဝဲအံၤတခါန့ၣ် တၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဒံနီၢ်ဒဲး ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါအဂီၢ်န့ၣ် ဘၣ်ဘါထုကဖၣ်, ဒီးနွံခါတခါန့ၣ် လၢတၢ်သူၣ်ဒူသးဒူ တၢ်သးခူတလ့ၢ်အဂီၢ်, ဆၢကတီၢ်မုၢ်မဆါတနံၤညါအံၤန့ၣ် ပလိၣ်ဘၣ်ဝဲဒၣ်တၢ်သးခူတလ့ၢ်, ဒ်ပမ့ၢ်တၢ်အိၣ်ဖှိၣ်ဖိတဂၤအသိး, ဒ်ပမ့ၢ်ပှၤခရံာ်ဖိတဂၤအသိး, ပကဘၣ်အိၣ်ဒီးတၢ်သးခူတလ့ၢ်လၢပတၢ်စူၢ်တၢ်နာ်အဖီခိၣ်စ့ၢ်ကီးလီၤ. အဃိန့ၣ် ဖဲပလဲၤတပူၤလၢ်လၢ် ဖဲပအိၣ်တပူၤလၢ်လၢ်န့ၣ် ဒ်သိးဒီးပှၤထံၣ်သ့ၣ်ညါပှၤလၢ ပမ့ၢ်ခရံာ်ဖိကန့ၢ်ကသ့ဝဲ, ဒီးပဆၢထၢၣ်ဒ်ပတၢ်စူၢ်တၢ်နာ်ကဘူၣ်ဝဲအဂီၢ်န့ၣ် ပလိၣ်ဘၣ်ဝဲဒၣ်တၢ်သးခူတလ့ၢ် တၢ်သူၣ်ဒူသးဒူဝဲအံၤလီၤ. ဒီးဃိးခါတခါန့ၣ် လၢကအိၣ်ဒီးသးလၢအသ့ပဲာ်ဖးနီၤဖးတၢ်ဂ့ၤတၢ်အၢအဂီၢ် မုၢ်မဆါတနံၤညါအံၤမ့ၢ်တၢ်လၢအရ့ဒိၣ်ဝဲနီၤ လၢတၢ်အိၣ်ဖှိၣ်အပူၤန့ၣ် ပကဘၣ်ပဲာ်ဖးနီၤဖးတၢ်ဂ့ၤဒီးတၢ်အၢစံးတၢ်န့ၣ် တၢ်လၢအကဟဲသ့ၣ်တဖၣ် ဒ်မုၢ်ကပတဲတ့ၢ်အသိး တၢ်ဂ့ၢ်တၢ်ကျိၤသ့ၣ်တဖၣ်လၢဆၢကတီၢ်မုၢ်မဆါတနံၤအအိၣ်အါမး မ့ၢ်ဟဲလၢအဂ့ၤဧါ မ့ၢ်ဟဲလၢအအၢဧါ. အဃိန့ၣ် ဒ်သိးဒီးတၢ်အိၣ်ဖှိၣ်အံၤန့ၣ် ဆၢတဲာ်ဝဲကသ့ကန့ၢ်ကဘၣ်အဂီၢ်န့ၣ် ပလိၣ်ဘၣ်ဝဲဒၣ် တၢ်သးလၢအသ့ပဲာ်ဖးနီၤဖးတၢ်ဂ့ၤဒီးတၢ်အၢအဂီၢ်န့ၣ်လီၤ. သးလၢအသ့ပဲာ်ဖးနီၤဖးတၢ်ဂ့ၤဒီးတၢ်အၢအဆၢ အဃိန့ၣ် ပလိၣ်ဘၣ်တၢ်ဝဲအံၤဒီး ပဘၣ်ဃ့ဒ်သိးဒီးကစၢ်ယွၤကဟ့ၣ်ပှၤ တၢ်သ့ၣ်ညါနၢ်ပၢၢ်, ပဘၣ်ဃ့ဒ်သိးဒီးကစၢ်ယွၤကဟ့ၣ်ဝဲဒၣ်ပခိၣ်ပနၢ်သ့ၣ်တဖၣ် တၢ်သ့ၣ်ညါနၢ်ပၢၢ်ဒ်သိးဒီး ပသုတပိာ်ကမၣ်ဝဲဒၣ် တၢ်လံၣ်တၢ်လီ တၢ်လၢအတမ့ၢ်တတီသ့ၣ်တဖၣ်အခံတဂ့ၤ, ပကဘၣ်ဆၢထၢၣ်ဂၢၢ်ကျၢၤဒၣ်လၢ ယွၤကလုၢ်ကထါလံာ်စီဆှံတၢ်မ့ၢ်တၢ်တီအဖီခိၣ်န့ၣ် အဝဲမ့ၢ်တၢ်တခါလၢပဘၣ်ဘါထုကဖၣ်စ့ၢ်ကီးလၢအဂီၢ်န့ၣ်လီၤ. ခွံခါတခါန့ၣ် လၢခိၣ်နၢ်တဖၣ်အတၢ်ကူၣ်သ့ကူၣ်ဘၣ်အဂီၢ်, ခီပညီခိၣ်နၢ်လၢအတီခိၣ်ရိၣ်မဲတၢ် တၢ်အိၣ်ဖှိၣ်ခိၣ်နၢ်သရၣ်သ့ၣ်တဖၣ်န့ၣ် မ့ၢ်ပှၤတဖၣ်လၢအရ့ဒိၣ်ဝဲလၢအကဘၣ်ဆှၢခရံာ်တၢ်အိၣ်ဖှိၣ်အဃိန့ၣ် တၢ်ကူၣ်ဘၣ်ကူၣ်သ့ တၢ်သ့ၣ်ညါတၢ်သးဆးန့ၣ် လိၣ်ဘၣ်ဝဲဒိၣ်ဒိၣ်အါအါလီၤ. အဃိန့ၣ် ဒ်သိးကန့ၢ်ကသ့အဂီၢ်န့ၣ် ကအိၣ်ဒီးတၢ်သ့ၣ်တဖၣ်အံၤအဂီၢ်န့ၣ် အဝဲဒၣ်လိၣ်ဘၣ်စ့ၢ်ကီးဒၣ်လၢ ဒ်ပမ့ၢ်တၢ်အိၣ်ဖှိၣ်ဖိတဂၤအသိး ပဘၣ်ဘါထုကဖၣ်စ့ၢ်ကီးလၢတၢ်ဂ့ၢ်ဝဲအံၤလီၤ. အဃိန့ၣ် ဒ်သိးဒီးပဟံၣ်ဖိဃီဖိ ပဖိပလံၤ ပှၤလၢခံတစိၤကထံၣ်သ့ၣ်ညါဝဲဒၣ်လၢ ယမိၢ်ယပၢ်ဘါထုကဖၣ်တ့ၢ်လၢတၢ်အိၣ်ဖှိၣ်အဂီၢ်လၢတၢ်ဂ့ၢ်သ့ၣ်တဖၣ်အံၤ မ့ၢ်ပှၤသ့ၣ်တဖၣ်လၢအဲၣ်ဝဲဒၣ်တၢ်အိၣ်ဖှိၣ် ခရံာ်တၢ်အိၣ်ဖှိၣ်နီၢ်နီၢ် ဒ်န့ၣ်အသိးန့ၣ် ယဲစ့ၢ်ကီး အဝဲသ့ၣ်တဖၣ်ဆူညါတစိၤစ့ၢ်ကီး ကကဲထီၣ်ပှၤလၢအဲၣ်ခရံာ်တၢ်အိၣ်ဖှိၣ်ဒီး ကဘါထုကဖၣ်တထံၣ်ဃီဒ် ခရံာ်အတၢ်အိၣ်ဖှိၣ်အတၢ်လိၣ်သ့ၣ်တဖၣ်အံၤန့ၣ် အဝဲမ့ၢ်ဝဲဒၣ် ပကဘၣ်ဆှၢဝဲဒၣ်ပဟံၣ်ဖိဃီဖိ လၢတၢ်ဘါထုကဖၣ်န့ၣ်လီၤ. ဘါထုကဖၣ်လၢတၢ်အိၣ်ဖှိၣ်အဂီၢ်န့ၣ်လီၤ. နီၣ်ဂံၢ် ဂၤကျၢၤလီၤန့ၣ် တဲဒၣ် လဲၤဘူၣ်သကိးဘါသကိးယွၤတပူၤဃီဒ်ဟံၣ်ဖိဃီဖိအသိး. အဃိန့ၣ်မ့ၢ်တၢ်လၢအရ့ဒိၣ်လီၤ. ဆၢကတီၢ်မုၢ်မဆါတနံၤညါအံၤနီၤ ပဖိပလံၤသ့ၣ်တဖၣ်န့ၣ် တုၤမ့ၢ်အဒိၣ်ထီၣ်ဒီးပကွဲးအီၤဆူသရိာ်န့ၣ် တနီၤနီၤန့ၣ်ကီဝဲလီၤ. အဃိန့ၣ် ပကဘၣ်လဲၤဘူၣ်သကိးဘါသကိးယွၤဒ်ဟံၣ်ဖိဃီဖိအသိး ပိာ်ထီၣ်လီၢ်ခံလဲၤသကိးဆူသရိာ်ဝဲအံၤန့ၣ် မ့ၢ်ဝဲဒၣ် တၢ်အိၣ်ဖှိၣ်ဖိသ့ၣ်တဖၣ်အမူဒါစ့ၢ်ကီးလီၤ. ပကဘၣ်ကိးပဖိ, ပကဘၣ်ကိးပလံၤ, ပကဘၣ်ဆှၢအီၤဆူသရိာ်, ဒ်သိးဒီး အဝဲသ့ၣ်တဖၣ်ဆူမဲာ်ညါကမ့ၢ်ဝဲဒၣ်တၢ်အိၣ်ဖှိၣ်ဖိလၢ အမ့ၢ်ဝဲဒၣ်တၢ်အိၣ်ဖှိၣ်အဂံၢ်ဘါန့ၣ် မ့ၢ်တၢ်လၢအရ့ဒိၣ်ဝဲလီၤ. ဒ်တၢ်အိၣ်ဖှိၣ်ဖိတဂၤအသိးန့ၣ် တဲဒၣ်ယအိၣ်ဒီးမူဒါ, အဝဲတမ့ၢ်ဝဲဒၣ် တၢ်ဖှံဖှံဖိတခါဘၣ်, မ့ၢ်ဝဲဒၣ်မူဒါ, ဒီးတၢ်ခွဲးတၢ်ယာ်လၢယကဆှၢယဟံၣ်ဖိဃီဖိဒ်သိးကလဲၤဘူၣ်ထူဘါယွၤလၢသရိာ်ပူၤန့ၣ်လီၤ. အါစုအါဘျီပဝဲမိၢ်ပၢ်သ့ၣ်တဖၣ် ပတၢ်ဂံၢ်စၢ်ဘါစၢ်အိၣ်ဝဲ, ပကဆှၢပဖိအဂီၢ်န့ၣ် ပလဲၤဆှၢအီၤတကဲဘၣ်, ပလဲၤဆှၢအီၤတမုာ်ဘၣ်. အဝဲမ့ၢ်ဝဲဒၣ် ဒ်ယမ့ၢ်တၢ်အိၣ်ဖှိၣ်ဖိတဂၤအသိးန့ၣ် ယအိၣ်ဒီးမူဒါလၢကစၢ်ယွၤဟ့ၣ်ယၤဝဲအံၤန့ၣ်, ဒီးတၢ်ခွဲးတၢ်ယာ်လၢယကဘၣ်ဆှၢယဖိလံၤ ဒီးဟံၣ်ဖိဃီဖိလၢကလဲၤဘူၣ်ထူဘါယွၤလၢသရိာ်ပူၤန့ၣ် အဝဲမ့ၢ်တၢ်လၢအရ့ဒိၣ်. ပမ့ၢ်ဆှၢအီၤလၢအနီၢ်ဆံးလံၤလံၤဒီးတုၤအသးပှၢ်ဒီး အဝဲသ့ၣ်တဖၣ် ကန့ၢ်ဘၣ်ဝဲဒၣ် သးလၢအအဲၣ်တၢ်အိၣ်ဖှိၣ်ဒီးသးလၢအအဲၣ်ဘူၣ်ထီၣ်ဘါထီၣ်ကစၢ်ယွၤလၢသရိာ်ပူၤန့ၣ်လီၤ. ဒီးဆူမဲာ်ညါတထံၣ်န့ၣ် တဲဒၣ်ယဟံၣ်ဖိဃီဖိကဘၣ်ထံၣ်တၢ်အဲၣ်ဘၣ်ခရံာ်အတၢ်အိၣ်ဖှိၣ်လၢယပူၤန့ၣ်လီၤ. ဒ်ယမ့ၢ်တၢ်အိၣ်ဖှိၣ်ဖိတဂၤအသိးန့ၣ် ပှၤဂၤကဘၣ်ထံၣ်ဝဲဒၣ်လၢယတၢ်အိၣ်မူပူၤန့ၣ် ယမ့ၢ်ပှၤတဂၤလၢအအဲၣ်ဝဲဒၣ်ခရံာ်အတၢ်အိၣ်ဖှိၣ်အဃိန့ၣ် ယတၢ်အဲၣ်ဘၣ်ခရံာ်အတၢ်အိၣ်ဖှိၣ်န့ၣ် ကဘၣ်ဖျါလၢယတၢ်အိၣ်မူပူၤ ဒ်သိးဒီးတမ့ၢ်တလိၣ်လၢယတဲဘၣ်, ဖဲယတၢ်ဖံးတၢ်မၤတၢ်ဟူးတၢ်ဂဲၤသ့ၣ်တဖၣ်န့ၣ် တၢ်စံးတၢ်ကတိၤပူၤန့ၣ် ပှၤကထံၣ်န့ၢ်ဝဲဒၣ် ယမ့ၢ်ပှၤတဂၤလၢအအဲၣ်ဘၣ်ဝဲဒၣ်ခရံာ်အတၢ်အိၣ်ဖှိၣ်နီၢ်နီၢ်န့ၣ်လီၤ. ဒီးဆူမဲာ်ညါတထံၣ်န့ၣ် တဲဒၣ်မါမ့ၢ်ဂ့ၤ ဝါမ့ၢ်ဂ့ၤ, မ့တမ့ၢ်ပှၤစူၢ်က့ၤနာ်က့ၤတၢ်ဘၣ်ဒီး, ပကဘၣ်ကဲထီၣ်တၢ်ကွၢ်လိလၢအဂီၢ်လီၤ. ခီပညီလၢတၢ်အိၣ်ဖှိၣ်ပူၤန့ၣ် တနီၤနီၤန့ၣ် တၢ်အိၣ်ဖှိၣ်ဖိတနီၤန့ၣ် အဝဲဒၣ်ထီၣ်ပှၢ်ဒီးပှၤဂၤလၢအတမ့ၢ်ပှၤစူၢ်က့ၤနာ်က့ၤတၢ်ဘၣ်. အဃိန့ၣ် မ့မ့ၢ်ဘၣ်ဖုးယမါ မ့မ့ၢ်ဘၣ်ဖုးယဝၤဒီး ပကဘၣ်ကဲထီၣ်တၢ်ဒိဂ့ၤတဲာ်ဘၣ်လၢအဂီၢ် ဒ်သိးဒီးအဝဲသ့ၣ်တဖၣ်ကထံၣ်ဝဲဒၣ် ကစၢ်ခရံာ် ကထံၣ်ဝဲဒၣ် ယတၢ်အဲၣ်ဘၣ်ခရံာ်အတၢ်အိၣ်ဖှိၣ်န့ၣ် ထဲလဲၣ်န့ၣ် ကထံၣ်ဝဲဒၣ်လၢယတၢ်အိၣ်မူပူၤဒီး ယကကဲထီၣ်တၢ်ကွၢ်လိလၢအဝဲသ့ၣ်တဖၣ်အဂီၢ်န့ၣ်လီၤ. ဘၣ်မနုၤအဃိလဲၣ် တုၤမ့ၢ်ပကဲထီၣ်နီၢ်ဒီမါဝၤလံန့ၣ် ပမ့ၢ်ဝဲဒၣ်တၢ်ဒ်သိးသိးလီၤ. အဃိန့ၣ် စီၤပီလူးပာ်ဖျါထီၣ်ဝဲဒၣ်ဖဲလံာ် 1 ကရံၣ်သူး အဆၢဒိၣ် 7 အဆၢဖိ 10 တုၤလၢ 14 န့ၣ် ပဝံသးစူၤပကဖးတဂၤမး 1 ကရံၣ်သူး အဆၢဒိၣ် 7 အဆၢဖိ 10 တုၤလၢ 14 န့ၣ် 1 ကရံၣ်သူး အဆၢဒိၣ် 7 အဆၢဖိ 10 တုၤလၢ 14, ဒီးပှၤနီၢ်ဒီမါဝၤတဖၣ် ယမၤလိာ်အီၤဘၣ်ဆၣ်ဒီး တမ့ၢ်ဘၣ်ယၤဘၣ်, မ့ၢ်ကစၢ်လီၤ. မါတဂၤမ်အသုတလဲၤသဒၣ်အဝၤတဂ့ၤ. ဘၣ်ဆၣ်ဒီးမ့ၢ်လဲၤသဒၣ်ဝဲဒီး အဝၤကအိၣ်ဘၣ်ဒီးမ်အအိၣ်တက့ၢ်. မ့တမ့ၢ်ဘၣ်ဒီး မ်အဘၣ်လိာ်က့ၤအသးဒီးအဝၤတက့ၢ်. ဒီးအဝၤတဂၤန့ၣ် မ်အသုတပာ်မၤအမါတဂ့ၤ. 14, လၢပှၤအိၣ်လီၤတဲာ်တဖၣ်န့ၣ် ယစံးဘၣ်ယဲ, တမ့ၢ်ဘၣ်ပကစၢ်ဘၣ်. ဒီပုၢ်ဝဲၢ်တဂၤဂၤမ့ၢ်အိၣ်ဒီးအမါလၢအတနာ်ဘၣ်တၢ်, ဒီးမ့ၢ်ဘၣ်အသးလၢအကအိၣ်ဝဲဆိးဝဲဒီးအီၤဒီး, မ်အသုတပာ်မၤအီၤတဂ့ၤ. ဒီးပိာ်မုၣ်လၢအအိၣ်ဒီးအဝၤလၢအတနာ်ဘၣ်တၢ်, ဒီးမ့ၢ်ဘၣ်အသးလၢအကအိၣ်ဝဲဆိးဝဲဒီးအီၤဒီး, မ်အသုတလဲၤသဒၣ်အီၤတဂ့ၤ. အဂ့ၢ်ဒ်အံၤ, ဝၤလၢအတနာ်ဘၣ်တၢ်တဂၤ, တၢ်ပာ်အီၤလၢအကဆှီလၢအမါအဃိ, ဒီးမါလၢအတနာ်ဘၣ်တၢ်တဂၤ, တၢ်ပာ်အီၤလၢအကဆှီလၢအဝၤအဃိလီၤ. မ့တမ့ၢ်ဘၣ်ဒ်န့ၣ်ဒီး, သုဖိမ့ၢ်တကဆှီဘၣ်, သုဖိမ့ၢ်တၢ်တကဆှီဘၣ်လီၤ. မ့မ့ၢ်ခဲကနံၣ်အံၤ မ့ၢ်အကဆှီဝဲလီၤ. အဝဲအံၤန့ၣ်မ့ၢ်ဝဲဒၣ် စီၤပီလူးပာ်ဖျါထီၣ်ဝဲဒၣ် ခီပညီ မါမ့ၢ်ဂ့ၤ ဝၤမ့ၢ်ဂ့ၤန့ၣ် ကဘၣ်မ့ၢ်ဝဲဒၣ် ဖဲမ့မ့ၢ်ပှၤစူၢ်က့ၤနာ်က့ၤတၢ်ဒီး လၢအဝဲဒၣ် အဝဲတခီဃီန့ၣ် မ့တမ့ၢ်ပှၤစူၢ်က့ၤနာ်က့ၤတၢ်န့ၣ် တဲဝဲဒၣ်လၢတလိၣ်လဲၤကပာ်လီၤသးဘၣ်, တလိၣ်ပာ်တ့ၢ်ကွံာ်အီၤဘၣ်. ဘၣ်မနုၤအဃိလဲၣ်, တုၤမ့ၢ်အမါတဂၤမ့ၢ်ဂ့ၤ အဝၤတဂၤမ့ၢ်ဂ့ၤ စူၢ်က့ၤနာ်က့ၤတၢ်လံန့ၣ် ကဆှီဝဲဒၣ်လၢအမါအဃိ ကဆှီဝဲဒၣ်လၢအဝၤအဃိ. အဃိန့ၣ် ကဆှီလၢအမါအဃိ အဝၤအဃိစံးတၢ်န့ၣ် မါစ့ၢ်ကီးကဘၣ်မ့ၢ် ပှၤလၢအစူၢ်က့ၤနာ်က့ၤတၢ်တဂၤအံၤန့ၣ် ကဘၣ်ကဲထီၣ်ဝဲဒၣ်တၢ်ဒိတၢ်တဲာ်လၢအဂ့ၤဝဲ ဒ်သိးဒီးအဝၤအံၤန့ၣ် ကကဆှီဝဲဒၣ်လၢအဝဲအတၢ်နာ်အဃိဒီး ဖိသ့ၣ်တဖၣ်န့ၣ် ကမ့ၢ်ပှၤလၢကဆှီအဃိန့ၣ် တၢ်အိၣ်ဖှိၣ်ဖိအမူအဒါလၢကဘၣ်ကဲထီၣ်ဝဲဒၣ် ဒိဂ့ၤတဲာ်ဘၣ်လၢ အဝၤအဂီၢ်မ့ၢ်ဂ့ၤ အမါအဂီၢ်မ့ၢ်ဂ့ၤန့ၣ်လီၤ. နီၣ်ဂံၢ်ဆူမဲာ်ညါတထံၣ်န့ၣ် တဲဒၣ်အိၣ်ဒီးသးလၢအအဲၣ်ခရံာ်အတလးမူး, တလးမူးပိာ်မုၣ်စံးတၢ်န့ၣ် မ့ၢ်ဝဲဒၣ်တၢ်အိၣ်ဖှိၣ်, ပကဘၣ်အဲၣ်ဝဲဒၣ် ပကဘၣ်အိၣ်ဒီးသးလၢအအဲၣ်ဝဲဒၣ် တၢ်အိၣ်ဖှိၣ်န့ၣ် တဲဒၣ်ဒ်ယမ့ၢ်တၢ်အိၣ်ဖှိၣ်ဖိတဂၤအသိးန့ၣ် ယအိၣ်ဒီးတၢ်အၢၣ်လီၤအီလီၤလၢယကဘၣ်အဲၣ်ခရံာ်အတၢ်အိၣ်ဖှိၣ်န့ၣ်လီၤ. ဘၣ်မနုၤအဃိလဲၣ် တၢ်အိၣ်ဖှိၣ်န့ၣ်မ့ၢ်ဝဲဒၣ်ဟံၣ်ဖိဃီဖိန့ၣ်လီၤ. ကစၢ်ယ့ၣ်ၡူးခရံာ်အဲၣ်ဝဲဒၣ်တၢ်အိၣ်ဖှိၣ်တုၤအဟ့ၣ်လီၤအသး, ဒိးသံအသးလၢသ့ၣ်ဖျၢၣ်ထူၣ်စုညါလီၤလၢတၢ်အိၣ်ဖှိၣ်အဃိန့ၣ် ပဝဲလၢအမ့ၢ်အပျဲၢ်အဘီၣ်စ့ၢ်ကီး ပကဘၣ်အဲၣ်ဝဲဒၣ် တၢ်အိၣ်ဖှိၣ်န့ၣ် မ့ၢ်ဝဲဒၣ်ပတၢ်အၢၣ်လီၤစ့ၢ်ကီးန့ၣ်လီၤ. အဃိန့ၣ် တၢ်အိၣ်ဖှိၣ်န့ၣ် မ့ၢ်ဝဲဒၣ်ဟံၣ်ဖိဃီဖိန့ၣ်လီၤ. ပမ့ၢ်ဝဲဒၣ် family လၢကစၢ်ယွၤအဒူၣ်ဖိထၢဖိလီၤ. ပနီၢ်ကစၢ်ဒၣ်ဝဲ ပအိၣ်ဒီးပဟံၣ်ဖိဃီဖိလီၤ ပသ့ၣ်ညါလီၤ. အဃိန့ၣ် ပဟံၣ်ဖိဃီဖိတနီၤန့ၣ် ကဂ့ၤဝဲဒီးလီၤအဲၣ်လီၤကွံလီၤ. ဒီးတနီၤနီၤတခီန့ၣ် တလီၤအဲၣ်ဘၣ်. ဘၣ်ဆၣ်ဒီးပအဲၣ်အီၤကိးဂၤဒဲးလီၤ. ဒ်န့ၣ်အသိးလီၤ လၢခရံာ်တၢ်အိၣ်ဖှိၣ်အပူၤန့ၣ် တၢ်အိၣ်ဖှိၣ်ဖိတနီၤနီၤန့ၣ် အမၤအသးတလီၤအဲၣ်လီၤကွံကဲၣ်ဆိးဘၣ်. တနီၤနီၤဟီဒုးလီၤအဲၣ်လီၤကွံလီၤ. အဃိန့ၣ် ပဝဲဒ်ပမ့ၢ်တၢ်အိၣ်ဖှိၣ်ဖိတဂၤအသိးန့ၣ် ပှၤလၢအလီၤအဲၣ်ဟီဒုးဒီးနအဲၣ်အီၤညီကစီဒီ, ဘၣ်ဆၣ်လၢတလီၤအဲၣ်လီၤကွံဒုးဟီဒုးဒီးနကအဲၣ်ဘၣ်အီၤန့ၣ် ဖးကီညါ. ဘၣ်ဆၣ်သနာ်က့ ဒ်ပမ့ၢ်တၢ်အိၣ်ဖှိၣ်ဖိအသိး ပအိၣ်ဒီးမူဒါလၢပကဘၣ်အဲၣ်ပှၤခဲလၢာ်လီၤ. ဘၣ်မနုၤအဃိလဲၣ်, မ့ၢ်ဝဲဒၣ်ပဒူၣ်ဖိထၢဖိအဃိန့ၣ်လီၤ. အဝဲမ့ၢ်ဝဲဒၣ်တၢ်တခါလၢ အဒုးသ့ၣ်နီၣ်ထီၣ်စ့ၢ်ကီးပှၤန့ၣ်လီၤ. ဘၣ်မနုၤအဃိလဲၣ်န့ၣ် ခရံာ်တူၢ်သံအသးလၢထူၣ်စုညါအလိၤန့ၣ် လၢအအဲၣ်ဘၣ်တၢ်အိၣ်ဖှိၣ်အဃိလီၤ. တမ့ၢ်ထဲလၢ တၢ်အိၣ်ဖှိၣ်စံးတၢ်န့ၣ် ပှၤဟီၣ်ခိၣ်ဖိခဲလၢာ် လၢကဲထီၣ်ပှၤစူၢ်က့ၤနာ်က့ၤခရံာ်န့ၣ် တမ့ၢ်လၢပဂ့ၢ်နီတဂၤဘၣ်. အဃိန့ၣ် ကစၢ်ခရံာ်တူၢ်သံအသး လၢသ့ၣ်ဖျၢၣ်ထူၣ်စုညါအလိၤန့ၣ် လၢပှၤတၢ်ဒဲးဘးဖိခဲလၢာ်လၢပာ်ဃုာ်ဒီးပဝဲနၤယၤအဂီၢ်အဃိန့ၣ် လၢအအဲၣ်ပှၤအဃိန့ၣ် ပဝဲစ့ၢ်ကီး မၢလီၤပှၤလၢပကဘၣ်အဲၣ်စ့ၢ်ကီးပှၤကိးဂၤဒဲးန့ၣ်လီၤ. ပမ့ၢ်အပျဲၢ်အဘီၣ်အဃိန့ၣ် ပကဘၣ်အဲၣ်စ့ၢ်ကီးတၢ်အိၣ်ဖှိၣ်န့ၣ်လီၤ. ဒီးတၢ်ဂ့ၢ်ဃုခါတခါဒီးအကတၢၢ်တခါလီၤ. အဝဲမ့ၢ်ဝဲဒၣ်တၢ်အကတၢၢ်တခါလၢပကဆိကမိၣ်သကိး တဲဒၣ်ယကမၤဒိၣ်ထီၣ်ထီထီၣ်တၢ်အိၣ်ဖှိၣ်လၢယတၢ်ဟ့ၣ်, တၢ်ဟ့ၣ်, တၢ်အိၣ်ဖှိၣ်န့ၣ် ကဒိၣ်ထီၣ်ထီထီၣ်အဂီၢ်န့ၣ် လိၣ်ဘၣ်ဝဲဒၣ်ပှၤကိးဂၤဒဲး, တၢ်ဟ့ၣ်လၢအိၣ်ဒီးပှၤကိးဂၤဒဲးန့ၣ် ပှၤကိးဂၤဒဲးကဟ့ၣ်ထီၣ်ဝဲ လၢတၢ်ဖံးသကိးမၤသကိးအဂီၢ်န့ၣ်လီၤ. တၢ်ဟ့ၣ်န့ၣ် ပမ့ၢ်တဲတၢ်ဟ့ၣ် ပကဆိကမိၣ်ထဲတၢ်မၤဘူၣ် ပကဆိကမိၣ်ထဲကျိၣ်စ့လီၤ. ပတၢ်ဟ့ၣ်, တၢ်ဟ့ၣ်လၢကစၢ်ယွၤဟ့ၣ်ပှၤ, ဒီးတၢ်ဟ့ၣ်လၢပကဟ့ၣ်က့ၤဆူတၢ်အိၣ်ဖှိၣ်န့ၣ် တမ့ၢ်ထဲကျိၣ်စ့ဘၣ်, မ့ၢ်ဝဲဒၣ်တၢ်ခဲလၢာ်ခဲဆ့န့ၣ်လီၤ. အဃိန့ၣ် ဒ်တၢ်အိၣ်ဖှိၣ်ဖိတဂၤအသိးန့ၣ် တၢ်ဟ့ၣ်လၢပဒိးန့ၢ်န့ၣ် မ့ၢ်တၢ်မနုၤသ့ၣ်တဖၣ်လဲၣ်. ယကဲထီၣ်တၢ်အိၣ်ဖှိၣ်ဖိန့ၣ် ယဒိးန့ၢ်တၢ်ဟ့ၣ်မနုၤသ့ၣ်တဖၣ်လဲၣ်. တၢတထံၣ်န့ၣ် ပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ. လံာ်မၤတၢ်အဆၢဒိၣ် 2 အဆၢဖိ 47 န့ၣ် ပမ့ၢ်ထံၣ်ဒီးပကဖးကွၢ်, ခီဖျိလၢပဒိးန့ၢ်တၢ်အုၣ်က့ၤခီၣ်က့ၤဝဲအံၤန့ၣ် မ့ၢ်ဝဲဒၣ်ကစၢ်ယွၤအတၢ်ဟ့ၣ်ပှၤလီၤ. မၤတၢ်အဆၢဒိၣ် 2 အဆၢဖိ 47, သးဝံၣ်ယွၤ, ဒီးဘၣ်ဘျုးလၢပှၤဂီၢ်မုၢ်ခဲလၢာ်လီၤ. ဒီးပှၤတူၢ်လၢတၢ်အုၣ်က့ၤခီၣ်က့ၤအီၤတဖၣ်န့ၣ် ယွၤပာ်ဖှိၣ်က့ၤဝဲလၢတၢ်အိၣ်ဖှိၣ်အပူၤသ့သ့တနံၤလီၤ. အဝဲန့ၣ်မ့ၢ်ဝဲဒၣ် တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် န့ၢ်ဘၣ်ဝဲဒၣ်တၢ်အုၣ်က့ၤခီၣ်က့ၤ, အဝဲန့ၣ်မ့ၢ်ဝဲဒၣ် ယွၤအတၢ်ဟ့ၣ် လၢပဒိးန့ၢ်ဘၣ်အီၤ, အဝဲကစၢ်ယွၤန့ၣ်ဟ့ၣ်ဆိပှၤတၢ်လီၤ. တမ့ၢ်လၢအဃ့ပှၤတၢ်လၢအစိၤ မ့မ့ၢ်တခီဟ့ၣ်ဆိပှၤတၢ်. အဃိန့ၣ် တၢ်အိၣ်ဖှိၣ်ဖိစံးတၢ်န့ၣ် ပှၤလၢတၢ်ပာ်ဖှိၣ်က့ၤအီၤလၢတၢ်အိၣ်ဖှိၣ်အပူၤသ့ၣ်တဖၣ်န့ၣ် တုၤမ့ၢ်အစူၢ်က့ၤနာ်က့ၤတၢ်ဒီးတၢ်ပာ်ဖှိၣ်လၢတၢ်အိၣ်ဖှိၣ်ပူၤ, တုၤမ့ၢ်တၢ်ပာ်ဖှိၣ်လၢတၢ်အိၣ်ဖှိၣ်ပူၤဒီးမ့ၢ်ဝဲဒၣ် ပှၤသ့ၣ်တဖၣ်လၢ အမ့ၢ်ဝဲဒၣ်တၢ်အိၣ်ဖှိၣ်ဖိ, ဒီးပှၤသ့ၣ်တဖၣ်အံၤန့ၣ် န့ၢ်ဘၣ်ဝဲဒၣ်တၢ်အုၣ်က့ၤခီၣ်က့ၤ ခီဖျိလၢ စူၢ်က့ၤနာ်က့ၤတၢ်ဒီးတၢ်ပာ်ဖှိၣ်အီၤလၢတၢ်အိၣ်ဖှိၣ်အပူၤန့ၣ် ကဘၣ်မ့ၢ်ဝဲဒၣ်ပှၤလၢအဒိးန့ၢ်ဘၣ်ကလီတၢ်အုၣ်က့ၤခီၣ်က့ၤသ့ၣ်တဖၣ်န့ၣ်လီၤ. ခံခါတခါန့ၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်လၢ ပကမၤဘၣ်ယွၤအတၢ်မၤ ဒီးမၤသကိးတၢ်ဒီးတၢ်အိၣ်ဖှိၣ်ဖိအဂၤ ဒီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်. ခီပညီပကဲထီၣ်တၢ်အိၣ်ဖှိၣ်ဖိလံန့ၣ် မ့ၢ်ဝဲဒၣ်တၢ်ခွဲးတၢ်ယာ်တခါလၢပကမၤဘၣ်ကစၢ်ယွၤအတၢ်မၤအဂီၢ်န့ၣ်လီၤ. ပမ့ၢ်တကဲထီၣ်ခရံာ်အပျဲၢ်အဘီၣ် ပမ့ၢ်တကဲထီၣ်တၢ်အိၣ်ဖှိၣ်ဖိန့ၣ် ပမၤကစၢ်ယွၤအတၢ်မၤတသ့ဧါ ပမၤသ့ နာ်သက့န့ၣ် တမ့ၢ်ဒ်တၢ်အိၣ်ဖှိၣ်ဖိတဂၤအသိးဘၣ်. ဘၣ်မနုၤအဃိလဲၣ် ပမၤကစၢ်ယွၤအတၢ်မၤလၢကစၢ်ယွၤဟ့ၣ်ပှၤမူဒါဒီးတၢ်ခွဲးတၢ်ယာ်န့ၣ် ဖဲပကဲထီၣ်အပျဲၢ်အဘီၣ်န့ၣ် အဝဲမ့ၢ်ဒၣ်တၢ်မၤလိာ်ဖးဒိၣ်လၢပဂီၢ်. အဃိန့ၣ် ပကဲထီၣ်တၢ်အိၣ်ဖှိၣ်ဖိအဃိန့ၣ် ပအိၣ်ဒီးတၢ်ခွဲးတၢ်ယာ်လၢလၢပှဲၤပှဲၤလၢတၢ်အိၣ်ဖှိၣ်ပူၤလၢ ပကမၤသကိးဘၣ်ယွၤအတၢ်ဖံးတၢ်မၤ, မၤသကိးတၢ်ဒီးတၢ်အိၣ်ဖှိၣ်ဖိအဂၤန့ၣ်လီၤ. ဒီးသၢခါတခါန့ၣ် တၢ်ဒိးန့ၢ်ဘၣ်တၢ်ခွဲးတၢ်ယာ်လၢတၢ်ကဲထီၣ်တၢ်အိၣ်ဖှိၣ်ဖိတဂၤဒ်လံာ်စီဆှံပာ်ဖျါဝဲအသိး ဒ်မုၢ်ကပတဲတ့ၢ်အသိးန့ၣ် လံာ်စီဆှံပာ်ဖျါထီၣ်ဝဲ ပှၤလၢအစူၢ်က့ၤနာ်က့ၤတၢ်ခဲလၢာ်န့ၣ် တၢ်ပာ်ဖှိၣ်အီၤလၢတၢ်အိၣ်ဖှိၣ်အပူၤ သ့သ့တနံၤ, အဝဲန့ၣ်လံာ်စီဆှံပာ်ဖျါထီၣ်ဝဲ တုၤမ့ၢ်ပစူၢ်က့ၤနာ်က့ၤတၢ်ဒီး ပကဘၣ်အိၣ်လၢတၢ်အိၣ်ဖှိၣ်အပူၤလီၤ. ပဟးအိၣ်ဆူန့ၣ်ဆူအံၤဒီး ခီပညီပတမ့ၢ်ဒံး တၢ်လၢအလီၤတံၢ်လီၤမံဒီးအလီၤတံၢ်လီၤဆဲးဒံးဘၣ်, ပကဘၣ်မ့ၢ်ပှၤသ့ၣ်တဖၣ်လၢအဘၣ်ထွဲဒီးခရံာ်တၢ်အိၣ်ဖှိၣ်တဖုဖု, တမ့ၢ်လၢပတၢ်အိၣ်ဖှိၣ်အိၣ်လၢကီၢ်ပယီၤ အိၣ်လၢကီၢ်ကၠီၣ်တဲၣ် အိၣ်လၢဒဲကဝီၤဒီး တၢ်န့ၣ်တမ့ၢ်ဘၣ်. ခီပညီခရံာ်အတၢ်အိၣ်ဖှိၣ်ခဲလၢာ်န့ၣ် မ့ၢ်အတၢ်အိၣ်ဖှိၣ်ခဲလၢာ်လၢအဘၣ်ထွဲဒီးခရံာ်န့ၣ် မ့ၢ်ဝဲဒၣ်ခရံာ်တၢ်အိၣ်ဖှိၣ်ဒီး ပဝဲလၢမ့ၢ်ခရံာ်အပျဲၢ်အဘီၣ်သ့ၣ်တဖၣ်န့ၣ်ဒုး ပမၤသကိးတၢ်သ့ကိးတီၤဒဲးလီၤ. ဒ်နာ်က့န့ၣ် ဒ်တၢ်အိၣ်ဖှိၣ်အိၣ်ဒီးအတၢ်ဘျၢအိၣ်ဒီးအစရီပတီၢ်အသိးဃီဒုဒီး ပကဘၣ်မၤလီၤတံၢ်လီၤဆဲး ပသးတပူၤပူၤကဘၣ်အိၣ်ဝဲန့ၣ်လီၤ. ဖဲပအိၣ်အလီၢ်န့ၣ် ပကဘၣ်မၤန့ၣ် မ့ၢ်စ့ၢ်ကီးပမူပဒါလီၤ. အဝဲဒၣ် တၢ်ဒိးန့ၢ်ဘၣ်တၢ်ခွဲးတၢ်ယာ်လၢတၢ်ကဲထီၣ်တၢ်အိၣ်ဖှိၣ်ဖိတဂၤဒ်လံာ်စီဆှံပာ်ဖျါအသိးန့ၣ် တၢတထံၣ်န့ၣ် ကးခီၣ်ထံး တၢတထံၣ်န့ၣ်တဲဒၣ် ပမ့ၢ်ပှၤတၢ်ဒဲးဘးဖိလၢတချုးန့ၢ်ယွၤအလၤကပီၤဘၣ်. ဘၣ်ဆၣ်သနာ်က့န့ၣ် ဘၣ်တၢ်ပာ်တီပာ်လိၤပှၤကလီကလီ လၢကစၢ်ယ့ၣ်ၡူးခရံာ်အဃိန့ၣ်လီၤ. အဃိန့ၣ်လံာ်ရိမ့ၤအဆၢဒိၣ် 3 အဆၢဖိ 23 န့ၣ် ပကထံၣ်ဘၣ်ဒ်လဲၣ်, အဝဲပာ်ဖျါန့ၢ်ပှၤဒ်လဲၣ်. ရိမ့ၤအဆၢဒိၣ် 3 အဆၢဖိ 23 န့ၣ် ပမ့ၢ်ပှၤတၢ်ဒဲးဘးဖိ ရိမ့ၤအဆၢဒိၣ် 3 အဆၢဖိ 23, အဂ့ၢ်ဒ်အံၤ, ပှၤခဲလၢာ်မၤတၢ်ဒဲးဘးဒီး တချုးန့ၢ်ဘၣ်ယွၤအလၤကပီၤဘၣ်. အဝဲန့ၣ် ပမ့ၢ်ပှၤသ့ၣ်တဖၣ်လၢအမၤတၢ်ဒဲးဘး ဒီးပတချုးန့ၢ်ကစၢ်ယွၤအလၤကပီၤဘၣ်. မ့တမ့ၢ်လၢကစၢ်ယ့ၣ်ၡူးခရံာ်အဃိန့ၣ် ပတုၤလၢတၢ်အုၣ်က့ၤခီၣ်က့ၤတသ့နီတဂၤဘၣ်. ခံခါတခါန့ၣ် တဲဒၣ်ယ့ၣ်ၡူးတူၢ်တၢ်လၢပတၢ်ဒဲးဘးအဂီၢ်ဒီး ဟ့ၣ်ပှၤအတၢ်တီတၢ်လိၤလီၤ. လံာ် 2 ကရံၣ်သူး အဆၢဒိၣ် 5 အဆၢဖိ 21 န့ၣ် အဝဲအံၤန့ၣ် ပာ်ဖျါထီၣ်န့ၢ်ပှၤ, ပကဖးစ့ၢ်ကီးနီၤ ပမ့ၢ်ထံၣ်အီၤန့ၣ်. 2 ကရံၣ်သူး အဆၢဒိၣ် 5 အဆၢဖိ 21, အဂ့ၢ်ဒ်အံၤ, ပှၤလၢအတသ့ၣ်ညါဘၣ်တၢ်ဒဲးဘးန့ၣ် တၢ်ပာ်က့ၤအီၤလၢတၢ်ဒဲးဘးလၢပဂီၢ်, ဒ်သိးပကကဲလၢယွၤအတၢ်တီတၢ်လိၤလၢအပူၤလီၤ. အဝဲန့ၣ် ကစၢ်ယ့ၣ်ၡူးခရံာ်အတၢ်ဟ့ၣ်ပှၤလဲလဲလီၤနီၤ. ပမ့ၢ်ကွၢ်တၢ်သ့ၣ်တဖၣ်အံၤန့ၣ် ဒ်လံာ်စီဆှံပာ်ဖျါအသိးန့ၣ် တၢ်ဟ့ၣ်သ့ၣ်တဖၣ်အံၤန့ၣ် ကစၢ်ယွၤဟ့ၣ်လီၤပှၤ, ကစၢ်ယွၤဟ့ၣ်လီၤပှၤ ကစၢ်ယ့ၣ်ၡူးခရံာ် လၢပကန့ၢ်ဘၣ်က့ၤတၢ်ပာ်တီပာ်လိၤပှၤအဂီၢ် ပကတုၤလၢတၢ်အုၣ်က့ၤခီၣ်က့ၤအဂီၢ်, ဒီးပကဒိးန့ၢ်ဘၣ်ကစၢ်ယွၤအလၤကပီၤအဂီၢ်. အဃိန့ၣ် တၢ်သ့ၣ်တဖၣ်အံၤမ့ၢ်ဝဲဒၣ်တၢ်ဟ့ၣ်လၢပဒိးန့ၢ်ဘၣ်အီၤန့ၣ်လီၤ. ပဒိးန့ၢ်ကလီတၢ်ဟ့ၣ်အါမးလီၤ. တၢ်ဟ့ၣ်သ့ၣ်တဖၣ်အံၤန့ၣ် ပပှ့ၤန့ၢ်အီၤတန့ၢ်ဘၣ်. နာ်က့န့ၣ် ပဒိးန့ၢ်ဘၣ်အီၤအကလီခီဖျိလၢ ကစၢ်ယွၤဟ့ၣ်ပှၤအဃိန့ၣ်လီၤ. အဝဲမ့ၢ်ဝဲဒၣ် ပှၤတၢ်အိၣ်ဖှိၣ်ဖိသ့ၣ်တဖၣ်အတၢ်န့ၢ်ဘၣ်သါတၢ်ခွဲးတၢ်ယာ်ဒီး န့ၢ်ဘၣ်သါတၢ်ဟ့ၣ်သ့ၣ်တဖၣ်အံၤလီၤ. ဒီးပဒိးန့ၢ်တၢ်ဟ့ၣ်ကလီအါမး, ဖဲအံၤန့ၣ် ပာ်ဖျါထီၣ်ဝဲဒၣ်အဂၤန့ၣ် ကအိၣ်ဝဲဒၣ်အါမးလီၤ. နာ်က့န့ၣ် ပပာ်ဖျါထီၣ်အီၤဖဲ လံာ် 1 ကရံၣ်သူး အဆၢဒိၣ် 12 ဆၢဖိ 27 ဒီး 28 န့ၣ် အဝဲအံၤမ့ၢ်ဝဲဒၣ် တၢ်ဟ့ၣ်သ့ၣ်တဖၣ်လၢကစၢ်ယွၤဟ့ၣ်လီၤဝဲဆူ ပှၤစူၢ်က့ၤနာ်က့ၤတၢ် တၢ်အိၣ်ဖှိၣ်ဖိသ့ၣ်တဖၣ်လၢအိၣ်လၢတၢ်အိၣ်ဖှိၣ်အပူၤန့ၣ် 1 ကရံၣ်သူး 12, 27 တုၤ 28. 1 ကရံၣ်သူး အဆၢဒိၣ် 12 အဆၢဖိ 27, 28, ဒီးသုမ့ၢ်ခရံာ်အနီၢ်ခိ ဒီးအက့ၢ်အဂီၤစုာ်စုာ်လီၤ. ဒီးယွၤပာ်ပှၤလၢတၢ်အိၣ်ဖှိၣ်အပူၤန့ၣ် အခီၣ်ထံးမ့ၢ်ပှၤတၢ်မၢဖိတဖၣ်, ပှဲၤထီၣ်ခံမံၤတမံၤ ဝံဧိၤမီၣ်ဧိၤတဖၣ်, ပှဲၤထီၣ်သၢမံၤတမံၤ ပှၤသိၣ်တၢ်သီတၢ်တဖၣ်, လၢခံက့ၤန့ၣ် ပှၤမၤတၢ်လီၤလးတဖၣ်, လၢခံက့ၤန့ၣ် ပှၤမၤဘျါက့ၤတၢ်ဆူးတၢ်ဆါတဖၣ်, ပှၤမၤစၢၤတၢ်တဖၣ်, ပှၤစံၣ်ညီၣ်တၢ်တဖၣ်, ပှၤကတိၤတၢ်လၢပျ့ၤအကလုာ်ကလုာ်တဖၣ်လီၤ. အဝဲမ့ၢ်ဝဲဒၣ်တၢ်ဟ့ၣ်ကလီလၢကစၢ်ယွၤ ကစၢ်ယ့ၣ်ၡူးခရံာ်ဟ့ၣ်ပှၤ, ပဒိးန့ၢ်ကလီတၢ်ဟ့ၣ်အါမံၤ. အဃိန့ၣ် လၢတၢ်အိၣ်ဖှိၣ်ပူၤန့ၣ် ပမ့ၢ်ခရံာ်အနီၢ်ခိဒီးအက့ၢ်အဂီၤစုာ်စုာ်လီၤ. လၢခရံာ်တၢ်အိၣ်ဖှိၣ်ပူၤန့ၣ် ပအိၣ်ဒီးက့ၢ်ဂီၤအါမံၤ, တမ့ၢ်ထဲယၤမးဒီးယဝံၤဘၣ်, ပကဘၣ်ပာ်ဖှိၣ်ထီၣ်သကိးပသးအါဂၤအါမံၤ. အဃိန့ၣ် ယတၢ်ဟ့ၣ်ကအိၣ်တမံၤ, နတၢ်ဟ့ၣ်ကအိၣ်တမံၤ, လၢအဝဲတဂၤအတၢ်ဟ့ၣ်ကအိၣ်တမံၤ, နာ်က့န့ၣ် ပမ့ၢ်ပာ်ဖှိၣ်ထီၣ်သကိးအီၤဒီး မၤသကိးန့ၣ် ခရံာ်အလၤကပီၤကအိၣ်ဖျါထီၣ်လီၤ. ဖဲအံၤန့ၣ် ပာ်ဖျါထီၣ်န့ၢ်ပှၤ ယွၤပာ်ပှၤလၢတၢ်အိၣ်ဖှိၣ်အပူၤန့ၣ် အခီၣ်ထံးမ့ၢ်ပှၤတၢ်မၢဖိ, ပှဲၤထီၣ်ခံမံၤတမံၤ ဝံဧိၤမီၣ်ဧိၤ, ပှဲၤထီၣ်သၢမံၤတမံၤ ပှၤသိၣ်တၢ်သီတဖၣ်, လၢခံက့ၤန့ၣ် ပှၤမၤတၢ်လီၤလး, လၢခံက့ၤန့ၣ် ပှၤမၤဘျါက့ၤတၢ်, အိၣ်ဝဲဒၣ်အကလုာ်ကလုာ်, ပှၤကတိၤတၢ်လၢဝံကျိာ်, ပှၤကတိၤတၢ်လၢပျ့ၤအကျိာ်, ပှၤကတိၤကျိာ်ဝဲဒၣ်ပျ့ၤအဆၢသ့ၣ်တဖၣ်န့ၣ် အိၣ်ဝဲဒၣ်. အဃိန့ၣ် ပဘၣ်သ့ၣ်ညါလၢတၢ်အိၣ်ဖှိၣ်ပူၤန့ၣ် ပှၤကိးဂၤဒဲးန့ၣ် အိၣ်ဒီးမူဒါ, ပှၤကိးဂၤဒဲးန့ၣ် အိၣ်ဒီးတၢ်ဟ့ၣ်လီၤဆီ, ပှၤကိးဂၤဒဲးန့ၣ် တၢ်လိၣ်ဘၣ်အီၤ, ပှၤကိးဂၤဒဲးန့ၣ် အိၣ်ဒီးကဘၣ်သ့ပာ်ဖှိၣ်ဒီးမၤသကိးတၢ်န့ၣ်လီၤ. အဝဲမ့ၢ်ဝဲဒၣ်တၢ်ဟ့ၣ်သ့ၣ်တဖၣ်လၢကစၢ်ယွၤပာ်လီၤဝဲဒၣ်လၢ ပဝဲတဂၤဘၣ်တဂၤအပူၤ, ဒ်သိးဒီးကစၢ်ယွၤအလၤကပီၤကအိၣ်ဖျါထီၣ်ဝဲန့ၣ်လီၤ. အဃိန့ၣ် ပကဘၣ်နၢ်ပၢၢ်ဝဲဒၣ်တၢ်ဟ့ၣ်သ့ၣ်တဖၣ်အံၤ, ပကကဲထီၣ်ဘၣ်တၢ်အိၣ်ဖှိၣ်ဖိန့ၣ် မ့ၢ်စ့ၢ်ကီးယွၤအတၢ်ဟ့ၣ်တခါလီၤ. မ့တမ့ၢ်လၢကစၢ်ယွၤဟ့ၣ်ပှၤ အတၢ်ဟ့ၣ်သးကညီၤပှၤန့ၣ် ပကဲထီၣ်ဘၣ်ခရံာ်အတၢ်အိၣ်ဖှိၣ်ဖိတသ့စ့ၢ်ကီးဘၣ်. အဃိန့ၣ် ပဘၣ်သ့ၣ်ညါ, အဃိန့ၣ် တၢ်အိၣ်ဖှိၣ်ဖိလၢအဒိၣ်တုာ်ခိၣ်ပှဲၤတဂၤန့ၣ် တဲဝဲဒၣ်ထံၣ်န့ၢ်တၢ်သးခု တၢ်သူၣ်မံသးမုာ်ဖဲအအိၣ်ဝဲအလီၢ်လီၤ. ခီပညီလၢတၢ်အိၣ်ဖှိၣ်ပူၤန့ၣ် ဖဲပှၤပာ်အီၤလၢ ပှၤဖီၣ်တၢ် မ့ၢ်ပှၤပာ်အီၤလၢပှၤမၤကဆှီတၢ် ပှၤပာ်အီၤလၢတၢ်အိၣ်ဖှိၣ်သးပှၢ်န့ၣ် ဖဲအဝဲအိၣ်ဝဲအလီၢ်န့ၣ် သူၣ်ခုသးခုသူၣ်မံသးမုာ်ဘၣ်ဝဲလၢ အမၤဝဲဒၣ်ကစၢ်ယွၤအတၢ်ဖံးတၢ်မၤဒ်န့ၣ်န့ၣ်လီၤ. အဝဲမ့ၢ်ဝဲဒၣ်တၢ်အိၣ်ဖှိၣ်ဖိတဂၤလၢ အိၣ်ဒီးတၢ်ဒိၣ်တုာ်ခိၣ်ပှဲၤလၢသူၣ်လၢသး, အဃိန့ၣ် အသူၣ်မံသးမုာ်ဖဲအိၣ်ဝဲအလီၢ်န့ၣ် မၤဘၣ်ဝဲလၢတၢ်သးခုလီၤ. တဃုဝဲတၢ်လီၢ်တၢ်လၤတၢ်ခွဲးတၢ်ယာ်ဘၣ်, မ့မ့ၢ်ဃုဝဲလၢတၢ်မၤဘၣ်ယွၤအသးဒီးမၤလၤကပီၤကစၢ်ယွၤန့ၣ်လီၤ. အဝဲမ့ၢ်ဝဲဒၣ်တၢ်အိၣ်ဖှိၣ်ဖိတဂၤအမူဒါ လၢပတဲသကိးအီၤ, ပဃုတၢ်ခွဲးတၢ်ယာ်တၢ်လီၢ်တၢ်လၤဒုဒီး အိၣ်ဒၣ်လၢအလီၢ်အကျဲအသနၢၣ်ဒၣ်ဝဲဒု ပလီၢ်ပလၤပတၢ်ခွဲးတၢ်ယာ် ပမူဒါကအိၣ်ဝဲ ဘၣ်ဆၣ်သနာ်က့န့ၣ် သုတမ့ၢ် ဖဲပအဲၣ်ဒိးမၤန့ၢ်တၢ်လီၢ်တၢ်လၤတဂ့ၤ, ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ခ့တၢ်ပှၤအသး, ပကဘၣ်မၤ ဖဲပမၤ ဖဲပအိၣ်အလီၢ်န့ၣ် ပကဘၣ်သူၣ်မံသးမုာ်ဒီး ပကဘၣ်မၤအီၤလၢတၢ်သူၣ်ခုသးခုအပူၤန့ၣ်လီၤ. အဝဲမ့ၢ်ဝဲဒၣ် တဟါညါအံၤဒုဒီး အိၣ်ဒၣ်အဝဲအံၤလီၤ. အဃိန့ၣ် ပတၢ်တဲသကိးမ့ၢ်ဂ့ၤ, ပတၢ်အဲၣ်ဒိးသံကွၢ်မ့ၢ်ဂ့ၤ, မ့ၢ်အိၣ်ဒီး ပတၢ်ဆၢကတီၢ်အိၣ်ဒံးဝဲဒၣ်န့ၣ်လီၤ. တၢ်ဆီၣ်ကျဲ တၢ်ဆၢကတီၢ်က့ၤ မၤလၢကတၢၢ် အဃိန့ၣ် လၢတၢ်အိၣ်ဖှိၣ်အပူၤန့ၣ် ခီပညီတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဒု ဘၣ်ထွဲဒီးပှၤကအိၣ်ဝဲ, ဒီးဘၣ်ထွဲဒီးပှၤတနီၤန့ၣ် တအိၣ်ဘၣ်, ဒီးတၢ်လၢပကြၢး ပကြၢးမၤဂ့ၤထီၣ်မ့ၢ်ဂ့ၤန့ၣ် ကအိၣ်ဝဲတနီၤ, တၢ်လၢပကြၢးမၤဘၣ်လီၤဘၣ်စးန့ၣ် ကအိၣ်ဝဲတနီၤ, နာ်က့န့ၣ် တၢ်လၢအရ့ဒိၣ်ကတၢၢ်တခီန့ၣ် ဒ်ပမ့ၢ်ပှၤစူၢ်က့ၤနာ်က့ၤခရံာ်တဂၤအသိး, ပမ့ၢ်တၢ်အိၣ်ဖှိၣ်ဖိတဂၤအသိးန့ၣ် ပတၢ်ပာ်သူၣ်ပာ်သး ပကဘၣ်ပာ်ပသးဖဲအဘၣ်အဘၣ် ဒ်လဲၣ်ဒ်လဲၣ်န့ၣ် လၢတဟါညါအံၤဒုဒီး အဝဲပာ်ဖျါထီၣ်န့ၢ်ပှၤ ကပာ်ဃုာ်ဝဲတနီၤန့ၣ်လီၤ. အဃိန့ၣ် ပအဲၣ်ဒိးတဲသကိးမ့ၢ်ဂ့ၤ, ဟ့ၣ်ခီဟ့ၣ်နီၤပတၢ်လဲၤခီဖျိမ့ၢ်ဂ့ၤ, ဒီးတၢ်သံကွၢ်မ့ၢ်အိၣ်ဒီးသံကွၢ်သ့နီၤ. ဒီးမ့ၢ်ပနၢ်ပၢၢ်ကစီဒီဧါ, ပနၢ်ပၢၢ်အါထီၣ်တၢ်တမံၤမံၤစ့ၢ်ကီးဧါ, မ့ၢ်တခီမ့ၢ် နၢ်ပၢၢ် နၢ်ပၢၢ်စ့ၢ်ကီးဘၣ်ဆၣ် တဘျီဘျီ အဘီတဖၣ် ပမၤတထီၣ်ဘးဘၣ်သး မ့ၢ်တၢ်လၢပမၤအီၤတထီၣ်ဘးဒုကအိၣ်ဝဲဒၣ် တဘျုးခါ, ဒ်ပမ့ၢ်ပှၤဟီၣ်ခိၣ်ဖိအသိး, ဒ်သိးတၢ်ဘၣ်ဂံာ်ဂူာ်လၢတၢ်အိၣ်ဖှိၣ်ပူၤသ့ၣ်တဖၣ်မ့ၢ်ဂ့ၤ, တၢ်သူၣ်က့ၣ်သးကါမ့ၢ်ဂ့ၤ, တၢ်ဘှါရှဲတၢ်ဂ့ၢ်ကီသ့ၣ်တဖၣ်မ့ၢ်ဂ့ၤန့ၣ် ပမၤအီၤတထီၣ်ဘးခဲလၢာ်ကအိၣ်ဝဲ ထီၣ်ဘးဒုတထီၣ်ဘးခဲလၢာ်ဘၣ်မး, ခီပညီပှၤမၤတထီၣ်ဘးနီတဂၤဘၣ်. နာ်သက့န့ၣ် ဒ်အဟ့ၣ်ကူၣ်ဟ့ၣ်ဖးဝဲလၢ ခီပညီလၢကမၤဂ့ၤထီၣ်ကမၤဒိၣ်ထီၣ်အဂီၢ်ဒုဒီး ပကဘၣ်ကျဲးစၢးမၤဂ့ၤထီၣ်သကိးန့ၣ်. နဆိကမိၣ်ဒုး ပှၤသံကွၢ်တၢ်တအိၣ်လၢပျၢၤလဲၣ်နီၤ. ပှၤကိးဂၤဒဲးဒုး အဘှံးလီၤဒုး နၢ်ပၢၢ်ဝဲ ယကသံကွၢ်တဖု, အဝဲ ဖဲမုၢ်ကၢၤပတဲဘၣ်ဃးလၢ meeting တခါန့ၣ်သရၣ်, တဘျီတၢ်လၢပအိၣ်ဖှိၣ် meeting ဝဲန့ၣ် တဘျီဘျီန့ၣ် တၢ်ဆၢကတီၢ်န့ၣ်လဲၤဒီးပှၤတဲညဲတခိၣ်ညဲတကျဲ, ဒီးတၢ်အဆၢတထီၣ်နီတမံၤဘၣ်. အဃိသတးဒီး တၢ်န့ၣ်အရ့ဒိၣ်ကတၢၢ်န့ၣ် ကမ့ၢ်ပှၤလၢတဲသကိးတၢ် မ့တမ့ၢ်ကဘၣ်မ့ၢ် ပှၤပၢၤလီၢ်ဆ့ၣ်နီၤတဂၤန့ၣ် အဝဲ ကတဲတၢ်တမံၤမံၤဧါ. တဘျီဘျီ ပထံၣ်လၢပှၤတဲတၢ်စံၣ်ညီၣ်ကွီၢ် စံၣ်ညီၣ်ကွီၢ်လဲၣ် ပှၤပၢၤလီၢ်ဆ့ၣ်နီၤန့ၣ် လၢန့ၣ်လိၤလိၤလ့လိၤလိၤ, အနီၢ်နီၢ်ယအဲၣ်ဒိးတဲန့ၣ်န့ၣ် တၢ်န့ၣ်န့ၣ် ကလိၣ်လၢအဝဲပှၤပၢၤလီၢ်ဆ့ၣ်နီၤအဒိ, တၢ်ဂ့ၢ်တခါအံၤ ပကတဲတၢ်ဂ့ၢ်လီၤ, ကျိၣ်စ့အဂ့ၢ်လီၤ. မ့ၢ်ပာ်ပနီၣ်လၢပကတဲယဲၢ်မံးနံး ပကတဲဒ်အဆၢထီၣ်လီၤ. အဒိအဆၢမ့ၢ်တထီၣ်ဒီး ပကမၤကတၢၢ်လၢခံတဘျီ မ့တမ့ၢ်ပကဘၣ်မၤဒီး တဘျီဘျီန့ၣ် တၢ်ညဲလီၤခူၣ်လိာ်သးအိၣ်ဘၣ်. အဃိသတး တၢ်န့ၣ်ပှၤလၢအရ့ဒိၣ်ကတၢၢ်န့ၣ် မ့ၢ်ပှၤလၢအတဲတၢ်သ့ၣ်တဖၣ်မ့ၢ်, မ့တမ့ၢ်ပှၤပၢၤလီၢ်ဆ့ၣ်နီၤတဂၤန့ၣ်လဲၣ်သရၣ်. မ့ၢ်တၢ်တခါန့ၣ်အဒု ပှၤအရ့ဒိၣ်ဒု အရ့ဒိၣ်ကိးဂၤဒဲးလီၤ. နာ်က့န့ၣ် ပှၤပၢၤလီၢ်ဆ့ၣ်နီၤဃီန့ၣ် အိၣ်ဒီးတၢ်စိတၢ်ကမီၤဖဲ တၢ်အိၣ်ဖှိၣ်တဘျီဘၣ်တဘျီ ပှၤလၢအ lead ဝဲဒၣ် meeting တဂၤန့ၣ် ခီပညီပှၤလၢအဆှၢဝဲဒၣ်တၢ်အိၣ်ဖှိၣ်တဂၤန့ၣ် အဝဲအိၣ်ဒီးတၢ်စိတၢ်ကမီၤလၢလၢပှဲၤပှဲၤလီၤ. နာ်က့န့ၣ် ပှၤလၢအဟဲအိၣ်ဖှိၣ်သ့ၣ်တဖၣ်န့ၣ် ကဘၣ်နၢ်ပၢၢ်ဝဲစ့ၢ်ကီး. မ့ၢ်တနၢ်ပၢၢ်ဟီန့ၣ် အဝဲ ပှၤပၢၤလီၢ်ဆ့ၣ်နီၤ မ့ၢ်ဟံးတၢ်စိတၢ်ကမီၤလၢ ပကဘၣ်တဲဒၣ်တုၤဖဲန့ၣ်လီၤန့ၣ် အဝဲသ့ၣ်ကနၢ်ပၢၢ်ကမၣ်တၢ်ဒီး ကဆိကမိၣ်ဝဲ တၢ်ဆိကမိၣ်ကလဲၤဒီးအဂၤတမံၤဒီး နာ်က့န့ၣ် ပမ့ၢ်ကွၢ်လၢတၢ်အိၣ်ဖှိၣ်အကျိၤအကျဲန့ၣ်အီၤဒုဒီး တၢ်အိၣ်ဖှိၣ်န့ၣ် ပှၤပၢၤလီၢ်ဆ့ၣ်နီၤန့ၣ် အရ့ဒိၣ် ပှၤတဂၤန့ၣ် ခီပညီဆှၢနုာ်တၢ်မ့ၢ်ဂ့ၤ မၤစၢၤတၢ်မ့ၢ်ဂ့ၤ ဟ့ၣ်ကူၣ်တၢ်မ့ၢ်ဂ့ၤန့ၣ် တၢ်ဟ့ၣ်အီၤတၢ်ဆၢကတီၢ်ပှဲၤမံးနံးပှဲၤမံးနံး မ့ၢ်လဲၤတလၢဆူဘၣ်အီၤချၢန့ၣ် ပှၤပၢၤလီၢ်ဆ့ၣ်နီၤဘၣ်ထုးကဒါက့ၤဝဲ အဝဲန့ၣ်အီၤဒု ခီပညီတၢ်အိၣ်ဖှိၣ် ပကတဲတဲမးလၢ အ parliamentary procedure ဒီးလၢ meeting တၢ်အိၣ်ဖှိၣ်အတၢ်ဂ့ၢ်တၢ်ကျိၤန့ၣ် ခီပညီအအိၣ်လီၤမးဝဲန့ၣ်. နာ်က့ဒ်ယတဲအသိးန့ၣ် ပှၤလၢအတဲ နကဲပှၤပၢၤလီၢ်ဆ့ၣ်နီၤ နမ့ၢ်သ့ၣ်ညါလံဘၣ်ဆၣ် ပှၤလၢအတဲတၢ်အညဲလီၤခူၣ်လီၤတၢ် တဲတၢ်ဆူတၢ်ချၢန့ၣ် မ့ၢ်တနၢ်ပၢၢ်ဟီဒု နမ့ၢ်လဲၤဟံးန့ၢ်တၢ်စိတၢ်ကမီၤဝဲန့ၣ် အနီၢ်ကီၢ်ဒုအဘၣ်လီၤ ဘၣ်ဆၣ်သနာ်က့ အဝဲကထံၣ်ကမၣ်နၤသ့မး. နာ်သက့န့ၣ် ပကဘၣ်ရှဲပၠးဒ်သိးပှၤကနၢ်ပၢၢ်ကိးဂၤဒဲး ဒီးတၢ်အိၣ်ဖှိၣ်န့ၣ် ကဘၣ်လဲၤအသး ခီပညီပမ့ၢ်တဲ 1 နၣ်ရံၣ်ဒီးကဘၣ်လဲၤ 1 နၣ်ရံၣ်လီၤ, မ့ၢ်တဲ 2 နၣ်ရံၣ်ဒီး တၢ်အိၣ်ဖှိၣ်န့ၣ် 2 နၣ်ရံၣ်န့ၣ် ကဘၣ်ဝံၤလီၤ. ဘၣ်မနုၤဃိလဲၣ် ပကဘၣ် plan လီၤတၢ်မၤတခါတခါတခါလၢပကမၤအီၤ. အဃိန့ၣ် ကဲထီၣ်ဝဲဒၣ်တၢ်ဂ့ၢ်ကီလၢ တၢ်အိၣ်ဖှိၣ်န့ၣ် ထီတလၢနာ်က့တၢ်အစၢၤအီၤတထီၣ်နီတမံၤဘၣ်န့ၣ် အဝဲဒုးအိၣ်ထီၣ်က့ၤ လၢခံတဘျီတၢ်အိၣ်ဖှိၣ်န့ၣ် ပှၤတနီၤနီၤဒုး တတဲနီတမံၤနာ်က့တဟဲလၢၤဘၣ်န့ၣ်. အဃိသတးန့ၣ် အရ့ဒိၣ်မး ယကနၣ်တဘျီဘျီန့ၣ် တၢ်အိၣ်သး ကဲသိး ပမုၢ်ထီၣ်ကလံၤထံးန့ၣ် တဲသကိး အဝဲဘၣ်ဃးလၢဝံစိာ်တီဆၢတတဲာ်လၢၤနီတဘျီဘျီဘၣ်တၢ်ဂ့ၢ်န့ၣ်လီၤ. မ့ၢ်တဘျီတခီၣ်ဒုးတၢ်ဂ့ၢ်လၢ ခီပညီမ့မ့ၢ်လၢတၢ်အိၣ်ဖှိၣ်ပူၤအတၢ်ဂ့ၢ်အီၤဒုဒီး တမျိုး, နာ်က့ဒီး မ့မ့ၢ်လၢပကတဲဒ်မး အဝဲကဝီၤတၢ်အိၣ်ဖှိၣ်ကန့ၣ် နာ်က့ဒီး အကဘၣ်လဲၤအကျိၤအကျဲဒ်သိးသိးလီၤ. ပမ့ၢ်ကတဲလၢပဃ့တၢ်မၤစၢၤကန့ၣ်ဟီဒုဒီး အဝဲ အလဲၤအသီတမျိုးဒံး သရၣ်ဝံသးစူၤဘၣ် ယဲဒၣ်သုကတခါ, တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤန့ၣ် အကျါန့ၣ် တၢ်ဘိးဘၣ်သ့ၣ်ညါန့ၣ် ထီကဲၣ်ဆိးဘၣ်နီၤ, တၢ်စံၣ်တဲၤတဲလီၤန့ၣ် အခဲအံၤန့ၣ် ပအိၣ်လၢအံၤန့ၣ် အဆူအဘျီန့ၣ် မၤတၢ် 15 မံးနံး မၤတၢ် 15 မံးနံး ပှၤတဲဘၣ် ဒ်န့ၣ်မ့ၢ်စါ, ဆိုတော့ ပဘါယွၤတနွံမးတဘျီဖိလီၤန့ၣ် အဝဲသ့ၣ်ယကွၢ်ဘၣ်နီၤ ပမၤအါဝဲဒၣ်လၢတၢ်ဘိးဘၣ်သ့ၣ်ညါ, အိ တၢ်မၤဘူၣ်န့ၣ် ဟဲဖဲန့ၣ် ဟဲဖဲန့ၣ် လဲၤလိာ်ဖဲန့ၣ် လိာ်ဖဲန့ၣ် အတၢ်ဘိးဘၣ်သ့ၣ်ညါ, အဝဲန့ၣ်န့ၣ်သရၣ် ယဲယအဲၣ်ဒိးတဲဘၣ်နီၤ တၢ်ဘိးဘၣ်သ့ၣ်ညါတခါအံၤန့ၣ် ပမ့ၢ်တဲဆိတချုးလၢတၢ်ဘူၣ်တၢ်ဘါစးထီၣ်ဖိန့ၣ် အဆင်တပြေ. မ့ၢ်အန့ၣ်တခါဒုးကဒိးသန့ၤထီၣ်သးလၢတၢ်အိၣ်ဖှိၣ်တဖုဘၣ်တဖုဘၣ်. နာ်က့န့ၣ် ဒ်သိးပတဲလၢတၢ်အိၣ်ဖှိၣ် တၢ်ဘူၣ်တၢ်ဘါအဆၢကတီၢ်န့ၣ် ခီပညီ ပကဘၣ် ဦးစားပေး တၢ်မနုၤလဲၣ်ဟီန့ၣ်ဒီး ပကဘၣ် ပ ဦးစားပေး လၢကဘၣ်မ့ၢ်ဒၣ်တၢ်ဘူၣ်တၢ်ဘါဒီးတၢ်စံၣ်တဲၤတဲလီၤ လၢပှၤကန့ၢ်ဘၣ်သူၣ်သးအတၢ်အီၣ်အဂီၢ်မး, နီၢ်ခိနီၢ်သးတၢ်ဂံၢ်တၢ်ဘါအဂီၢ် ခီပညီတၢ်ထုကဖၣ်ဒီးတၢ်စံၣ်တဲၤတဲလီၤဒီး ခွါယၤမတၤလီၤ. ပကတဲန့ၣ်မး တၢ်အိၣ်ဘိးဘၣ်သ့ၣ်ညါ တၢ်အိၣ်ဖှိၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး အဒုးပ ဒ်သိးဝဲပလဲၤခီဖျိန့ၣ် ပကဘၣ်မၤဒၣ်ဖဲအဆိးလီၤမး, နမ့ၢ်မၤ မ့ၢ်လိၣ်လၢပကဘၣ်အိၣ်ဖှိၣ်ကဘၣ်တဲသကိးဒုဒီး ပကဘၣ်ပာ်လီၤဆီတၢ်ဆၢကတီၢ်မး, ဒ်သိးနတဲန့ၣ် ခီပညီလၢတချုးတၢ်ဘါစးထီၣ် မ့မ့ၢ်တခီလၢတၢ်ဘါဝံၤအလီၢ်ခံဧါဒ်န့ၣ် တခါခါ မ့မ့ၢ်တခီအိၣ်ဒီးတၢ်အိၣ်ဖှိၣ်လီၤဆီဆီဧါန့ၣ် မ့ၢ်မ့ၢ် တၢ်ဘၣ်မၤသးဒီးယတၢ်အိၣ်ဖှိၣ်လီၤဘၣ်နီၤ, ယကနၣ် ပှၤ ပတၢ်အိၣ်ဖှိၣ်သရၣ်န့ၣ်တဲ သုမ့ၢ်ဟ့ၣ်တၢ်ကစီၣ်န့ၣ် ဆံးယဲၢ်မံးနံးလီၤ. ဘၣ်မနုၤဘၣ်မတၤ တၢ်တဘၣ် တၢ်တခါတဘၣ်ယသးဘၣ်နီၤ, ဘၣ်မနုၤကစၢ်ယွၤအကလုၢ်ကထါတနွံမးတဘျီ ပလဲၤပာ်ဖှိၣ်ထီၣ်ပသးဒီး ပဆဲးနၢ်ဟူဘၣ် လၢနၢ်ဟူလၢနၢ်ဟူလီၤဘၣ်နီၤ, ယၤတဂၤအန့ၣ်န့ၣ်ဒုဘၣ်နီၤ, အဝဲသ့ၣ်န့ၣ် အခဲန့ၣ် ပစ့ကွၢ်က့ၤန့ၣ် ပထံၣ်ဘၣ်လၢပတၢ်ဘိးဘၣ်သ့ၣ်ညါတဂၤအါ, ပတၢ်ဘိးဘၣ်သ့ၣ်ညါအါဒ်အပ့ၤန့ၣ် ပှၤလၢအဘၣ်ဘိးဘၣ်သ့ၣ်ညါတၢ်တဂၤ တၢ်မ့ၢ်က့ အဲၣ်ဒိးအုၣ်အသးလၢယွၤမၤတၢ်ဂ့ၤလၢအဖီခိၣ်လၢတၢ်ဘိးဘၣ်သ့ၣ်ညါအကဆူၣ်အီၤအိၣ်ဒံး, ဆိုတော့ အန့ၣ်အဃိသတးန့ၣ် အဃိန့ၣ် အဝဲတဲဝဲဒၣ် အဝဲဒၣ်တၢ်ဘၣ်ဂံာ်ဂူာ်လၢတၢ်ဘူၣ်တၢ်ဘါဆၢကတီၢ်န့ၣ် တၢ်သ့ၣ်တဖၣ်န့ၣ်လီၤ. အဝဲန့ၣ် ခီပညီဒ်အဃိန့ၣ် ပကဘၣ်ကျဲၤက့ၤ ပကဘၣ်မၤဘၣ်လိာ်ဘၣ်စးဒ်သိးပှၤဂၤကနၢ်ပၢၢ်ခဲလၢာ်, ဒ်သိးပတဲမုၢ်ကၢၢ်န့ၣ် အဝဲန့ၣ် တၢ်ဂ့ၢ်သ့ၣ်တဖၣ်န့ၣ် အိၣ်အဃိန့ၣ် ပှၤမၤ research န့ၣ် အဝဲဒၣ်ထံၣ်ဝဲ. အဃိန့ၣ် တၢ်လၢအရ့ဒိၣ်ကတၢၢ်လၢတၢ်ဘူၣ်တၢ်ဘါထီၣ်လၢပကတဲန့ၣ်မး အိၣ်ဘှံးနံၤမုၢ်ထူၣ်ခါန့ၣ် တၢ်အရ့ဒိၣ်ကတၢၢ်န့ၣ် တၢ်ကစီၣ်မး ခီပညီပှၤဟဲအါဂၤန့ၣ် ကဘၣ်န့ၢ်ဘၣ်ဝဲဒၣ် နီၢ်သးတၢ်ဂံၢ်တၢ်ဘါ ကဘၣ်မၤလိဘၣ်ကစၢ်ယွၤကလုၢ်ကထါ ဘၣ်သ့ၣ်သ့ၣ်ဟဲဝဲတနွံမးတဘျီလီၤ, ဒီးကမၤလိဘၣ်ကစၢ်ကလုၢ်ကထါထဲတဘျီလီၤ. အဃိန့ၣ် တၢ်ဘိးဘၣ်သ့ၣ်ညါဟီဒီး အဝဲသ့ၣ်တဖၣ်တမ့ၢ်လၢကဟဲဒီးကကနၣ်တၢ်ဘိးဘၣ်သ့ၣ်ညါအဂီၢ်ဘၣ်. ပှၤလၢအလိၣ်ဘၣ်ကနၣ်န့ၣ် ကအိၣ်ဒၣ်တနီၤလီၤ. ပှၤလၢဟဲခဲလၢာ်ဟီဒီး အိၣ်ဒီးတၢ်ပာ်သူၣ်ပာ်သးလၢကနၢ်ဟူကစၢ်ယွၤကလုၢ်ကထါအဃိန့ၣ် မ့ၢ်သ့အီၤဒီး ပကဘၣ်ကွၢ်ဆိကမိၣ် ဘှီလိာ်ဃာ်လိာ်မၤဘၣ်က့ၤ မ့ၢ်လၢညါခါန့ၣ် ပကွၢ်ဆၢၣ်မဲာ်ဘၣ်လီၤ နာ်က့န့ၣ် ပကျဲးစၢးမၤစှၤလီၤ. လၢအလိၣ်သ့ၣ်တဖၣ်ဒီး အရ့ဒိၣ်သ့ၣ်တဖၣ်လၢပှၤကိးဂၤဒဲးကဘၣ်သ့ၣ်ညါဒီး ပတဲမး နာ်က့ပဘၣ်တဲလၢအဆိးအဆိးမး, နလဲၤတဲဖးထီဒီးနတဲ ဒီးအဝဲ တၢ်ဆၢကတီၢ်လဲၤကွံာ်ဘၣ်ဒီး ပမၤဖုၣ်လီၤလၢတၢ်ကစီၣ်အီၤဒီး အဝဲန့ၣ်အီၤဒီး တကဲထီၣ်တဝီဘၣ်. အခဲန့ၣ်သရၣ်ဧၢ ပတၢ်န့ၣ်တၢ်ဘၣ်မၤသးဒီး ပတၢ်ကစီၣ်န့ၣ်ဖုၣ်လီၤ ဖုၣ်လီၤဒီး ယသးတမံဘၣ်ယၤ, ယသးတမံဘၣ်ယၤ မ့ၢ်က့ ယတတဲလၢၤဘၣ်န့ၣ် ဒ်န့ၣ်မ့ၢ်သး ခီပညီတၢ်ကစီၣ်ဒီး တၢ်ကစီၣ်န့ၣ်အီၤဒီး အရ့ဒိၣ်ကတၢၢ်ဖဲတၢ်ဘူၣ်တၢ်ဘါဆၢကတီၢ်န့ၣ် အဝဲန့ၣ်မ့ၢ်တၢ်ကစီၣ်န့ၣ် ခီပညီ ဘၣ်မၤလိကစၢ်ယွၤကလုၢ်ကထါနီၤ ဒ်သိးမ့မ့ၢ်ဒ်သိးကီၢ်လၤဝါတၢ်အိၣ်ဖှိၣ်န့ၣ် ခီပညီတၢ်အဂၤန့ၣ် မၤဝဲဖုၣ်လီၤ အ main focus န့ၣ်လၢတၢ်ကစီၣ်တခါလီၤ ဖဲမုၢ်ထူၣ်ခါတၢ်ဘါန့ၣ် ဒ်သိး အဝဲဒၣ်အ program တၢ်စံၣ်တဲၤတဲလီၤန့ၣ် ခီပညီတၢ်ဘူၣ်တၢ်ဘါ 1 နၣ်ရံၣ်အတီၢ်ပူၤန့ၣ် တၢ်စံၣ်တဲၤတဲလီၤန့ၣ် 30 မံးနံး, 30 တုၤလၢ 30 မံးနံးမး အဝဲဟ့ၣ်ဝဲ program အဂၤန့ၣ် ခဲလၢာ်ခဲဆ့လၢအဂုၤအဂၤန့ၣ် အိၣ်တ့ၢ်ဒၣ်ထဲ 25 မံးနံးဝဲန့ၣ် အဝဲသ့ၣ်တဖၣ်မၤဝဲလၢအဝံၤလီၤ. လၢအဂုၤအဂၤမး အဲၣ်ဒိးတဲသကိး ဒ်ပတဲမုၢ်ကၢၢ်အသိးဒီး ခီပညီပကမၤဂ့ၤထီၣ်သကိး ပကဘၣ်ဘှီဘၣ်လိာ်သးယၤခီယၤခီဒီး ပကဘၣ်အိၣ်ဒီးတၢ်ပာ်သူၣ်ပာ်သးလၢအဘၣ်စ့ၢ်ကီးလီၤ. ခီပညီတၢ်ခ့တၢ်ပှၤအသးဒီး တမ့ၢ်ထဲယတၢ်ဘၣ်သးဘၣ် တမ့ၢ်ထဲပှၤတၢ်ဘၣ်သးဘၣ် ကဘၣ်မ့ၢ်ဝဲဒၣ် တၢ်လၢအဘၣ်ကစၢ်ယွၤအသးဒီး ဒုးလဲၤထီၣ်လဲၤထီတၢ်အိၣ်ဖှိၣ် တၢ်သံကွၢ်မ့ၢ်တအိၣ်လၢၤဒုဒီး ယတၢ်ဟ့ၣ်ခီဟ့ၣ်နီၤဒုတဟါညါအံၤဒုအိၣ်ဒၣ်ဝဲအံၤလီၤ. စံးဘျုးဘၣ်က့ၤပဝဲခဲလၢာ်နီၤ လၢပဟဲပာ်ဖှိၣ်ထီၣ်သး ဟဲကနၣ်သကိးဒီးဟဲ မၤလိသကိး ဟ့ၣ်ခီဟ့ၣ်နီၤသကိးအဃိန့ၣ် ပစံးဘျုးဘၣ်သုဒိၣ်မး. ပဆၢဂ့ၤဆၢဝါက့ၤပှၤခဲလၢာ် ကမ့ၢ်ဝဲဒၣ်ခရံာ်အတၢ်အိၣ်ဖှိၣ် ဖိတံၢ်နီၢ် လၢအဒုးထီၣ်ဒုးထီခရံာ်အတၢ်အိၣ်ဖှိၣ် ဒီးဟ့ၣ်လၤကပီၤက့ၤကစၢ်ယွၤန့ၣ် မ့ၢ်ပတၢ် မ့ၢ်တၢ်ဆၢဂ့ၤဆၢဝါက့ၤပှၤခဲလၢာ်လီၤ. တၢ်သံကွၢ်အိၣ်ဒံးဧါ. ယဆိကမိၣ်ဒုးတၢ်သံကွၢ်တအိၣ်လၢၤဘၣ်. တၢ်သံကွၢ်မ့ၢ်တအိၣ်န့ၣ် အခဲအံၤပကလဲၤလၢ တၢ်ထုကဖၣ်, တၢ်ထုကဖၣ်လၢ ပှၤမ့ၢ်လိၣ်ဘၣ်တၢ်ထုကဖၣ်ဒီးတီၢ်သ့နီၤ. ပဃ့ဝံသးစူၤ ပသရၣ်မုၣ်ဒိၣ်စ့ဒီးပသရၣ်ဒိၣ်နီၢ်ကစၢ်ဆိၣ်ဂ့ၤပျၢ်တၢ်နီၤ, ဃ့ဘါထုကဖၣ်, ကတီၢ်တၢ်ထုကဖၣ်သ့နီၤ. သရၣ်ဝံသးစူၤ ယဲဒုးယဲတီၢ်လီၤတၢ်ထုကဖၣ်မ့ၢ်နီၤ, ဝဲပအိၣ်လၢကီၢ်လါတဘ့ၣ်ပူၤန့ၣ် ပတၢ်ကွၢ်ဆၢၣ်မဲာ်န့ၣ် မနုၤလဲၣ်န့ၣ် ဖိသးစၢ်တဖၣ်ကဘၣ်မၤစ့မုၣ်ထါန့ၣ်, ဒီးပသ့ၣ်ညါဘၣ်လၢ ဖိသးစၢ်တနီၤန့ၣ် တုၤမ့ၢ်နၢ်ဟူတၢ်ကစီၣ်တခါဒီး ဃ့ၢ်မှံဟးဖျိးလဲၣ် တနီၤဒုးအိၣ်ဒီးအပှၤသ့ၣ်ညါသ့ၣ်ခီဒီး လဲၤဘၣ်အိၣ်ဘၣ်ဆိးဘၣ် မုာ်မုာ်ခုၣ်ခုၣ် အီၣ်ဘၣ်အီဘၣ်, ဖိသၣ်တနီၤဒုးလဲၤလၢကျဲဒီး ဘၣ်တၢ်ဖီၣ်န့ၢ်အီၤ အ့ၣ်ဒ်န့ၣ်မုၢ်ဆါလၢအိၣ်အီၤလီၤဘၣ်နီၤ. ပထံၣ်ဘၣ်လၢမိၢ်ပၢ်သ့ၣ်တဖၣ်လၢအိၣ်တ့ၢ်လၢဟံၣ်လၢဃီသ့ၣ်တဖၣ် အိၣ်ပှဲၤဒီးတၢ်ကိၢ်တၢ်ဂီၤလီၤ. ဒီးအခဲအံၤန့ၣ် သင်္ကြန်ဝဲနီၤ, လၢပအိၣ်ဒူသင်္ကြန် အဝဲသ့ၣ်ကိးဝဲသင်္ကြန်ဝံၤလံ, မ့ၢ်ဝံၤန့ၣ် အဝဲသ့ၣ်ကစံၣ်လီၤထဲဝဲစရီလီၤ, ဒီးတဲဝဲဒၣ်လၢ ဖိမ့ၢ်တအိၣ်န့ၣ်ဘၣ်နီၤ, ပှၤလၢအအိၣ်ဒၣ်န့ၣ် ကဘၣ်ကတဲဝဲဒ်လဲၣ်, ကတဲဝဲလၢ ထောင်ဒဏ် အလီၤ, ဒီးတဲဝဲစ့ၢ်ကီးလၢ ပှၤလၢအသး ပထမသတ်မှတ်ဝဲ 30 ဘျဲၣ်ဧါ, အခဲကဲလီၤလၢ 40 မ့ၢ်ဂ့ၤ 50 မ့ၢ်ဂ့ၤဘၣ်နီၤ, ပှၤမ့ၢ်တအိၣ်န့ၣ် လူၤစါန့ၣ် ကဘၣ်ကိးခဲလၢာ်လီၤဘၣ်နီၤ. အဃိဒီးပလိၣ်ဘၣ်တၢ်ထုကဖၣ်လီၤ, တၢ်တမံၤအံၤဒ်န့ၣ် ပတအဲၣ်ဒိးမၤဘၣ်ဘၣ်နီၤ. ဘၣ်ဆၣ်ပသုးခိၣ်လၢအမ့ၢ် ပြန်ကြားရေး တဂၤ အဝဲတဲဝဲဒ်လဲၣ်န့ၣ် နိုင်ငံတော်တာဝန်ကိုတဲ့ စိတ်ဆန္ဒအားကြီးစွာဖြင့် ပါဝင်ထမ်းဆောင်လိုသောကြောင့်ပေါ့နော် ဤဥပဒေကို ထုတ်ပြန်ရခြင်းဖြစ်တယ်တဲ့ဆို တလိၣ်ဒုးပနာ်ဘၣ်နီၤ, ပတဆန္ဒတအိၣ်နီတဂၤဘၣ် မ့ၢ်ဘၣ်တဲတဲန့ၣ်, အဃိပလိၣ်ဘၣ်တၢ်ထုကဖၣ်နီၢ်နီၢ်လီၤ, တၢ်ဘျုး. မ့ၢ်တၢ်ထုကဖၣ်လံတခီန့ၣ်နီၤ, ပဃ့ဝံသးစူၤလၢပသရၣ်စီၤဒိၣ်ဝဲ အနါစ့သုးလီၤ ကိးမုၢ်နံၤလီၤဘၣ်နီၤ, အဃိသတးပလိၣ်ဘၣ်တၢ်ထုကဖၣ်, ဒီး ပဖုရိစ့ၢ်ကီးအဝဲ ယဲၢ်လါဘၣ်အလၢာ်န့ၣ် ကအိၣ်ဒီးတၢ်ပာ်စုဘၣ်နီၤ, တၢ်ခဲလၢာ်ကဘၣ်လီၤဘၣ်စး ပလိၣ်ဘၣ်တၢ်ထုကဖၣ်နီၤ, ဖုရိ ဒီးတၢ်ထုကဖၣ်လၢအဂၤမ့ၢ်အိၣ်ဒီးဝံသးစူၤတီၢ်လီၤသ့နီၤ. မ့ၢ်သရၣ်ယအဲၣ်ဒိးဃ့တၢ်ခွဲးတၢ်ယာ်ဝဲနီၤ, လၢပသရၣ်တဂၤန့ၣ်ဝဲလၢသုကွၢ်ဖဲမ့ၢ်ကဲတၢ်အိၣ်ဖှိၣ်န့ၣ် ကဘၣ်ထုကဖၣ်န့ၢ်ပဂီၢ်ဘၣ်နီၤ, ယဲစ့ၢ်ကီးယဂံၢ်စၢ်အါမးလီၤ, ယလိၣ်ဘၣ်တၢ်ထုကဖၣ် အဃိသတးဝံသးစူၤနီၤသရၣ်နီၤ, ယဃ့လၢ ပသရၣ်နီၤ ကဃ့ဘါထုကဖၣ်ကသ့ၣ်နီၤ, ဘၣ်မနုၤယတဲယဂံၢ်စၢ်လၢန့ၣ် ယတၢ်စူၢ်တၢ်နာ်ဒ်ဝံၤဒ်ဝီ ယဖိခံဂၤအခဲလဲၤထီၣ်အိၣ်လၢထးခီန့ၣ်, အဃိသတးန့ၣ် ယတၢ်စူၢ်တၢ်နာ်န့ၣ်ဝဲနီၤ ယကဟ့ၣ်ဂံၢ်ဘါပှၤအဂီၢ်န့ၣ် ယနီၢ်ကစၢ်ဒၣ် ယမံတန့ၢ်အိၣ်အနါတဖၣ်အနၢ်လံဘၣ်နီၤ, ယဆိကမိၣ် အဃိဝံသးစူၤသရၣ်သ့ၣ်နီၣ်ဘၣ်လၢတၢ်ထုကဖၣ်ဒီး ဃ့တၢ်န့ၣ်တဘျီဃီန့ၣ်မ့ၢ်နီၤ လၢပဂီၢ်စ့ၢ်ကီး မ့ၢ်ပဟ့ၣ်လီၤတၢ်ဆၢကတီၢ်လၢပသရၣ်စီၤဒိၣ်စုပူၤနီၤ. န့ၣ်တၢ်ဘျုးလီၤ. လံာ်မးသဲအဆၢဒိၣ် 7 အဆၢဖိ 7, ဃ့တၢ်တက့ၢ်ဒီးတၢ်ကဟ့ၣ်သုလီၤ. ဃုတၢ်တက့ၢ်ဒီးသုကထံၣ်န့ၢ်တၢ်လီၤ. ဒိတကျိာ်တၢ်တက့ၢ်ဒီးတၢ်ကအိၣ်ထီၣ်န့ၢ်သုဂီၢ်လီၤ. ဒီးကယဲၢ်ပှၤလၢအဃ့တၢ်တိၢ်န့ၢ်တၢ်, ပှၤလၢအဃုတၢ်ထံၣ်န့ၢ်တၢ်, ပှၤလၢအဒိတကျိာ်တၢ်န့ၣ် တၢ်ကအိၣ်ထီၣ်န့ၢ်ဂီၢ်လီၤ. လၢပှဲၤဒီးတၢ်အဲၣ်တၢ်သးကညီၤ တၢ်အဲၣ်ပၢ်မူစီဆှံယွၤဧၢ, ပသးပှံာ်ပှဲၤဒီးတၢ်စံးဘျုးစံးဖှိၣ်က့ၤ ကစၢ်သးဘိယွၤအဘျုးအဖှိၣ်ဒိၣ်မးလီၤ. မုၢ်တနံၤအံၤကစၢ်ယွၤတ့လၢပဝဲဒ်သိးပကအိၣ်မူလဲၤခီဖျိ, ဒီးလၢယွၤအဘျုးအတၢ်ဆိၣ်ဂ့ၤန့ၣ် စးထီၣ်လၢဂီၤမုၢ်တုၤတုၤလၢဟါ, တဂၤလၢပလီၢ်ပကျဲပသရၣ်နၤဝဲစုာ်စုာ် ပလဲၤခီဖျိဘၣ်မုာ်မုာ်, ဒီးပစံးဘျုးက့ၤကစၢ်ယွၤလီၤ. ဒီးမ့မ့ၢ်လၢပကီၢ်လါကီၢ်ပယီၤန့ၣ် ကမ့ၢ်ဝဲဒၣ် မုၢ်ဝါထီၣ်သီ, ဒီးပတအိၣ်မူဒီးလဲၤခီဖျိဘၣ်ဒံးဘၣ်အဃိသတးဒီး, မၤသ့ၣ်သ့ၣ်ပကစးထီၣ်ပမုၢ်နံၤဒီးနၤသးကညီၤဆှၢပှၤဒီးတနံၤအံၤစ့ၢ်ကီးတက့ၢ်. ဒီးလၢယွၤအဘျုးအတၢ်ဆိၣ်ဂ့ၤန့ၣ် တဟါအံၤန့ၣ် ပမၤလိဘၣ်ကစၢ်ယွၤကလုၢ်ကထါစီဆှံတၢ်မ့ၢ်တၢ်တီ လီၤဆီဒၣ်တၢ်လၢပသရၣ်ဒိၣ်သိၣ်လိနဲၣ်ပှၤ ဘၣ်ဃးလၢတၢ်အိၣ်ဖှိၣ်တၢ်ဖံးတၢ်မၤ တၢ်အိၣ်ဖှိၣ်ဖိအဂ့ၢ်အကျိၤသ့ၣ်တဖၣ်, ဒီးလၢပကမူဒီးမၤဘၣ်ဒ်လဲၣ်, ပကမူဒီးဒုးဒိၣ်ထီၣ်ပတၢ်အိၣ်ဖှိၣ်ဒ်လဲၣ်, ဒီးမၤသကိးဘၣ်တၢ်လၢခရံာ်ဖိမ့ၢ်တၢ်ဒိၣ်ထီၣ်ဒ်လဲၣ်, ပကဘၣ်မၤအီၤဒ်လဲၣ်န့ၣ်, ပနၢ်ဟူဘၣ်အဃိသတးဒီး ပစံးဘျုးက့ၤကစၢ်ယွၤလီၤ. တၢ်အိၣ်ဖှိၣ်မ့ၢ်ကစၢ်ယွၤအဲၣ်အီၤဒီးပှ့ၤက့ၤအီၤလၢအသွံၣ်စီဆှံလီၤ. အဃိသတးဒီးတအဲၣ်ဒိးဝဲဒၣ်လၢတၢ်အိၣ်ဖှိၣ်သ့ၣ်တဖၣ်န့ၣ် တုၤဆူတၢ်ဟးဂူာ်ဟးဂီၤဘၣ်. မ့မ့ၢ်ကစၢ်ယ့ၣ်ၡူးခရံာ်အဲၣ်အီၤဒီးပှ့ၤက့ၤအီၤလၢသွံၣ်စီဆှံအဃိသတးဒီး တၢ်အိၣ်ဖှိၣ်ကိးဖုဒဲးကမ့ၢ်တၢ်အိၣ်ဖှိၣ်လၢအမူဒီးသီထီၣ်က့ၤ, ဒီးပကမ့ၢ်ပှၤသ့ၣ်တဖၣ်လၢမူဒီးမၤကစၢ်ယွၤအတၢ်ဖံးတၢ်မၤ မၤစၢၤဘၣ်တက့ၢ်. တကတီၢ်နၣ်ရံၣ်လၢယွၤအဘျုးတၢ်ဆိၣ်ဂ့ၤန့ၣ် ပနၢ်ဟူဘၣ်ပသရၣ်ဒိၣ်အတၢ်သိၣ်လိ, ကဲထီၣ်တၢ်ဆိၣ်ဂ့ၤဆိၣ်ဝါလၢပကမူဒီးမၤဘၣ်ဒံး တၢ်သးခုကစီၣ်တၢ်ဖံးတၢ်မၤ, ဒီးမူဒီးမၤဘၣ်ဒံး တၢ်ဖံးတၢ်မၤလၢကစၢ်ယွၤဟ့ၣ်သါပှၤသ့ၣ်တဖၣ်အဃိသတးဒီးတၢ်ဘျုးဒိၣ်မးလီၤ. ဆိၣ်ဂ့ၤက့ၤပသရၣ်လၢအတၢ်သိၣ်လိအပူၤ, ကစၢ်ယွၤကဆိၣ်ဂ့ၤက့ၤအဝဲသ့ၣ်တဖၣ်, ကစၢ်ယွၤကဆိၣ်ဂ့ၤက့ၤဟ့ၣ်နီၢ်ခိသးအတၢ်ဂံၢ်တၢ်ဘါလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ယွၤကစၢ်ဧၢ, တကတီၢ်နၣ်ရံၣ်တချုးလၢပဃ့ဒီးဒံးတၢ်န့ၣ် နထံၣ်ဒီးနသ့ၣ်ညါပတၢ်ပာ်သူၣ်ပာ်သး ပတၢ်မိၣ်န့ၢ်သးလီသ့ၣ်တဖၣ်ခဲလၢာ်လီၤ. တအိၣ်သဒၢလၢယွၤပကစၢ်မဲာ်ညါဘၣ်. အဆိန့ၣ် ကစၢ်သးဘိယွၤကပျဲကပာ်ကွံာ်ယၤကနီၢ်စးဒၣ်ယဲတၢ်အၢတၢ်သီ, ဒီးပဝဲကိးဒံနီၢ်ဂၤဒဲးလၢအဆူၣ်လီၤတၢ်ဂံၢ်စၢ်ဘါစၢ်တၢ်တလၢတပှဲၤသ့ၣ်တဖၣ်ခဲလၢာ်, ဒီးကစၢ်သးဘိယွၤကဝံသးစူၤတူၢ်လိာ်ဒိကနၣ်ပတၢ်ထုကဖၣ်တက့ၢ်. ယွၤပကစၢ်ဧၢ, နမ့ၢ်ပၢ်တဂၤလၢအဲၣ်တ့ၢ်ပှၤလၢတၢ်အၢထုးလီၤ မိၢ်တ့ၢ်ပှၤလၢတၢ်ဘျုးတၢ်ဖှိၣ်လီၤ. ပမုၢ်နံၤမုၢ်သီလၢအပူၤကွံာ်သ့ၣ်တဖၣ်န့ၣ်, မ့တမ့ၢ်လၢနဘျုးနတၢ်ဆိၣ်ဂ့ၤန့ၣ် ပအိၣ်မူတသ့ဘၣ်. နဂံၢ်ဒံးပှၤလၢပှၤမူသ့ၣ်တဖၣ်အကျါ နပာ်မူဒံးပှၤအဃိ ပစံးဘျုးက့ၤနၤလီၤ. နဲၣ်လိက့ၤပှၤဒ်သိးဒီးပဂံၢ်ကဘၣ် ဒီးပကန့ၢ်ဘၣ်သးလၢအကူၣ်တၢ်သ့, ဒီးကျဲလၢပဂ့ၤပိာ် ကျဲလၢပဂ့ၤဟးဆှဲးခဲလၢာ်ဒုးသ့ၣ်ညါပှၤန့ၣ်တက့ၢ်. ပတၢ်အိၣ်မူသ့ၣ်တဖၣ်န့ၣ် သုတကဲထီၣ်တၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်ဆူၣ်တၢ်မဲ တၢ်လီၤပျံၤလီၤဖုးတဂ့ၤ. မ့မ့ၢ်တခီပတၢ်အိၣ်မူန့ၣ် ကကဲထီၣ်မ့ၢ်အိၣ်ဒီးတၢ်ကပီၤဖျါဃံလၢယွၤဒီးပှၤကညီမဲာ်ညါကသ့စ့ၢ်ကီးန့ၣ်, ယွၤပကစၢ်ဧၢ, သးကညီၤဒီးမၤစၢၤဘၣ်န့ၣ်တက့ၢ်. အဆိန့ၣ် ကစၢ်သးဘိယွၤဧၢ, ပသ့ၣ်နီၣ်ဆိဆိက့ၤ လီၤဆီဒၣ်တၢ်ပသရၣ်မုၣ်, လီၤဆီဒၣ်တၢ်အိၣ်လၢကီၢ်လါ, ဒီးအဝဲစ့ၢ်ကီးအိၣ်ဒီးမူဒါတၢ်ဖံးတၢ်မၤ လၢကစၢ်ယွၤဟ့ၣ်သါအီၤဒီးဘၣ်မၤဝဲသ့ၣ်တဖၣ်စ့ၢ်ကီးန့ၣ်လီၤ. ပသ့ၣ်ညါဆၢဃဲၤလၢအဝဲအနီၢ်ကစၢ်ဒၣ်ဝဲ အိၣ်ဒီးဖိသ့ၣ်တဖၣ်လၢနဟ့ၣ်သါအီၤ, ဒီးခဲအံၤန့ၣ် ခီဖျိလၢထံကီၢ်တၢ်အိၣ်သးတမုာ်ဘၣ်အဃိသတးဒီး တမ့ၢ်ထဲပသရၣ်မုၣ်ဘၣ်, ပှၤကီၢ်ပယီၤဖိသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်သူၣ်တမုာ်သးတမုာ် တၢ်သူၣ်လီၤဘှံးသးသးလီၤတီၤ, မဲာ်ထံမဲာ်နိသ့ၣ်တဖၣ်အါမးလီၤ. ခီဖျိလၢပဖိခွါသ့ၣ်တဖၣ်အဃိန့ၣ်လီၤ. အဃိသတးဒီးယွၤပကစၢ်ဧၢ, ဆိၣ်ဂ့ၤက့ၤပသရၣ်မုၣ်နီၢ်ကစၢ်ဒၣ်ဝဲ, ကအိၣ်ပှဲၤဒီးနီၢ်ခိသးတၢ်ဂံၢ်တၢ်ဘါ, သးသမူတၢ်လဲၤခီဖျိန့ၣ် မ့တမ့ၢ်လၢနဆိၣ်ဂ့ၤပဝဲသ့ၣ်တဖၣ်န့ၣ် ပအိၣ်မူလဲၤခီဖျိန့ၣ် တသ့တန့ၢ်တညီဘၣ်. အဃိသတးဒီးဆိၣ်ဂ့ၤက့ၤပသရၣ်မုၣ်, ဟ့ၣ်နီၢ်ခိသးအတၢ်ဂံၢ်တၢ်ဘါလၢလၢပှဲၤပှဲၤ, အဝဲပသ့ၣ်ညါဆၢဃဲၤလၢတၢ်ကိၢ်တၢ်ဂီၤလုၢ်ဘၢအီၤတုၤဒၣ်လဲာ်လၢမံဝဲတန့ၢ် အိၣ်တဘျုးနၤလံ. အဃိသတးဒီး ကစၢ်ယွၤကဟ့ၣ်က့ၤနီၢ်ခိသးတၢ်ဂံၢ်တၢ်ဘါ တၢ်သးခုတၢ်သးမုာ်, ဒီးဒ်န့ၣ်အသိး ကစၢ်ယွၤကမၤမုာ်မၤမ့က့ၤအသူၣ်အသး, ဒီးကဘိၣ်ဘံဃာ်အီၤဒီးကဆိၣ်ဂ့ၤက့ၤအီၤ, ဒီးဒ်န့ၣ်အသိး ဖိလၢနဟ့ၣ်သါအီၤသ့ၣ်တဖၣ်စ့ၢ်ကီး ဖဲအိၣ်တၢ်လီၢ်တပူၤလၢ်လၢ်န့ၣ်, ယွၤဧၢ, လဲၤတၢ်ဒီးအသိး အိၣ်ဒီးအသိး မၤစၢၤအီၤ အံးထွဲကွၢ်ထွဲအီၤ, ကမ့ၢ်ဖိခွါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢပာ်ဒိၣ်ယွၤစ့ၢ်ကီး သးကညီၤဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိး ပသရၣ်မုၣ် အိၣ်ဒီးမူဒါတၢ်ဖံးတၢ်မၤလၢဘၣ်ကွၢ်ထွဲ ဟံၣ်ဃီမ့ၢ်ဂ့ၤ, ဘၣ်ကွၢ်ထွဲတၢ်သးခုကစီၣ်တၢ်ဖံးတၢ်မၤအလီၢ်သ့ၣ်တဖၣ်မ့ၢ်ဂ့ၤ, ဆိၣ်ဂ့ၤက့ၤအီၤန့ၣ်တက့ၢ်. တဘျီဘျီပကဲခိၣ်ကဲနၢ် ပသူၣ်လီၤဘှံးသးလီၤတီၤလီၤ. ခီဖျိလၢတၢ်အိၣ်သးအါမံၤအဃိသတးဒီး ယွၤပကစၢ်ဧၢ, အဃိသတးဒီး ပသရၣ်မုၣ်လၢသူၣ်လီၤဘှံးသးလီၤတီၤ တၢ်ကိၢ်တၢ်ဂီၤတၢ်ကီတၢ်ခဲလၢလုၢ်ဘၢအီၤသ့ၣ်တဖၣ်န့ၣ်, မ်နကမၤစၢၤက့ၤအီၤ, ဒီးဆိၣ်ဂ့ၤက့ၤအီၤ, ဟ့ၣ်အီၤတၢ်သးခုတၢ်သးမုာ်, ဒီးကပှဲၤက့ၤဒီးနီၢ်ခိသးအတၢ်ဂံၢ်တၢ်ဘါ, ဒီးကပာ်အသးခူဒံးလၢကစၢ်ယွၤအပူၤ, ဒီးကမ့ၢ်ဖိမုၣ်လၢ ထံၣ်အါထီၣ်ယွၤအဘျုးအတၢ်ဆိၣ်ဂ့ၤအါထီၣ်ကသ့အဂီၢ်စ့ၢ်ကီးန့ၣ်, ယွၤပကစၢ်ဧၢ, သးကညီၤဒီးမၤစၢၤဘၣ်တက့ၢ်. တဘျီဘျီလၢပတၢ်ဖံးတၢ်မၤအပူၤန့ၣ် ပမၤသကိးတၢ်, ပမ့ၢ်မိၢ်အါဒံပၢ်အါဂၤအဖိခွါအသးဒီး ပတၢ်ပာ်သူၣ်ပာ်သးသ့ၣ်တဖၣ်န့ၣ် တဒ်သိးလိာ်သးဘၣ်. တနီၤနီၤပတၢ်ပာ်သူၣ်ပာ်သးန့ၣ် ကထီၣ်စိဝဲ, တနီၤနီၤပတၢ်ပာ်သူၣ်ပာ်သးန့ၣ် ကအိၣ်ဖဲဘၣ်ဘၣ်, ဒီးတနီၤနီၤပတၢ်ပာ်သူၣ်ပာ်သးန့ၣ် မ့ၢ်တၢ်လၢအဒိၣ်ထီအဃိသတးဒီး ပၢ်သးဘိယွၤဧၢ, လၢပတၢ်ဖံးတၢ်မၤအပူၤန့ၣ် ဆိၣ်ဂ့ၤက့ၤပှၤဒ်သိးပကအိၣ်ဒီးတၢ်သးဃူဃီၣ်လီၤပလိာ်ပသး ဒီးလၢတၢ်ဖံးတၢ်မၤအပူၤန့ၣ် ပကမ့ၢ်ပှၤသ့ၣ်တဖၣ်လၢသ့ဃုထံၣ်န့ၢ်ပှၤအတၢ်ဂ့ၤ သ့ထံၣ်လီၤပတၢ်ဂံၢ်စၢ်ဘါစၢ် ဖံးသကိးမၤသကိးတၢ်လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, ဒီးလၢတၢ်အိၣ်ဖှိၣ်တၢ်ဖံးတၢ်မၤ, တဘျီဃီလၢနီၢ်ခိတၢ်ရ့လိာ်ဘၣ်ထွဲအဂီၢ်စ့ၢ်ကီးန့ၣ်, ခဲဆိၣ်န့ၢ်ပှၤလၢတၢ်သးခုတၢ်သးမုာ်စ့ၢ်ကီးန့ၣ်တက့ၢ်. ကွၢ်က့ၤပသရၣ်မုၣ် ဒီးအဒူၣ်ဖိထၢဖိ ဟ့ၣ်နီၢ်ခိသးတၢ်ဂံၢ်တၢ်ဘါတၢ်သးခုတၢ်သးမုာ်လၢလၢပှဲၤပှဲၤ, သုတအိၣ်ဒီးတၢ်ကိၢ်တၢ်ဂီၤအါလၢကဲၣ်ဆိးတဂ့ၤ, ယွၤကမၤမုာ်မၤမုာ်က့ၤအသူၣ်အသး, ဒီးကဆိၣ်ဂ့ၤက့ၤအီၤ, ဒီးကပှဲၤဒီးနီၢ်ခိသးအတၢ်ဂံၢ်တၢ်ဘါလၢတၢ်အိၣ်မူတၢ်လဲၤခီဖျိလၢအမၤနၢၤတၢ်ဖံးတၢ်မၤအဃိစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပၢ်ကစၢ်သးဘိယွၤဧၢ, ပသ့ၣ်နီၣ်ဆၢဂ့ၤဆၢဝါဘၣ်က့ၤလီၤဆီဒၣ်တၢ် ပဖုရိ အဝဲလါမ့ၤ ခဲကၢၤကအိၣ်ဒီးတၢ်ရဲၣ်တၢ်ကျဲၤလၢနံၣ်ကတၢၢ်တၢ်အိၣ်ဖှိၣ်မ့ၢ်ဂ့ၤ, ဒီးဒ်န့ၣ်အသိးကအိၣ်ဒီးတၢ်ပာ်ဆူၣ်တၢ်ရဲၣ်တၢ်ကျဲၤ တၢ်ရဲၣ်တၢ်ကျဲၤခဲလၢာ်ကဆှဲကဘၣ်လီၤဘၣ်စး, တၢ်အိၣ်ဖှိၣ်တၢ်ရဲၣ်တၢ်ကျဲၤန့ၣ် ဘၣ်တူၢ်လိာ်တၢ် တၢ်အိၣ်ဖှိၣ်ဖိသ့ၣ်တဖၣ်လီၤဘှံးလီၤတီၤ ဒ်န့ၣ်အသိး တၢ်ရဲၣ်တၢ်ကျဲၤတခါဘၣ်တခါန့ၣ် ယွၤကဆိၣ်ဂ့ၤက့ၤကပူၤဖျဲးဒီး တၢ်လီၤဘှံးလီၤတီၤ တၢ်တဂ့ၤတဝါ တၢ်အၢတၢ်သီကလုာ်ကလုာ်မျိုးမျိုး, ဒီးပသ့ၣ်ညါစ့ၢ်ကီးလၢနံၣ်ကတၢၢ်တၢ်အိၣ်ဖှိၣ်တၢ်ရဲၣ်တၢ်ကျဲၤ တၢ်ဃုထၢမ့ၢ်ဂ့ၤ, ဒီးဒ်န့ၣ်အသိး တၢ်ပြၢသးစၢ်တၢ်မၤလိသ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိးလၢတၢ်ပာ်ဆူၣ်တၢ်ရဲၣ်တၢ်ကျဲၤမ့ၢ်ဂ့ၤ တၢ်ခဲလၢာ်ကဆှဲကဘၣ်လီၤဘၣ်စးစ့ၢ်ကီးန့ၣ် ယွၤပကစၢ်ဧၢ, သးကညီၤဒီးမၤစၢၤဘၣ်န့ၣ်တက့ၢ်. ပသ့ၣ်နီၣ်ဘၣ်စ့ၢ်ကီးဒ် အ့းဘ့န့စၢ်ခရံာ်တၢ်အိၣ်ဖှိၣ်လီၤ. ကစၢ်ယွၤကဆိၣ်ဂ့ၤက့ၤပတၢ်အိၣ်ဖှိၣ်သရၣ်ခံဂၤ, အိၣ်ဒီးတၢ်အိၣ်ဖှိၣ်သူၣ်ခုသးပှၢ် တၢ်အိၣ်ဖှိၣ်ဖိဟံၣ်ဖိဃီဖိဒူၣ်ဖိထၢဖိကိးဖျၢၣ်ဒဲး, ပသ့ၣ်ညါစ့ၢ်ကီးလၢအဝဲသ့ၣ်တဖၣ်န့ၣ် အိၣ်ဒီးတၢ်သးစူၤတၢ်သးဂ့ၤလၢမၤကစၢ်ယွၤအတၢ်ဖံးတၢ်မၤ, ဒီးကိးမုၢ်နံၤဒဲးန့ၣ် အိၣ်ဝဲဒၣ်လၢ Zoom လၢပနုာ်လီၤသကိးဒီးမၤလိဝဲဒၣ်ကစၢ်ယွၤအကလုၢ်ကထါ, ဒီးပန့ၢ်ဘၣ်တၢ်ခွဲးတၢ်ယာ် ဒီးပနၢ်ဟူဘၣ်ကစၢ်ယွၤအကလုၢ်ကထါသ့ၣ်တဖၣ်မ့ၢ်တၢ်လၢအမၤမုာ်ပသး, ပှၤတနီၤနီၤန့ၣ် ပာ်လုၢ်ပာ်ပှ့ၤဝဲ, ဘၣ်ဆၣ်သနာ်က့ဒီး ပဝဲတနီၤနီၤန့ၣ် ပတပာ်လုၢ်ပာ်ပှ့ၤအီၤဘၣ်. တၢ်ဆိၣ်ဂ့ၤသ့ၣ်တဖၣ်မ့ၢ်တၢ်ဟဲလၢယွၤအဃိသတးဒီး ပနုာ်လီၤ ပနၢ်ဟူဘၣ်ကစၢ်သးဘိယွၤအကလုၢ်ကထါစီဆှံ, ပနၢ်ဟူဘၣ်တၢ်သိၣ်က့ၤသီက့ၤ, ပနၢ်ဟူဘၣ်တၢ်ကစီၣ်သ့ၣ်တဖၣ်ဟဲဝဲဒၣ်အါမးအဃိသတးဒီး ပသ့ၣ်ညါစ့ၢ်ကီးလၢအဝဲမ့ၢ်တၢ်ဘျုးတၢ်ဆိၣ်လၢပကအိၣ်မူဘှီဘၣ်က့ၤပသးအဃိသတးဒီး ပစံးဘျုးက့ၤ လီၤဆီဒၣ်တၢ် အ့းဘ့န့စၢ်ခရံာ်တၢ်အိၣ်ဖှိၣ်န့ၣ်လီၤ. ဆိၣ်ဂ့ၤက့ၤစးထီၣ်လၢတၢ်အိၣ်ဖှိၣ်သရၣ်ခံဂၤ, ဒီးတၢ်အိၣ်ဖှိၣ်သူၣ်ခုသးပှၢ်ဟံၣ်ဖိဃီဖိဒူၣ်ဖိထၢဖိကိးဖျၢၣ်ဒဲး, ယွၤပကစၢ်ဆိၣ်ဂ့ၤက့ၤအဝဲသ့ၣ်တဖၣ်, ကမ့ၢ်တၢ်အိၣ်ဖှိၣ်လၢအဘၣ်ဘျုးဘၣ်ဆိၣ်ဂ့ၤ ခီဖျိလၢမၤနၢၤတၢ်ဖံးတၢ်မၤအဃိသတးဒီး ယွၤကဆိၣ်ဂ့ၤက့ၤအါထီၣ်လၢအတၢ်အိၣ်မူပူၤစ့ၢ်ကီးန့ၣ် ယွၤပကစၢ်ဧၢ, သးကညီၤဒီးမၤစၢၤဘၣ်တက့ၢ်. ပသရၣ်သးဖှံတၢ်ဖံးတၢ်မၤအါမးလီၤ. ဘၣ်ဆၣ်သနာ်က့ဒီးလၢဘီမုၢ်တၢ်သးခုကစီၣ်န့ၣ် မၤဝဲအဂ့ၤကတၢၢ်အဃိ ပစံးဘျုးက့ၤနၤလီၤ. ပသရၣ်အ့လးအဝဲတၢ်အိၣ်ဆူၣ်အိၣ်ချ့တဂ့ၤဘၣ်. အဃိသတးဒီးယွၤဧၢ, မၤစၢၤက့ၤအီၤကအိၣ်ဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢလၢပှဲၤပှဲၤ, ဒီးဒ်န့ၣ်အသိးတၢ်အိၣ်ဖှိၣ်ခိၣ်နၢ်ကိးဒ်နီၢ်ဂၤဒဲးလၢအမူဒီးမၤကစၢ်ယွၤတၢ်ဖံးတၢ်မၤန့ၣ် ကဘၣ်ဘျုးဘၣ်ဆိၣ်လၢယွၤစ့ၢ်ကီးန့ၣ် သးကညီၤဒီးမၤစၢၤဘၣ်တက့ၢ်. ယွၤပကစၢ်ဧၢ, ပသးအိၣ်ဃ့သကွံာ်ကညးက့ၤတၢ် လီၤဆီဒၣ်တၢ်လၢ ပကီၢ်လါကီၢ်ပယီၤတဘ့ၣ်အဂီၢ်န့ၣ်လီၤ. ပသ့ၣ်ညါဆၢဃဲလၢတၢ်မုာ်တၢ်ခုၣ်တအိၣ်ဘၣ်. တၢ်ကိၢ်တၢ်ဂီၤတၢ်ကီတၢ်ခဲန့ၣ် ပှဲၤလိာ်က့ၤဒီးထံဖိကီၢ်ဖိသ့ၣ်တဖၣ်အသူၣ်အသးန့ၣ်လီၤ. ဒီးပသ့ၣ်ညါဆၢဃဲလၢခိၣ်နၢ်လၢအပၢတၢ်သ့ၣ်တဖၣ်န့ၣ် တမ့ၢ်ပှၤလၢအသ့ၣ်ညါနၤစ့ၢ်ကီးဘၣ်. မ့မ့ၢ်တခီအဝဲသ့ၣ်တဖၣ်န့ၣ် အဲၣ်လီၤဒၣ်ထဲအသး, ဒီးဒ်န့ၣ်အသိးအဝဲသ့ၣ်တဖၣ်စ့ၢ်ကီး မ့ၢ်ပှၤသ့ၣ်တဖၣ်လၢဃုအဘျုးဒၣ်ဝဲန့ၣ် ပသ့ၣ်ညါလီၤ. ဘၣ်ဆၣ်သနာ်က့ဒီးတၢ်ခိၣ်တၢ်နၢ်န့ၣ် မ့ၢ်ဒၣ်ကစၢ်ယွၤပာ်လီၤအဃိသတးဒီး ကစၢ်ယွၤဧၢ, မ့ၢ်နတၢ်ဃုထၢလီၤ. အဃိသတးဒီး အတၢ်အိၣ်မူမ့ၢ်တဘၣ်န့ၣ် နစံၣ်ညီၣ်အီၤသ့, အတၢ်အိၣ်မူမ့ၢ်တဂ့ၤတဝါတတီတလိၤန့ၣ် နစံၣ်ညီၣ်အီၤသ့လီၤ. ဘၣ်ဆၣ်သနာ်က့ဒီး ပသ့ၣ်ညါဆၢဃဲလၢဆၢကတီၢ်ခဲအံၤန့ၣ် ထံဖိကီၢ်ဖိသ့ၣ်တဖၣ်န့ၣ် တအဲၣ်ဘၣ်အီၤဘၣ်. ဘၣ်ဆၣ်သနာ်က့ဒီး အဝဲသ့ၣ်တဖၣ်န့ၣ် ကျဲးစၢးဃုထၢအသး, ကျဲးစၢးဟံးန့ၢ်အလီၢ်အလၤ, ဒီးမၤဘၣ်ဒိထံဖိကီၢ်ဖိသ့ၣ်တဖၣ်န့ၣ် အခွဲးအယာ်အါမးလီၤ. ပသ့ၣ်ညါဆၢဃဲလၢကိးမုၢ်နံၤဒဲးန့ၣ် သးသမူလုၢ်ဒိၣ်ပှ့ၤဒိၣ်လၢ နတ့လီၤအီၤသ့ၣ်တဖၣ်န့ၣ် အသးသမူသ့ၣ်တဖၣ်န့ၣ် ဘၣ်ဟးလီၤဒ်ဆၣ်ဖိကီၢ်ဖိအသိးန့ၣ်လီၤ. ဘၣ်တၢ်မၤသံအီၤ, ဘၣ်တၢ်ခးသံအီၤ, ဘၣ်တၢ်တီၢ်သံအီၤ, ဒီးဘၣ်သ့ဆူၣ်မဲာ်ကဲမဲာ်လီၤ. ဒီးလၢတၢ်သံအဃိသတးဒီး မိၢ်ပၢ်ဒီပုၢ်ဝဲၢ် ပှၤလၢအဘၣ်ထွဲဒီးအီၤသ့ၣ်တဖၣ်န့ၣ် မဲာ်ထံမဲာ်နိဘၣ်ယွၤလီၤ. ဒီးဒ်န့ၣ်အသိး ခီဖျိလၢ တၢ်အိၣ်သးဒ်အံၤအဃိသတးဒီးန့ၣ်န့ၣ် ပသ့ၣ်ညါဆၢဃဲလၢထံဖိကီၢ်ဖိသူၣ်ဘီၣ်သးစၢ်ဖိလံၤသ့ၣ်တဖၣ်န့ၣ် ဘၣ်ထွါထီၣ်ဃ့ ဘၣ်အိၣ်လီၤဖးဒီးမိၢ်ပၢ်တၢ်အိၣ်ဖှိၣ်ဒူသဝီထံကီၢ်, ဒီးတဘျီဘျီန့ၣ် ဟးလၢပှၤထံပှၤကီၢ်န့ၣ်န့ၣ် တၢ်တဘၣ်လီၢ်ဘၣ်စးကအိၣ်ဝဲ, တၢ်ဖံးတၢ်မၤတအိၣ်ဘၣ်, ဒီးဘၣ်ဟးဃုအီၣ်ဃုအီကိၢ်ဂီၤကီခဲလီၤ. တနီၤနီၤန့ၣ် လဲၤဝဲဒီးအီၣ်ဘၣ်အီဘၣ်, တနီၤနီၤန့ၣ် တၢ်ဘၣ်လီၢ်ဘၣ်စးတအိၣ်အဃိသတးဒီး ယွၤပကစၢ်ဧၢ, တၢ်ကီတၢ်ခဲတၢ်ကိၢ်တၢ်ဂီၤန့ၣ် အိၣ်ပှဲၤလိာ်ကွံာ်ဒီးပဖိပလံၤသူၣ်ဘီၣ်သးစၢ်သ့ၣ်တဖၣ်လီၤ. အဃိသတးန့ၣ် အရဲၣ်ကျဲၤက့ၤအဂ့ၤကတၢၢ်န့ၣ်တက့ၢ်. ဒီးဒ်န့ၣ်အသိး ခိၣ်နၢ်လၢအပၢပှၤသ့ၣ်တဖၣ်န့ၣ် ပၢ်သးဘိယွၤဧၢ, ပကတဲဒ်လဲၣ် ပတဲတသ့ဘၣ် နထံၣ်ဒီးနသ့ၣ်ညါအဝဲသ့ၣ်တဖၣ်အတၢ်ပာ်သူၣ်ပာ်သးလီၤ. ဒီးပမ့ၢ်ကနၣ်လၢ BBC မ့ၢ်ဂ့ၤ VOA မ့ၢ်ဂ့ၤ ဒီးလၢတၢ်ကလုၢ်န့ၣ် ပနၢ်ဟူလီၤ. အဝဲသ့ၣ်န့ၣ် ထီဘိတဘိယူၢ်ဃီန့ၣ် မ့ၢ်ပှၤသ့ၣ်တဖၣ်လၢအလီတၢ်လီၤ. အတတဲတၢ်မ့ၢ်တၢ်တီဘၣ်. ဒီးတဲစ့ၢ်ကီးဝဲဒၣ်လၢ ပှၤလၢအဲၣ်ထံဖိကီၢ်ဖိန့ၣ် ကဘၣ်ဖီၣ်ဒီးထံကီၢ်မူဒါဒီးကဘၣ်မၤဝဲ ဒီးတၢ်သ့ၣ်တဖၣ်န့ၣ် ထံဖိကီၢ်ဖိတနီၤနီၤတူၢ်လိာ်ဝဲတန့ၢ်တသ့စ့ၢ်ကီးဘၣ်. ဒီးလၢတၢ်ဟံးထီၣ်ဖီၣ်ထီၣ်မူဒါ ပကဘၣ်လဲၤထီၣ်လၢတၢ်မဲာ်ညါ ပကဘၣ်ဒုးလီၤက့ၤသးဒီးကမျၢၢ်ကဒဲကဒဲစ့ၢ်ကီး ထံဖိကီၢ်ဖိသ့ၣ်တဖၣ်န့ၣ် တသူၣ်အိၣ်သးအိၣ်ဘၣ်. အဃိသတးဒီးယွၤပကစၢ်ဧၢ, မ့ၢ်ဝဲဒၣ်တၢ်ကိၢ်တၢ်ဂီၤတၢ်ကီတၢ်ခဲလၢတၢ်ထီဒုၣ်ထီဒါအိၣ်ထီၣ်ဝဲဒၣ်လၢ ထံကီၢ်တဘ့ၣ်အံၤအပူၤန့ၣ်လီၤ. အဃိသတးဒီး ယွၤပကစၢ်ဧၢ, နသ့ၣ်ညါနဲလီၤ. နမ့ၢ်ပၢ်တဂၤလၢအထံၣ်တၢ်တုၤကွၢ်တၢ်ဖျါလီၤ. မ့ၢ်ဝဲဒၣ်နစုတၢ်ဘၣ်တ့လၢနတ့လီၤပာ်လီၤအီၤလီၤ. ပသ့ၣ်ညါစဲဃဲၤလၢမ့ၢ်တဘၣ်နသးဒီးနထုးကွံာ်အီၤန့ၣ် သ့ၣ်ညါကးက့ၤလီၤ. အဃိသတးဒီး ထံဖိကီၢ်ဖိအါဒံအါဂၤန့ၣ် တဘၣ်သူၣ်ဘၣ်သးဘၣ်. ဒီးထံဖိကီၢ်ဖိအါဒံအါဂၤန့ၣ် ပမ့ၢ်ကွၢ်န့ၣ် ဆၢသံဆၢဟါမၢ်အီၤလီၤ. ဒီးခီဖျိလၢတၢ်အိၣ်သးဒ်အံၤအဃိသတးဒီး ပမ့ၢ်ကွၢ်မုၢ်မဆါတနံၤ တၢ်ဒုးတၢ်ယၤသ့ၣ်တဖၣ်အိၣ်ထီၣ်ဝဲ, ဒီးသုးမုၢ်သုးဘိသ့ၣ်တဖၣ်န့ၣ် ဘၣ်သံဝဲခံကပၤယၤခီလၢာ်န့ၣ် ပထံၣ်ဒီးသ့ၣ်ညါဝဲလီၤ. အဃိသတးဒီး ယွၤပကစၢ်ဧၢ, ပမ့ၢ်ဖိလီၤ, ပဂံၢ်စၢ်ဘါစၢ်လီၤ. ပအဲၣ်ဒိးတဲဒ်လဲၣ်စ့ၢ်ကီး ပတဲတသ့စ့ၢ်ကီးဘၣ် နမ့ၢ်ပၢ်တဂၤလၢအထံၣ်တၢ်တုၤကွၢ်တၢ်ဖျါလီၤ. ဝံသးစူၤမၤဘၣ်လီၤက့ၤတၢ်အဂ့ၤကတၢၢ်, နမ့ၢ်ထံၣ်လၢ တၢ်ခဲလၢာ်ခဲဆ့ကဘၣ်လီၤဘၣ်စးက့ၤလၢအဆိအချ့ဒီး ယွၤပကစၢ်ဧၢ, ဝံသးစူၤသုးကျဲၤန့ၢ်ပှၤအဂ့ၤကတၢၢ်န့ၣ်တက့ၢ်. ဒီးဒ်န့ၣ်အသိး နမ့ၢ်ထံၣ်လၢထံဖိကီၢ်ဖိသ့ၣ်တဖၣ်ပအိၣ်ဒီးပတၢ်ဂံၢ်စၢ်ဘါစၢ်လီၤန့ၣ် ပကသ့ၣ်ညါပီၢ်ယၢ်လီၤက့ၤပသး, ဒီးပကမ့ၢ်ပှၤသ့ၣ်တဖၣ်လၢသုးဘူးဃီၤက့ၤပသးဆူယွၤအအိၣ်, တဘျီဘျီပတၢ်နာ်က့ၤ ပတၢ်အဲၣ်ထွဲအဲၣ်ယွၤန့ၣ် စုဝဲစှၤဝဲ, ပတၢ်ရ့ဒီးယွၤစ့ၢ်ကီး စုဝဲစှၤဝဲန့ၣ်အိၣ်စ့ၢ်ကီးလီၤ. အဃိသတးဒီး မၤစၢၤပှၤဒ်သိးဒီးပကအိၣ်ဒီးသးအတၢ်ဂံၢ်တၢ်ဘါ ပါရမီအတၢ်စူၢ်တၢ်နာ်လၢပကရ့ဒီးနၤ ဒိၣ်ထီၣ်အါထီၣ်စ့ၢ်ကီးန့ၣ် သးကညီၤဒီးမၤစၢၤဘၣ်တက့ၢ်. ပကမ့ၢ်ပှၤသ့ၣ်တဖၣ်လၢသ့အဲၣ်ဖးနမုၢ်ထါရ့ဒီးနၤလၢတၢ်ထုကဖၣ်, ဒီးပာ်စီဆှံပသးလၢ ဘီမုၢ်တၢ်သးခုကစီၣ်တၢ်ဖံးတၢ်မၤစ့ၢ်ကီးန့ၣ် မၤစၢၤဘၣ်တက့ၢ်. သုးမီၤစိရိၤလၢအပၢတၢ် ထံဖိကီၢ်ဖိသ့ၣ်တဖၣ်ထံၣ်ဝဲလၢတမ့ၢ်တတီတလိၤသ့ၣ်တဖၣ်စ့ၢ်ကီး, ယွၤပကစၢ်ဧၢ, ပသ့ၣ်ညါစဲဃဲၤလၢပှၤအါဂၤဘါထုကဖၣ်တ့ၢ်လံလၢနၤလီၤ. အဃိသတးဒီး နမ့ၢ်ထံၣ်လၢအတဂ့ၤဒီးကစၢ်သးဘိယွၤဧၢ, ဝံသးစူၤ မၤဖဲနသး ဒီးမၤကတၢၢ်ကွံာ်စ့ၢ်ကီးန့ၣ်တက့ၢ်. ပဃ့တသ့ဃ့တဘၣ်ဘၣ်, ယွၤပကစၢ်န့ၣ်ထံၣ်ဒီးနသ့ၣ်ညါလၢ တၢ်ကိၢ်တၢ်ဂီၤတၢ်ကီတၢ်ခဲသ့ၣ်တဖၣ်အံၤ နမဲာ်ထံမဲာ်နိသ့ၣ်တဖၣ်န့ၣ် ယွၤလီၤဝဲဒၣ်ကိးမုၢ်နံၤလီၤ. အဃိသတးဒီး တၢ်ခဲလၢာ်ခဲဆ့အိၣ်လၢနစုပူၤလီၤ. ဝံသးစူၤသိၣ်သီဘှီဘှီဘၣ်က့ၤအီၤန့ၣ်တက့ၢ်. ယွၤပကစၢ်ဧၢ, ကွၢ်က့ၤလီၤဆီဒၣ်တၢ် ပဟံၣ်ဖိဃီဖိဒူၣ်ဖိထၢဖိ, ကွၢ်က့ၤပကီၢ်အမဲရကၤဒီတဘ့ၣ်ညါတၢ်အိၣ်ဖှိၣ်ဖု 100 ဘျဲၣ် ကဝီၤနုာ်ကဝီၤဝဲၤကျိၤဝဲၤဒ့ခဲလၢာ် ဆိၣ်ဂ့ၤဆိၣ်ဝါက့ၤအီၤ, ဒီးဒ်န့ၣ်အသိး ကွၢ်က့ၤပပှၤကညီဘျၢထံခဝ့ၡၢၣ် တၢ်အိၣ်ဖှိၣ်ကိးဖုဒဲး ကီၢ်ကိးဘ့ၣ်ဒဲး ကဝီၤကိးကဝီၤဒဲး ဆိၣ်ဂ့ၤဆိၣ်ဝါက့ၤအီၤန့ၣ်တက့ၢ်. ယွၤပကစၢ်ဧၢ, ပစံးဘျုးက့ၤနၤလၢတဟါအံၤ ပအိၣ်ဒီးပသရၣ်လၢသိၣ်လိပှၤတၢ်ကစီၣ်လၢမုၢ်ဃိ ပစံးဘျုးက့ၤနၤလီၤ. ပဃ့နၤတၢ်အဃိသတးဒီး ပဒိးန့ၢ်တၢ်တမ့ၢ်ဘၣ်. နမ့ၢ်ကွၢ်လၢပတၢ်ဂ့ၢ်တစိၤလၢပသး နကဆိၣ်ဂ့ၤပှၤန့ၣ်တညီဘၣ်. သးကညီၤတြူာ်ကွံာ်ပျဲကွံာ်ပတၢ်အၢတၢ်သီ တၢ်ဂံၢ်စၢ်ဘါစၢ် တၢ်တလီၤတပှဲၤသ့ၣ်တဖၣ်ခဲလၢာ်, ဝံသးစူၤတူၢ်လိာ်ဒိကနၣ်ပတၢ်ထုကဖၣ်, ပဃ့သူၣ်ပှံာ်ကညးနၤခီဖျိလၢယ့ၣ်ၡူးခရံာ်မ့ၢ်လီၤ တၢ်အဲၣ်ပၢ်သးဘိစီဆှံယွၤအိၣ်လၢမူခိၣ်ပၢ်ကစၢ်ယွၤဧၢ, အၤမ့ၣ်. တၢ်ပံတဲတအိးအဘူးလူဧါ. ပကသးပျၢ်တၢ်ဘၣ်နီၤ လၢပၢ်ယဃ့တၢ်မၤစၢၤ တဲတဆၢဒီး သရၣ်ဒိၣ်ဆိပျၢ်သးနီၤ. ပၢ်ယဃ့နတၢ်မၤစၢၤ, ပှၤဂၤမၤစၢၤတန့ၢ်, နမ့ၢ်တမၤစၢၤက့ၤယၤလၢ ယလဲၤဒၣ်တၢ်တသ့. မ်ယွၤဆိၣ်ဂ့ၤနၤ ဒီးကွၢ်က့ၤနၤ. မ်ယွၤဒုးကပီၤထီၣ်နၤလၢအမဲာ် ဒီးဒုးဘၣ်နၤလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်မဲာ်လၢနလိၤ ဒီးဟ့ၣ်လီၤနၤလၢတၢ်ဃူတၢ်ဖိးတက့ၢ်. ဒီးခဲကနံၣ်အံၤ မ်လၢပကစၢ်ယ့ၣ်ၡူးခရံာ်အဘျုးအဖှိၣ် ဒီးပၢ်ကစၢ်ယွၤတၢ်အဲၣ်ဒိၣ် ဒီးသးစီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်အဲၣ်တၢ်ကွံ တၢ်စီတၢ်ဆှံ တၢ်ဃူတၢ်ဖိး အဘျုးထူးဖှိၣ် ဒီးတၢ်ယါဘျါစိကမီၤ ကလီၤဘၣ်လၢယွၤပှၤမုၣ်ကိးဒံနီၢ်ဒဲးအလိၤ, ခရံာ်တၢ်အိၣ်ဖှိၣ်အလိၤ ဒီးပပှၤကလုာ်အလိၤ, ခဲအံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. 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 မ့ၣ်. အၤမ့ၣ်. အၤမ့ၣ်. တၢ်ဘျုးလီၤ. နၤလၢအဂ့ၤ. တၢ်ဘျုး နၤလၢအဂ့ၤကိးဂၤနီၤ, နၤလၢအဂ့ၤ. နၤလၢအဂ့ၤ, နၤလၢအဂ့ၤ. တၢ်စီၣ်ဒိၣ်နၤလၢအဂ့ၤ, သးမုာ်, လၢကီၢ်ပယီၤအဂီၢ်လၢအဂ့ၤ. မ့ၢ်မ့ၢ်. တၢ်ဘျုးသရၣ်လၢသိၣ်လိတၢ်မ့ၢ်ဂ့ၤ, သရၣ်လၢဃ့ဘါထုကဖၣ်န့ၢ်ပဂီၢ်မ့ၢ်ဂ့ၤ, တၢ်ဘျုးခဲလၢာ်လီၤနီၤ. တၢ်ဘျုး, တၢ်ဘျုး, တၢ်ဘျုးသရၣ်မုၣ်. ဖးဒိၣ်, ဖးဒိၣ်, ပကထံၣ်လိာ်သး. မ့ၢ်မ့ၢ်. သရၣ်ရိ နနီၢ်ကၠးလံ. ယတနီၢ်ကၠးဘၣ်, ယနုာ်လီၤခါ. မ့ၢ်ဧါ, ယထံၣ်နၤဒီးထံၣ်နမဲာ်ခဲအံၤဒီး. ယနုာ်လီၤ.